တၢ်ဘျုးဒိၣ်နီၢ်မးလီၤ. သးခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် ပဂဲၤဆၢထၢၣ်ဒီးပလၢပှဲၤမးဒီးဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးအဆိလီၤ, ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးဘိလၢအဆိ, လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပဝဲကဒဲကဒဲစ့ၢ်ကီး ပသးအိၣ်ဒီးဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးဒ်န့ၣ်အသိးလၢပထံလီၢ်ကီၢ်ပူၤ, ဒီးဒ်န့ၣ်အသိးပထံဆၢကီၢ်ဆၢအဂီၢ်န့ၣ် မ့ၢ်ဝဲဒၣ်ဂီၤလၢအဂ့ၤလီၤ. တၢ်ဘျုးဒိၣ်နီၢ်မးလီၤ. ဒီးဒ်န့ၣ်အသိး ပမိၢ်ပၢ်ဖံဖု, ပခိၣ်ပနၢ် ပဒီပုၢ်ဒီဝဲၢ်, ပတံၤဖိသကိးဖိ ပသရၣ်သမါ, တနီၤအဂီၢ်ဒုန့ၣ် ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤန့ၣ်ကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ်ကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤအဆၢကတီၢ်န့ၣ်လီၤ. ဖုယွၤလၢပထံၣ်န့ၢ်ဘၣ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်အီၤလၢအအိၣ်ဘူးအဖၢမုၢ်န့ၣ်တက့ၢ်. မ်ပှၤတတီတလိၤဘၣ်န့ၣ် လဲၤသဒၣ်အကျဲဒၣ်ဝဲ, ဒီးပှၤအၢန့ၣ်ဆိကမိၣ်တၢ်, ဒီးဟဲက့ၤကဒါက့ၤဆူယွၤအအိၣ်တက့ၢ်. ဒီးကသူၣ်ကညီၤကသးကညီၤအီၤလီၤ. မ်အဟဲဆူပကစၢ်အအိၣ်တက့ၢ်. အဂ့ၢ်ဒ်အံၤ, ကပျၢ်တၢ်အါအါကလဲာ်လီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤကစၢ်ဧၢ, စံးဘျုးစံးဖှိၣ်ဘၣ် ပၢ်သးဘိယွၤဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ်, အဘူးကတၢၢ်လီၤ. မနၤကပလဲၤခီဖျိအပှဲၤမးဒီး ကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ် ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်အီၤန့ၣ် လၢကစၢ်သးဘိယွၤအဂံၢ်အဘါ, ပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်, ဖိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ထီဘိဒီးထီဘိလီၤ. ပမ့ၢ်ဖိလံၤသ့ၣ်တဖၣ်လၢ ကအုကစွါသ့ၣ်တဖၣ်န့ၣ်လီၤ. သနာ်က့န့ၣ် ထီဘိဒီးထီဘိန့ၣ် နကွၢ်ကပာ်ဝံၤ ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤသ့ၣ်တဖၣ်အံၤ, ဒီးနအိၣ်ဒီးပှၤ, နလဲၤတၢ်ဒီးပှၤ, နပၢၤဃာ်ပှၤ, နလူလီၤဂာ်လီၤနတၢ်ဆိၣ်ဂ့ၤ မူခိၣ်တၢ်ထူၣ်ဖျိလၢပလိၤ ထီဘိတဘိယူၢ်ဃီ, ဒီးနအဲၣ်ပှၤလၢနတၢ်အဲၣ်အထူအယိာ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်စ့ၢ်ကီးန့ၣ်လီၤ. လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ် မ့ၢ်ဒၣ်ကစၢ်သးဘိယွၤ အဘျုးတၢ်ဆိၣ်ဂ့ၤတတီၤတီၤအဃိလီၤ. လၢသးတဖျၢၣ်ဃီန့ၣ် ပပာ်ဖှိၣ်ဘၣ်ပသး လၢကစၢ်သးဘိယွၤအခီၣ်ထံးမဲာ်ညါလၢတၢ်သဘျ့, ပကရ့လိာ်မုာ်လိာ်ဘၣ်ပသးဒီးနၤ, ပကဘူၣ်ထီၣ်ဘါထီၣ်ဘၣ်နၤလၢတၢ်သဘျ့အဃိပၢ်ဧၢ, တၢ်ဘျုးဒိၣ်နီၢ်မးလီၤ. ဆိၣ်ဂ့ၤဘၣ်ပဝဲကစၢ်ဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံးနီၢ်ဂၤဒဲး, ကဒိးန့ၢ်ဘၣ်ဝဲတၢ်သူၣ်မံသးမုာ် တၢ်သူၣ်ခုသးခု, တၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ လၢဟဲလၢကစၢ်သးဘိယွၤအအိၣ်အဂီၢ် ဆိၣ်ဂ့ၤဘၣ်, ဒီးဆိၣ်ဂ့ၤဘၣ်စ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးအဝဲမ့ၢ်သ့ၣ် ကိးဒံးနီၢ်ဂၤဒဲး, ဒီးဆိၣ်ဂ့ၤဘၣ်စ့ၢ်ကီးဒ် ဟံၣ်ဖိဃီဖိဒူၣ်ဖိထၢဖိ ဆူတန့ၢ်တၢ်ဖံးတၢ်မၤ လၢဖံးမၤဝဲသ့ၣ်တဖၣ် ကဘၣ်ဘျုးဘၣ်ဆိၣ်ဂ့ၤ လၢကစၢ်သးဘိယွၤအအိၣ်တတီၤတီၤ ကိးဒံးနီၢ်ဂၤဒဲးဖီခိၣ်အီၤဆိၣ်ဂ့ၤဘၣ်န့ၣ်တက့ၢ်. ဒီးကစၢ်အကလုၢ်ကထါ ပကနၢ်ဟူအီၤစ့ၢ်ကီးန့ၣ်လီၤ. ပၢ်ဧၢ, ပနၢ်ဟူအီၤဝံၤဒီးသုတဝံၤဝဲဖံတဂ့ၤ, မ့ၢ်တခီန့ၣ် ပကတိၢ်န့ၢ်အီၤအဂ့ၤကတၢၢ်, ပမူထွဲအီၤကန့ၢ်အဂ့ၤကတၢၢ်ဖီခိၣ်အဂီၢ် ဆိၣ်ဂ့ၤသးညီမၤစၢၤပှၤ ပသးအခီၣ်ရှ့ၣ်ကဆှီဝဲ, ဒီးကစၢ်သးမုၢ်စီဆှံကစၢ် မၤတၢ်လၢပသူၣ်က့ၢ်ပသးလဲပူၤ ကန့ၢ်ဝဲ မျးကယၤပှဲၤပှဲၤဖီခိၣ်အီၤ ဆိၣ်ဂ့ၤသးညီမၤစၢၤဘၣ်ပဝဲကစၢ်ဖိမုၣ်ဖိခွါ ကိးဒံးနီၢ်ဂၤဒဲး, ဒီးဆိၣ်ဂ့ၤဘၣ်စ့ၢ်ကီးကစၢ်အဖိမုၣ် လၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါပူၤစ့ၢ်ကီး, ပၢၤအီၤ ဒုးစံးဒုးကတိၤအီၤစ့ၢ်ကီးန့ၣ်တက့ၢ်. ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤ ဒီးဆိၣ်ဂ့ၤဘၣ်စ့ၢ်ကီးဒ်တၢ်ထုကဖၣ် ကမ့ၢ်သကွံာ်ကညး ကမ့ၢ်ဒၣ်ဝဲ တၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲ တၢ်ဘၣ်ပာ်သးဘိယွၤသးဂီၤ ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပလီမ့ၣ်အူ, ပစဲးဖီကဟၣ် ပ line connection ကိးမံၤကိးမျိုးဒဲး, ဒီးဆိၣ်ဂ့ၤဘၣ်စ့ၢ်ကီးကစၢ်အဖိမုၣ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအံးထွဲကွၢ်ထွဲန့ၢ်ပှၤ စဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ဒိးန့ၢ်ဘၣ်တၢ်ဂီၤမူကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤ ပတၢ်ပာ်ဖှိၣ်ပသးလၢကစၢ်သးဘိယွၤအခီၣ်ထံးအမဲာ်ညါ, ပသးတၢ်လုၢ်ကမ့ၢ်ဒၣ်ဝဲ တၢ်လုၢ်ဆိးကဲနၢမူလၢထီၣ်ဘးဆူ ကစၢ်သးဘိယွၤအအိၣ်အဂီၢ်, လူၤသးဆူ ဆိၣ်ဂ့ၤသးညီမၤစၢၤပှၤ, အိၣ်ဒီးပှၤ, ပၢပှၤဆှၢပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ, ဒီးပဒိးအၢၣ်လီၤက့ၤပနၣ်ရံၣ်ဆၢကတီၢ် လၢနစုပူၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးလီၤ. ဒီးမုၢ်တဂီၤညါအံၤန့ၣ် ပဝဲကိးဒံနီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤကစၢ်သးဘိယွၤအဂီၢ်, ထါသးဝံၣ်နီၣ်ဂံၢ်အသီန့ၣ် တုၤဝဲဒၣ်လၢ 312 အသီန့ၣ်, 312 ခရံာ်အိၣ်ဒီးပှၤတဘိယူၢ်ဃီ, အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤ ကိးဆၢဒဲးန့ၣ်တက့ၢ်. ဒီးပကွဲမုာ်စ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ဒီးယွၤအပှၤဂီၢ်မုၢ်, ယွၤအပှၤစီဆှံကိးဒံနီၢ်ဂၤဒဲး, လၢသးဝံၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ပဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးလီၤ. ဒီးမုၢ်တဂီၤညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ်သရၣ်မုၣ်မူဘှံးလီၤ. ခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲစုပူၤန့ၣ်လီၤ. တၢ်ဆိန့ၣ် ပကဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, တၢ်ဘျုးလီၤ. စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မး လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ, အဝဲဆိၣ်ဂ့ၤပှၤ, ဒီးပာ်မူဒံးပှၤ, ဒီးခံဘျုးကယာ်ဘၢဒံးပှၤ, အဃိသတးန့ၣ် ပအိၣ်မူဘၣ်ဒံးပဝဲ, ဒီးပဝဲကိးဂၤဒဲးဒီးပချုးန့ၢ်ဘၣ်ဒံး မုၢ်နံၤစီဆှံတနံၤအံၤအသိး, ဒီးပဟဲဘူၣ်ထီၣ်ဘါထီၣ်ဘၣ်ဒံးယွၤအဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးစ့ၢ်ကီးန့ၣ်လီၤ. ဒီးမုၢ်ဂီၤဒီးကတီၢ်နၣ်ရံၣ်ဝဲအံၤလီၤ. ယနီၢ်ကစၢ်ဒၣ်ယဲ လၢယဒိးန့ၢ်ဘၣ်တၢ်ခွဲးတၢ်ယာ် လၢကဘၣ်ဟ့ၣ်ဘါက့ၤ ယွၤအပှၤဂီၢ်မုၢ်, ဒီးဒ်န့ၣ်အသိးယနီၢ်ကစၢ်ဒၣ်ယဲ အဃိသတးန့ၣ် ပှၤလၢဟ့ၣ်ပှၤတၢ်ခွဲးတၢ်ယာ်လၢမ့ၢ်ဝဲဒၣ်ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကိးဂၤဒဲးန့ၣ် ပစံးဘျုးက့ၤအီၤဒိၣ်နီၢ်မးလီၤ. ဒီးတဂီၤညါအံၤ ပကမၤလိသကိးကစၢ်ယွၤအကလုၢ်ကထါ, ဒီးတၢ်မ့ၢ်တၢ်တီန့ၣ် ယဃုထၢထီၣ်ဝဲဒၣ်လံာ်စီဆှံခံတီၤစ့ၢ်ကီးန့ၣ်လီၤ. လံာ်စီဆှံလၢကဖးဖျါထီၣ်တ့ၢ်ဒ်တနီၤနီၤဒ်ရူးတ့ၢ်ဝဲဒၣ်ဘၣ်လံနီၤ. ဖဲလၢလံာ်တၢ်ကတိၤဒိအဆၢဒိၣ် 3 အဆၢဖိ 6, လံာ်တၢ်ကတိၤဒိအဆၢဒိၣ် 3 အဆၢဖိ 6, သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိနကျဲလီၤ. ဒီးခံတီၤတတီၤန့ၣ်မ့ၢ်ဝဲဒၣ် လံာ်ထါစံးထီၣ်ပတြၢၤ 34 အဆၢဖိ 11, လံာ်ထါစံးထီၣ်ပတြၢၤ 34 အဆၢဖိ 11, ဖဲဖိသ့ၣ်လံၤသ့ၣ်ဧၢ, ကနၣ်ယကလုၢ်တက့ၢ်, ယကသိၣ်လိသုလၢတၢ်ပျံၤယွၤန့ၣ်လီၤ. လံာ်စီဆှံခံတီၤဝဲန့ၣ် မ့ၢ်ဖးအီၤ ဒီးပကသ့ၣ်ညါဘၣ်လီၤ. ဘၣ်ဃးလၢလံာ်တၢ်ကတိၤဒိအဆၢဒိၣ် 3 အဆၢဖိ 6 န့ၣ် ပသ့ၣ်ညါလၢအမ့ၢ်ဝဲဒၣ်တၢ်ပျံၤယွၤနီၤ, တၢ်သ့ၣ်ညါယွၤလၢအမ့ၢ်ဝဲဒၣ်တၢ်ပျံၤယွၤလီၤ. အဃိသတးန့ၣ် လၢလံာ်စီဆှံတီၤဝဲအဖီခိၣ်န့ၣ် ယပာ်လီၤယဲဝဲဒၣ်တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် သ့ၣ်ညါယွၤနီၤ, သ့ၣ်ညါယွၤ တၢ်သ့ၣ်ညါယွၤအံၤန့ၣ်မ့ၢ်ဝဲဒၣ်တၢ်ကါဒိၣ်ကတၢၢ်လၢ ပဝဲပှၤကညီတဂၤဘၣ်တဂၤပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ဒီးပှၤတဂၤလၢအတၢ်သ့ၣ်ညါမ့ၢ်အါန့ၢ်ဝဲဒၣ် ပှၤအဂုၤအဂၤ, ပယီၤဖိအတၢ်ကတိၤဒ်ကတဲဝဲဒၣ်လၢ နက်နက်စက်စက် မ့ၢ်နီၤ, တၢ်သ့ၣ်ညါအဂ့ၢ်အကျိၤခဲလၢာ်နီၤ, အဝဲမ့ၢ်သ့ၣ်ညါဝဲဒၣ်တၢ်ဂ့ၢ်ခဲလၢာ်ခဲဆ့န့ၣ် အဝဲန့ၣ်ကမ့ၢ်ဝဲဒၣ် ပှၤလၢအဘၣ်ဆိၣ်ဂ့ၤ ဒီးကဘၣ်ဆိၣ်ဂ့ၤဝဲဒၣ်လီၤ. ဒီးတၢ်သ့ၣ်ညါဝဲအံၤန့ၣ် လၢအဝဲအဂီၢ်န့ၣ် ကဲထီၣ်က့ၤဝဲဒၣ် တၢ်စုကဝဲၤလၢအဝဲအဂီၢ် လၢအကတံၢ်စၢၤဆံးဝဲဒၣ်နီၤ, ကပဲာ်ဖးနီၤဖးဝဲဒၣ်တၢ် ကဘၣ်ဝဲကသ့ဝဲအဂီၢ်စ့ၢ်ကီးလီၤ. ဒီးတၢ်လၢတၢ်သ့ၣ်ညါန့ၣ် အဝဲအိၣ်ဒီးအစိအကမီၤလီၤ. ကလၤဝါဖိအတၢ်ကတိၤတဲဝဲဒၣ်ဒီး knowledge is power နီၤ, အဝဲတၢ်သ့ၣ်ညါန့ၣ်မ့ၢ်ဝဲဒၣ် တၢ်စိမ့ၢ်ဝဲဒၣ်တၢ်စိတၢ်ကမီၤတခါလီၤ. အဃိသတးန့ၣ် တၢ်သ့ၣ်ညါခဲလၢာ်အခိၣ်ကျၢၢ်န့ၣ်မ့ၢ်ဝဲဒၣ် တၢ်ပျံၤယွၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်လၢလံာ်စီဆှံအပူၤ ပကထံၣ်ဘၣ်ဝဲဒၣ်လၢလံာ်စံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 13 ဖဲန့ၣ်န့ၣ် တဲပှၤဒ်လဲၣ်န့ၣ်, တၢ်ခဲလၢာ်အခိၣ်ကျၢၢ်န့ၣ် မ်ပှၤနၢ်ဟူတက့ၢ်. ပျံၤယွၤဒီးတိၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီအတၢ်ခဲလၢာ်လီၤ. အဃိသတးန့ၣ် ပဝဲကိးဂၤဒဲး တၢ်ပျံၤယွၤန့ၣ် အဝဲမ့ၢ်ဝဲဒၣ် တၢ်ကါဒိၣ်လၢပဝဲတဂၤဘၣ်တဂၤ ပတၢ်အိၣ်မူစ့ၢ်ကီးန့ၣ်လီၤ. ဒ်န့ၣ်အသိး ဒ်ပဖးဖျါထီၣ်လံာ်ထါစံးထီၣ်ပတြၢၤ 34 အဆၢဖိ 11 မုၢ်ကၢၢ်အသိးလီၤ. တၢ်သိၣ်လိအကျါ, တၢ်သိၣ်လိအကျါ တၢ်သ့ၣ်ညါယွၤအံၤန့ၣ် အဝဲမ့ၢ်ဝဲဒၣ် တၢ်သိၣ်လိတခါလၢ ပဂ့ၤသိၣ်လိဝဲဒၣ် ပဖိပလံၤသ့ၣ်တဖၣ်စ့ၢ်ကီးလီၤ. ဒီးစံးဝဲမုၢ်ကၢၢ်ဖဲ ဖိသ့ၣ်လံၤသ့ၣ်ဧၢ, ကနၣ်ယကလုၢ်တက့ၢ်, ယကသိၣ်လိသုလၢတၢ်ပျံၤယွၤန့ၣ်လီၤ. အဃိသတးန့ၣ် ပကဘၣ်သ့ၣ်ညါယွၤလၢပကျဲခဲလၢာ်လီၤ. ယွၤလၢပဘါအီၤတဂၤန့ၣ် အဝဲကထုးထီထီၣ်ဝဲဒၣ် ပတၢ်အိၣ်မူန့ၣ် ပတၢ်အိၣ်မူနီၤ, ကထုးထီထီၣ်ဝဲဒၣ် ပတၢ်အိၣ်မူလၢပတသ့ၣ်ညါအီၤဒၣ်လဲာ်န့ၣ် ကအိၣ်ဝဲဒၣ်စ့ၢ်ကီးလီၤ. တၢ်သးဝံၣ်ဖိတယုၢ်အဝဲအဖျၢၣ်န့ၣ်စံးဝဲဒၣ်လၢ He raised me up to more than I can be နီၤ, အဝဲန့ၣ် အဲၣ်ဒိးတဲဝဲဒၣ်လၢ ပှၤလၢအထုးထီထီၣ်ပတၢ်အိၣ်မူန့ၣ် ဒီးပလီၢ်ပလၤသ့ၣ်တဖၣ်န့ၣ်မ့ၢ်ဝဲဒၣ်ကစၢ်ယွၤလီၤ. အဃိသတးန့ၣ် ပဝဲကိးဂၤဒဲး လၢပတဲတၢ်သ့ၣ်ညါယွၤနီၤ, သ့ၣ်ညါယွၤန့ၣ် အဝဲအံၤန့ၣ် မ့ၢ်တၢ်အခီၣ်တဃာ်လၢပဝဲနၤယၤသ့ၣ်တဖၣ်အဂီၢ်စ့ၢ်ကီးလီၤ. အဒိၣ်အါလၢယနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. အဃိသတးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပကမၤလိသကိးတၢ်ဂ့ၢ်ဒ်လာ်အံၤအသိးစ့ၢ်ကီးန့ၣ်လီၤ. တၢ်ဂ့ၢ်တၢတဘီန့ၣ် တၢ်သ့ၣ်ညါယွၤတၢ်ဘၣ်သးအံၤ မ့ၢ်တၢ်သ့ၣ်ညါအဒိၣ်ကတၢၢ်လီၤ. တၢ်သ့ၣ်ညါယွၤတၢ်ဘၣ်သးအံၤ မ့ၢ်တၢ်သ့ၣ်ညါအဒိၣ်ကတၢၢ်လီၤ. အဃိသတးန့ၣ် တၢ်သ့ၣ်ညါယွၤဒီးလၢအမ့ၢ်ဝဲဒၣ် တၢ်ဘၣ်သးဝဲအံၤန့ၣ် အဝဲတၢ်ကါဒိၣ်မ့ၢ်စဲဃဲလီၤ. ပမ့ၢ်သ့ၣ်ညါယွၤန့ၣ် အဝဲဒၣ်န့ၣ် ကမၤလိပကျဲခဲလၢာ်လီၤ. ဒီးဒ်န့ၣ်အသိးန့ၣ် ပကျဲန့ၣ်တကမၣ်ဘၣ်အဃိန့ၣ် ပကတုၤဃီၤလၢ ပတၢ်မၤနၢၤအဖီတၢၣ် ဒီးဒ်န့ၣ်အသိး ပကသးခုမုၢ်လၢ်ဘၣ်ဝဲဒၣ်လၢပဝဲဒၣ်စ့ၢ်ကီးန့ၣ်လီၤ. ကစၢ်ယွၤအတၢ်ကတိၤခီဖျိလၢအဝံလီၤ. လၢဝံဧိၤၡ့ အဆၢဒိၣ် 6 အဆၢဖိ 6 ဖဲန့ၣ် ပကထံၣ်ဘၣ်စ့ၢ်ကီးစံးဝဲဒ်အံၤလီၤ. အဂ့ၢ်ဒ်အံၤ, တဘၣ်ယသးလၢတၢ်သူၣ်ကညီၤသးကညီၤဒီး တမ့ၢ်ဘၣ်လၢတၢ်လုၢ်တၢ်န့ၢ်ဘၣ်. ဒီးဘၣ်ယသးလၢတၢ်သ့ၣ်ညါယွၤဒိၣ်န့ၢ်တၢ်လုၢ်မ့ၣ်အူတက့ၢ်လီၤ. အဃိသတးန့ၣ် ယဖးဘၣ်ဝဲဒၣ်သရၣ်ဒိၣ် Doctor သီကံၣ် အဝဲအတၢ်ကွဲးဝဲတခါ ဆၣ်ဖိကီၢ်ဖိဒီးပှၤကညီအတၢ်လီၤဆီန့ၣ် မ့ၢ်ဝဲဒၣ်တၢ်သ့ၣ်ညါလီၤ. ဆၣ်ဖိကီၢ်ဖိသ့ၣ်တဖၣ်န့ၣ် အဝဲသ့ၣ်ညါဒၣ် လၢအကမံဒီးအကအီၣ်ဒီးကသ့ၣ်ညါဝဲဒၣ်အမိၢ်အဖါလီၤ. မ့ၢ်ပဝဲပှၤကညီသ့ၣ်တဖၣ်န့ၣ် ပသ့ၣ်ညါတၢ်အါမးမ့ၢ်နီၤ, အဒိၣ်ကတၢၢ်မ့ၢ်ဒၣ် တၢ်သ့ၣ်ညါလၢအမ့ၢ်ဝဲဒၣ်တၢ်ပျံၤယွၤလီၤ. အဃိသတးန့ၣ် ပမ့ၢ်က့ၤကွၢ်က့ၤဝဲဒၣ်စီၤဒၤဝံးစံးဝဲဒၣ်လၢ ပှၤလၢအစံးလၢယွၤတအိၣ်ဘၣ်န့ၣ် မ့ၢ်ပှၤဟးဂီၤဖိဒီး မ့ၢ်ပှၤအၢပှၤသီဒီး တမၤဂ့ၤဘၣ်တၢ်ဘၣ်. အဃိသတးန့ၣ် ပဝဲပှၤကညီသ့ၣ်တဖၣ်လၢ တၢ်သ့ၣ်ညါယွၤတၢ်ဘၣ်သးအံၤမ့ၢ်တၢ်အကါဒိၣ်န့ၣ် မ့ၢ်အလီၢ်အိၣ်လၢပကဘၣ် ဃုထံၣ်သ့ၣ်ညါက့ၤယွၤလၢတၢ်ဘၣ်သးဝဲအံၤအဖီခိၣ် ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဘၣ်တဘျီန့ၣ် စီၤပီလူးအဝဲလဲၤတုၤဆူလၢတၢ်စိခိၣ်လၢအမ့ၢ်ဝဲဒၣ် အရ့အဒီခိၣ်အခါန့ၣ် အဝဲထံၣ်ဝဲဒၣ် ပှၤအသ့ၣ်ဖိအတၢ်ဘူၣ်တၢ်ဘါအလီၢ်ဒီး လၢတၢ်လီၢ်တတီၤန့ၣ် အဝဲထံၣ်ဝဲဒၣ်တၢ်လုၢ်လီၢ်တခါ, ဒီးတၢ်လုၢ်လီၢ်တခါဝဲန့ၣ် တၢ်ကွဲးအသးလၢအဖီခိၣ်လၢအစံးဝဲဒ်အံၤလီၤ. ဖဲလၢလံာ်မၤတၢ် 17 အဆၢဖိ 23 ဖဲန့ၣ်န့ၣ်, ကစၢ်လၢပတသ့ၣ်ညါဘၣ်အီၤတဂၤအဂီၢ်န့ၣ်လီၤ. လၢတၢ်လုၢ်လီၢ်အဖီခိၣ်န့ၣ် တၢ်ကွဲးအသးဖျါဝဲဒၣ်လၢ ကစၢ်လၢပတသ့ၣ်ညါဘၣ်အီၤတဂၤအဂီၢ်လီၤ. အဝဲန့ၣ် လီၤကမၢကမၣ်ဖးဒိၣ်နီၤ, တၢ်လီၤကမၢကမၣ်ဖးဒိၣ်, ပှၤဘါတၢ်ဒီးပှၤတသ့ၣ်ညါတၢ်နီၤ, ပှၤဘါတၢ်ဒီးပှၤတသ့ၣ်ညါတၢ်, အဝဲတၢ်ဂ့ၢ်တၢ်ကျိၤလီၤတံၢ်လီၤဆဲး အိၣ်ဝဲဒၣ်ဒ်အံၤစ့ၢ်ကီးန့ၣ်လီၤ. အဃိသတးန့ၣ် ပှၤဘါယွၤလၢတၢ်တသ့ၣ်ညါ, အအံၤန့ၣ် အဝဲမ့ၢ်တၢ်လီၤန့ၢ်သနာ်က့န့ၣ် အဝဲမ့ၢ်စ့ၢ်ကီး တၢ်မ့ၢ်တၢ်တီတခါစ့ၢ်ကီးန့ၣ်လီၤ. လၢလံာ်စီဆှံအပူၤဒၣ်လဲာ်န့ၣ် တၢ်နါဒၣ်လဲာ်န့ၣ် အဝဲသ့ၣ်ညါဝဲဒၣ်ကစၢ်ခရံာ်နီၤ. ဖဲလၢလံာ်မၤတၢ် 19 အဆၢဖိ 15 ဖဲန့ၣ် တၢ်နါစံးဝဲ, သးသ့ၣ်ညါစီၤပီလူးအဂ့ၢ်န့ၣ်လီၤ. မ့ၢ်နသ့ၣ်ညါယွၤ, မ့ၢ်နသ့ၣ်ညါခရံာ်လံဧါနီၤ, မ့ၢ်နသ့ၣ်ညါယွၤအတၢ်ဘၣ်သးလံဧါနီၤ. အဝဲအံၤတၢ်သ့ၣ်ညါယွၤအံၤန့ၣ် အဝဲ ပကဘၣ်ပိာ်ထွဲထီၣ်အခံလၢအမ့ၢ်ဝဲဒၣ် ပတၢ်အိၣ်မူထွဲမၤထွဲ ဒီးပတၢ်ဘၣ်ယွၤအသးသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ် တၢ်သ့ၣ်ညါယွၤတၢ်ဘၣ်သးဝဲန့ၣ် မ့ၢ်တၢ်သ့ၣ်ညါအဒိၣ်ကတၢၢ်လၢပဝဲနၤယၤတဂၤဘၣ်တဂၤပတၢ်အိၣ်မူအပူၤစ့ၢ်ကီးန့ၣ်လီၤ. တၢ်ဂ့ၢ်ခံဘီတဘီ, တၢ်ဃုထံၣ်န့ၢ်ယွၤအတၢ်ဘၣ်သးအံၤ မ့ၢ်တၢ်ဃုထံၣ်န့ၢ်အဒိၣ်ကတၢၢ်တခါစ့ၢ်ကီးန့ၣ်လီၤ. တၢ်ဃုထံၣ်န့ၢ်ယွၤအတၢ်ဘၣ်သးအံၤန့ၣ်မ့ၢ်ဝဲဒၣ် တၢ်ဃုထံၣ်န့ၢ်ဝဲဒၣ်တၢ်အဒိၣ်ကတၢၢ်လၢပဝဲသ့ၣ်တဖၣ် ပတၢ်အိၣ်မူအပူၤလီၤ. ဆၢကတီၢ်လၢအအိၣ်ဒီးပှၤန့ၣ် ပသုတမၤယံာ်လၢအီၤတဂ့ၤနီၤ. ဆၢကတီၢ်လၢအတုၤအိၣ်ပှၤန့ၣ် ပကဟံးထီၣ်အီၤ, ဒီးပကဘၣ်ပာ်လုၢ်ပာ်ပှ့ၤအီၤ, ဒီးဒ်န့ၣ်အသိး မ့ၢ်တၢ်ဆၢကတီၢ်လၢအဂ့ၤလၢပဝဲသ့ၣ်တဖၣ်အဂီၢ်လီၤ. ဆၢကတီၢ်လၢအလဲၤပူၤကွံာ်ပှၤသ့ၣ်တဖၣ်ဒ်န့ၣ် လဲၤပူၤကွံာ်ပှၤလံနီၤ. ပက့ၤပှ့ၤက့ၤအီၤလၢကျိၣ်စ့လၢထူလွဲန့ၣ်တန့ၢ်လၢၤဘၣ်နီၤ. ပမ့ၢ်အဲၣ်ဒိးသးလီကီက့ၤဒၣ်လဲာ်န့ၣ် ပက့ၤဟံးက့ၤအီၤတသ့တန့ၢ်လၢၤဘၣ်နီၤ. အဃိသတးန့ၣ် လဲၤပူၤပှၤလံနီၤ. ဘၣ်ဆၣ်သနာ်က့ခဲအံၤလၢ တၢ်ဆၢကတီၢ်လၢပမၤန့ၢ်အီၤန့ၣ် ပကဘၣ်ပာ်လုၢ်ပာ်ပှ့ၤအီၤကိးဂၤဒဲးလီၤနီၤ. အဃိသတးန့ၣ် ဝံတဲဝဲဒၣ်ဖဲလၢဝံယၡါယၤဆၢဒိၣ် 55 အဆၢဖိ 6 လီၤ. ဃုထံၣ်ယွၤလၢပထံၣ်န့ၢ်ဘၣ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်အီၤလၢအအိၣ်ဘူးအဖၢမုၢ်န့ၣ်တက့ၢ်နီၤ. အဃိသတးန့ၣ် တၢ်ဆၢကတီၢ်လၢအအိၣ်ဒီးပှၤန့ၣ် ပဃုထံၣ်သ့ၣ်ညါက့ၤ ဒီးပဃုဆိယွၤလၢ တၢ်ဆၢကတီၢ်လၢပဒိးန့ၢ်ဘၣ်အီၤအဆၢကတီၢ် ပသုတမၤယံာ်အီၤတဂ့ၤ. မ့ၢ်တခီန့ၣ် ပကဟံးထီၣ်အီၤ ဒီးပကဘၣ်ပာ်လုၢ်ပာ်ပှ့ၤအီၤ လၢဖဲလၢပဒိးန့ၢ်အီၤအဆၢကတီၢ်စ့ၢ်ကီးန့ၣ်တက့ၢ်နီၤ. မ့ၢ်က့ၤကွၢ်လၢ 1 မိၤၡ့အဆၢဒိၣ် 1 အဆၢဖိ 1 န့ၣ် ပသ့ၣ်ညါလီၤ. တၢ်လၢယွၤန့ၣ်အဝဲ ဟဲအိၣ်ထီၣ်ဝဲဒၣ်လၢအကစၢ်ဒၣ်ဝဲ, ဒီးတ့လီၤတၢ်, ဒီးမ့ၢ်ဝဲဒၣ်တၢ်ဘၣ်တ့အကစၢ်, ဒီးကစၢ်တဖၣ်အကစၢ်, ဒီးသံဝဲတန့ၢ်ဘၣ်လီၤ. အဝဲန့ၣ် မ့ၢ်တၢ်ဂ့ၢ်လၢပဝဲပှၤကညီအတၢ်ထံၣ်အပူၤသနာ်က့န့ၣ် မ့ၢ်တၢ်အၢလၢယွၤအတၢ်ထံၣ်အပူၤန့ၣ် မၤအသးသ့ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်က့ၤကွၢ်ဝဲဒၣ်လၢ လံာ်စီဆှံအပူၤ ပကထံၣ်ဘၣ်ဝဲဒၣ်စီၤယိၤနါတခီန့ၣ် အဝဲ အတၢ်ဘၣ်အသးဒီးယွၤအတၢ်ဘၣ်အသးတဒ်သိးလိာ်အသးဘၣ်နီၤ. ပမ့ၢ်က့ၤကွၢ်ဝဲဒၣ်စီၤယိၤနါန့ၣ် အဝဲအတၢ်ဘၣ်အသးလၢ ပှၤနံၤနဝ့ဖိတဖၣ်န့ၣ် ကတုၤဝဲဒၣ်လၢတၢ်ဟးဂူာ်ဟးဂီၤလီၤ. ဒီးအဝဲန့ၣ်ဃ့ၢ်ဝဲဒၣ်ဆူလၢဝ့ၢ်တၤၡံၣ်လီၤနီၤ. ဘၣ်ဆၣ်တၢ်လၢအဘၣ်ယွၤအသးတခီန့ၣ် ပှၤနံၤနဝ့ဖိသ့ၣ်တဖၣ်န့ၣ် ကတုၤဝဲဒၣ်လၢ တၢ်အုၣ်က့ၤခီၣ်က့ၤအဃိဒီး ပသ့ၣ်ညါဘၣ်လၢ အဝဲအတၢ်ဘၣ်အသးဒီးယွၤအတၢ်ဘၣ်အသးဝဲအံၤတဒ်သိးလိာ်အသးဘၣ်အဃိသတးန့ၣ် အဝဲန့ၣ်ကဘၣ်ဝဲဒၣ်လၢညၣ်ဟၢဖၢအပူၤ တုၤအဝဲသ့ၣ်ညါက့ၤဝဲဒၣ် ယွၤအတၢ်ဘၣ်အသးစ့ၢ်ကီးန့ၣ်လီၤ. အဃိသတးန့ၣ် ပမ့ၢ်က့ၤကွၢ်ဝဲဒၣ် ပကဘၣ်ဃုထံၣ်ဝဲဒၣ် ယွၤအတၢ်ဘၣ်အသးဝဲလၢပဝဲပဖီခိၣ်တဂၤဘၣ်တဂၤဝဲအံၤန့ၣ် ပကဘၣ်ပာ်သူၣ်ပာ်သး တဘျီဘျီ ပတၢ်ဆိကမိၣ်ဒီး ပတၢ်ဆိကမိၣ်ဒီးကစၢ်ယွၤတၢ်ဆိကမိၣ်န့ၣ် တဒ်သိးလိာ်အသးဘၣ်နီၤ. အဃိသတးန့ၣ် ယဖးဘၣ်ဝဲဒၣ်လံာ်တဘ့ၣ် ယတဲတ့ၢ်တဘျီဘၣ်တဘျီလံ လၢအမံၤ အမံၤဝဲဒၣ်လၢ Mark Twain နီၤ. အဝဲန့ၣ် မ့ၢ်ပှၤတဂၤလၢအမံၤဟူသၣ်ဖျါ ဒီးမ့ၢ်စ့ၢ်ကီးပှၤတဂၤလၢအအိၣ်ဒီး company သ့ၣ်တဖၣ် ဒီးတၢ်ဖံးတၢ်မၤအလီၢ်အကျဲသ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. ပမ့ၢ်တဲမ့ၢ်ပှၤထူးပှၤတီၤတဂၤစ့ၢ်ကီးလီၤ. ဒီးအဝဲန့ၣ် ဖဲလၢအဝဲအိၣ်တဂၤ ဖဲလၢတအိၣ်ဒီးဟံၣ်ဖိဃီဖိဒူၣ်ဖိထၢဖိအဆၢကတီၢ်ခါန့ၣ် အဝဲန့ၣ်အပုၢ်န့ၣ်သံသဒၣ်ကွံာ်အီၤ, ဒီးဒ်န့ၣ်အသိး ဖဲလၢအထီၣ်ပှၢ်ဝံၤအလီၢ်ခံစ့ၢ်ကီး အဖိအိၣ်သၢဂၤ, အဖိမုၣ်တၢတဂၤန့ၣ်အိၣ်ဝဲဒၣ် 7 လါလီၤ. ဒီးဒၣ်သံသဒၣ်ကွံာ်အီၤ, ဒီးဒ်န့ၣ်အသိး ဖိခွါအိၣ်ဝဲဒၣ် 29 နံၣ် ခီဖျိလၢခိၣ်နူာ်အတၢ်ဆါသံသဒၣ်ကွံာ်အီၤ, ဖိမုၣ် 23 နံၣ် ခီဖျိလၢတၢ်ဆူးတၢ်ဆါအီၣ်ဒီး အဝဲန့ၣ်သံသဒၣ်ကွံာ်အီၤလီၤ. ပမၤကွၢ်အဝဲအတၢ်ကွၢ်ဆၢၣ်မဲာ်နီၤ, မ့ၢ်ပှၤတဂၤလၢအိၣ်ဒီးတၢ်ထူးတၢ်တီၤ, အိၣ်ဒီးအလီၢ်အလၤ, ဒီးမ့ၢ်စ့ၢ်ကီးပှၤတဂၤလၢအမံၤဟူသၣ်ဖျါ, ဘၣ်ဆၣ်သနာ်က့န့ၣ် အဝဲန့ၣ် တဃုထံၣ်ဝဲဒၣ်ယွၤအတၢ်ဘၣ်အသးဘၣ်နီၤ. အဝဲန့ၣ်အိၣ်မူဖဲအသး, မၤဖဲအသး, ဒီးတၢ်ဖံးတၢ်မၤလၢအဝဲကမၤဝဲန့ၣ် ဆိကမိၣ်ဝဲဒ်အတၢ်ဆိကမိၣ်ဆှၢအီၤအသိး အတၢ်ထံၣ်ဆှၢအီၤအသိးဒီး အဝဲမၤဝဲလီၤ. ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်ဝဲန့ၣ် တမ့ၢ်တၢ်လၢအဘၣ်ဝဲဒၣ်ကစၢ်ယွၤအသးဘၣ်နီၤ. အဝဲန့ၣ်ကဟ့ၣ်တၢ်ဆၢကတီၢ်လၢကစၢ်ယွၤအအိၣ်စ့ၢ်ကီးန့ၣ် ပတထံၣ်ဘၣ်အီၤနီတဘျီဘၣ်. အဃိသတးန့ၣ် အဝဲအတၢ်အိၣ်မူလၢခံနံၣ် ဖဲအသးဝဲဒၣ် 74 နံၣ်အဆၢကတီၢ်န့ၣ် ကဘၣ်သံဝဲဒၣ်လၢတၢ်ကလီကလီအပူၤစ့ၢ်ကီးန့ၣ်လီၤ. အဃိသတးန့ၣ် ပတၢ်အိၣ်မူအပူၤ ပကဘၣ်ဃုထံၣ်သ့ၣ်ညါယွၤအတၢ်ဘၣ်အသး မ့ၢ်တၢ်အကါဒိၣ်လီၤ. ဒ်န့ၣ်အသိးလီၤ. ယဖးဘၣ်ဝဲဒၣ်ညါစ့ၢ်ခိၣ်အါ လံာ်ဖိတဘ့ၣ် အဝဲကွဲးဝဲဒၣ်လီၤ. ပှၤတဂၤ အဝဲကလဲၤတံာ်ဝဲဒၣ်ခိၣ်သူလၢဆဲးလီၤ. ဒီးဖဲအဝဲလဲၤအဆၢကတီၢ်ဒီး တုၤအဝဲလဲၤဆ့ၣ်နီၤလၢကတံာ်ဝဲဒၣ်အခိၣ်သူအဆၢကတီၢ်ဒီးဆ့ၣ်နီၤ ဒီးအဝဲကတိၤတၢ်ဒီးပှၤလၢအကညး ကတံာ်န့ၢ်အခိၣ်သူတဂၤလီၤ. ဒီးဖဲအဝဲခံဂၤကတိၤတၢ်ဒီး စှၤန့ၣ် အတၢ်ဆါမံလီၤအသးဘၣ်နီၤ. ဒီးဖဲန့ၣ်အဝဲတဲဝဲဒၣ် သးန့ၣ် သးမ့ၢ်ပှၤခရံာ်ဖိဘၣ်နီၤ, သးမ့ၢ်ပှၤခရံာ်ဖိ, ဒီးသးနာ်သးကစၢ်ယွၤ, သးကစၢ်ယွၤန့ၣ်အိၣ်ဒီးအစိအကမီၤ, သးနာ်အီၤလၢတၢ်ခဲလၢာ်အပူၤလီၤ. ဒီးဖဲန့ၣ်ပှၤတံာ်န့ၢ်အခိၣ်သူတဂၤတဲအီၤ, နတဲလၢနနာ်ကစၢ်ယွၤ, ယဲဒ်ယတနာ်နကစၢ်ယွၤဘၣ်နီၤ. ဘၣ်မနုၤလဲၣ်န့ၣ် နမ့ၢ်တဲလၢနနာ်ကစၢ်ယွၤ, နမ့ၢ်တဲလၢကစၢ်ယွၤအိၣ်ဒီးအစိအကမီၤန့ၣ် နကွၢ်ဃီၤနကပိာ်ကပၤမး, ပှၤဟးဆ့ၣ်နီၤလၢကျဲမုၢ်ကျဲဘိ, ဒီးပှၤဟးဃ့အီၣ်တၢ်, ဒီးပှၤဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ, ဒီးပှၤဘၣ်ဃ့ၢ်မှံဟးဖျိးဒ်အံၤန့ၣ် အနတဲလၢနကစၢ်ယွၤအိၣ်ဧါ, နကစၢ်ယွၤမ့ၢ်အိၣ်န့ၣ်တၢ်ဒ်န့ၣ်တအိၣ်ဝဲဘၣ်ဘၣ်နီၤ. အဃိသတးန့ၣ် နတဲလၢနနာ်နကစၢ်ယွၤအိၣ်ဒီးအစိအကမီၤန့ၣ် ယဲယတနာ်ဘၣ်နီၤ. အဝဲန့ၣ်တတဲဆၢလၢတၢ်နီတမံၤဘၣ်, ကနၣ်ဝဲဒၣ်ပှၤတဲအီၤတဂၤဒီးအဝဲအိၣ်အဃိ, ဒီးတုၤအဝဲ တံာ်အခိၣ်သူဝံၤဒီးဟဲက့ၤထီၣ်လၢတၢ်ပျီပူၤဒီးအဝဲဟး ကဟဲက့ၤအဆၢကတီၢ်ဝဲ ဖဲကွၢ်ဃီၤတၢ်လၢကျဲမုၢ်ခိၣ်အဆၢကတီၢ်န့ၣ် ထံၣ်ဝဲဒၣ်ပှၤဟးဝဲဒၣ်တဂၤလီၤ. ဒီးပှၤဟးဝဲဒၣ်တဂၤဒီး ပှၤဟးတဂၤန့ၣ် အဝဲအခိၣ်သူန့ၣ်ဖ့ရ့ဖးရၤ, ဒီး ပကတဲလၢအတၢ်န့ၣ် တတံာ်အခိၣ်သူကဆှဲကဆှီဘၣ်နီၤ ဒီးကွၢ်ဝဲဒၣ်ဘၣ်ဒီး ဟဲက့ၤဆူ အဝဲထီၣ်လၢကျဲမုၢ်ခိၣ်ဝံၤဒီး အဝဲဟဲက့ၤဆူအဆဲးဝဲန့ၣ်လီၤ, လၢအခိၣ်သူအဆဲးဝဲန့ၣ်လီၤ. ဒီးဟဲက့ၤတဲဝဲဒၣ်ဒီး ပျးဝဲဒၣ် နကွၢ်စၢ်ပှၤလၢန့ၣ်တဂၤမး, အဝဲန့ၣ်အခိၣ်သူလၢာ်န့ၣ် ဖ့ရ့ဖးရၤ ဘၣ်မနုၤတဟဲတံာ်ခိၣ်သူလၢနအိၣ်လဲၣ်နီၤ. ဘၣ်အဝဲန့ၣ်တဲဝဲဒၣ် တၢ်မါတဟဲဃုယၤန့ၣ် ဘၣ်ကသ့ၣ်ညါယၤနီၤ. အဃိသတးန့ၣ် အဝဲက့ၤတဲဆၢ ဒ်သိးနတဲယၤမိၢ်ကၢၢ်အသိးလီၤ. ကစၢ်ယွၤမးနတဃုအီၤန့ၣ် နကသ့ၣ်ညါအီၤဒ်လဲၣ်, နကသ့ၣ်ညါလၢအအိၣ်ဒီးအစိအကမီၤဒ်လဲၣ်နီၤ. အဃိသတးန့ၣ် တဘျီဘျီဘၣ်နီၤ ပဝဲသ့ၣ်တဖၣ် ဘၣ်ပာ်သူၣ်ပာ်သးလၢတၢ်ဃုထံၣ်သ့ၣ်ညါက့ၤယွၤအတၢ်ဘၣ်အသးအဖီခိၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် ပတဲလၢတၢ်ဃုထံၣ်န့ၢ်ယွၤအတၢ်ဘၣ်အသးန့ၣ် မ့ၢ်ဝဲဒၣ်တၢ်ကါဒိၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီလီၤ. တၢ်မၤဘၣ်ကစၢ်အသးအံၤန့ၣ် မ့ၢ်တၢ်မၤန့ၢ်မၤနၢၤအခီၣ်ထံးန့ၣ်လီၤ. အဒိၣ်ကတၢၢ်ဒီးအခီၣ်အဒိၣ်ကတၢၢ်တခါစ့ၢ်ကီးန့ၣ်လီၤ. တၢ်မၤဘၣ်ကစၢ်အသးအံၤန့ၣ် မ့ၢ်တၢ်မၤန့ၢ်မၤနၢၤအဒိၣ်ကတၢၢ်တခါစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်လၢလံာ် 2 မိၤၡ့ အဆၢဒိၣ် 23 အဆၢဖိ 25 ဖဲန့ၣ် အဝဲတဲပှၤဒ်လဲၣ်န့ၣ် နမ့ၢ်မၤယွၤအတၢ် ပတဲလၢဘါယွၤနီၤ, နမ့ၢ်ဘါယွၤန့ၣ် အဝဲကဆိၣ်ဂ့ၤ ပကိၣ်ဒီးပထံ, ဒီးမၤဘျါက့ၤပတၢ်ဆါ, တၢ်အဖှူတဟးဂီၤလၢပကိာ်ပူၤဘၣ်, တၢ်ကမၤအါထီၣ်ပမုၢ်နံၤလီၤ. အဃိသတးန့ၣ် ပမ့ၢ်က့ၤကွၢ်ကစၢ်ခရံာ်စံးဝဲအသိးလီၤ. ပှၤလၢအစံးဘၣ်ယၤ, ကစၢ်ဧၢ, ကစၢ်ဧၢန့ၣ် တမ့ၢ်ကလဲၤနုာ်ဆူ မူခိၣ်ဘီမုၢ်ကိးဂၤဒဲးဘၣ်. မ့ၢ်ထဲပှၤလၢအမၤဝဲဖဲဒၣ်ယပၢ်အိၣ်လၢမူခိၣ်အသးပူၤန့ၣ်လီၤ. ဖဲလံာ်မးသဲအဆၢဒိၣ် 7 အဆၢဖိ 21 ဖဲန့ၣ် ပကထံၣ်ဘၣ်အီၤစ့ၢ်ကီးန့ၣ်လီၤ. အဃိသတးန့ၣ် ပတဲတၢ်နာ်နီၤ, တၢ်နာ်န့ၣ်ကဘၣ်ပိာ်ထွဲထီၣ်အခံလၢအမ့ၢ်ဝဲဒၣ် တၢ်မၤစ့ၢ်ကီးန့ၣ်လီၤ. တဘျီဘျီအိၣ်ဒၣ်ပနာ်တၢ်လီၤ. ပကဘၣ်မူထွဲမၤထွဲ, ပကဘၣ်ပိာ်ထွဲအီၤန့ၣ် အဝဲန့ၣ်တဘျီဘျီန့ၣ် ပသးပ့ၤနီၣ်အီၤ ဒီးအိၣ်ဝဲဒၣ်သ့စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး တၢ်နာ်ကဘၣ်ပိာ်ထွဲထီၣ်အခံလၢတၢ်မၤ, ဒီးတၢ်မၤအံၤစ့ၢ်ကီးန့ၣ် ကမ့ၢ်ဒ်ပာ်ဘၣ်အသး, ဒီးတမ့ၢ်ဘၣ်ဒ်ပသးဒၣ်ပဝဲဆှၢပှၤဒီးပအဲၣ်ဒိးမၤဝဲအသိးဘၣ်စ့ၢ်ကီးန့ၣ်လီၤ. အဒိန့ၣ်အဲၣ်ဒိးတဲဝဲဒၣ်လၢ တုၤမ့ၢ်ပဒိးဘျၢထံဝံၤန့ၣ် ပမ့ၢ်လံပှၤခရံာ်ဖိလံ, ပမ့ၢ်လံပှၤခရံာ်ဖိလံ, ပကဲထီၣ်လံပှၤခရံာ်ဖိလံ. အဃိသတးန့ၣ် ဒ်ပမ့ၢ်ဝဲဒၣ်ခရံာ်ဖိတံၢ်နီၢ်တဂၤအသိးန့ၣ် အနီၢ်သံးတခီန့ၣ် ပသန့ၤထီၣ်ဝဲ ကသန့ၤထီၣ်အသးနီၤ, ဒီးကသန့ၤထီၣ်အသးလၢပဝဲသ့ၣ်တဖၣ် ပတၢ်အိၣ်မူထွဲမၤထွဲ ယွၤအလုၢ်အလၢ်စ့ၢ်ကီးန့ၣ်လီၤ. တၢ်အဒိကမ့ၢ်ဝဲဒၣ် ပတၢ်ထီၣ်သရိာ်စိမိၤ ဒီးပတၢ်ပာ်စီဆှံ မ့ၢ်အိၣ်ဘှံးအနံၤ, ဒီးတၢ်အဲၣ်ဖးဝဲဒၣ်ကစၢ်ယွၤအကလုၢ်ကထါ, ဒီးဒ်န့ၣ်အသိး တၢ်အဲၣ်တၢ်ထုကဖၣ်, ဒီးဒ်န့ၣ်အသိး တၢ်အိၣ်ဒီးတၢ်ပာ်စီဆှံသး, ဒီးလၢတၢ်အိၣ်မူ, တၢ်အိၣ်မူအသီ ဒီးမ့ၢ် အဝဲမ့ၢ်ဝဲဒၣ် ပှၤကဲထီၣ်ဝဲဒၣ်ပှၤအသီလၢခရံာ်အပူၤစ့ၢ်ကီးန့ၣ်လီၤ. အဝဲဟ့ၣ်ပှၤတၢ်ဒိလၢတၢ်အိၣ်မူသ့ၣ်တဖၣ်လၢ ဒ်ပမ့ၢ်ဝဲဒၣ်ပှၤခရံာ်ဖိတဂၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပမ့ၢ်က့ၤကွၢ်က့ၤတၢ်ဒိ လၢအမ့ၢ်ဝဲဒၣ် ဖုသၣ်ဘျုးလီၤ. အဝဲန့ၣ်ပမ့ၢ်ကွၢ် အဝဲဘျၢထံခါန့ၣ် အဝဲအသးအိၣ်ဒၣ်အနံၣ် 50 နီၤ. ဒီးဖဲအဝဲသံခါန့ၣ် အသးအိၣ်ဝဲဒၣ် 62 နံၣ်နီၤ. ဖဲအဝဲသံခါန့ၣ် အသးအိၣ်ဝဲဒၣ် 62 နံၣ်နီၤ. အဝဲန့ၣ်ပမ့ၢ်ကွၢ်ဆှၢတ့ၢ်ဝဲဒၣ်သးသမူန့ၢ်ဝဲဒၣ်အါဖျၢၣ်, သးသမူန့ၢ်ဝဲဒၣ် 1270 ဂၤ အဝဲဆှၢဝဲဆူခရံာ်အအိၣ်လီၤ. ပမ့ၢ်ကွၢ်ဝဲဒၣ် ဖုသၣ်ဘျုးအဝဲန့ၣ်မ့ၢ်ဝဲဒၣ် လၢအခီၣ်ထံးန့ၣ်မ့ၢ်ဝဲဒၣ် ပှၤအၢပှၤသီတဂၤလီၤနီၤ. ဒီးအဝဲန့ၣ် မၤသံန့ၢ်ပှၤတစှၤန့ၢ်ဝဲဒၣ်အဂၤ 30 ဘၣ်နီၤ. ပမ့ၢ်ဘၣ်ကွၢ် အဝဲအတၢ်အိၣ်မူနီၤ, အတၢ်အိၣ်မူတဘျီမ့ၢ်ပှၤအၢပှၤသီလီၤ. ဘၣ်ဆၣ်သနာ်က့န့ၣ် အဝဲထဲဒၣ်နံၣ်အဆၢစရီဖိန့ၣ် အဝဲမၤန့ၢ်ဝဲဒၣ်သးသမူသ့ၣ်တဖၣ်န့ၣ် အါဖျၢၣ်လီၤ. အဃိသတးန့ၣ် ဒီးမ့ၢ်ဘၣ်ကွၢ်ဘၣ်တၢ်ဆါလီၤအီၣ်အီၤလၢ ပယီၤလၢအမ့ၢ်ဝဲဒၣ် ကိၣ်ရွှ့ၣ်ဘ့နီၤ, ဒီးဘၣ်န့ၣ်တၢ်ပှ့ၤက့ၤအီၤလၢ စ့န့ၣ် 10 ဘးနီၤ, ဒီးတၢ်ဆှၢအီၤဆူလၢသရၣ်ယူဒၤသၣ်အအိၣ်, ဒီးအဝဲမ့ၢ်ဝဲဒၣ် ပှၤဒိးဘျၢထံအဆိကတၢၢ်လၢပှၤကညီဖိအကျါ, ဒီးမ့ၢ်စ့ၢ်ကီး ပှၤစိာ်တၢ်သးခုကစီၣ်, ဒီးအဝဲန့ၣ် အတၢ်သးလၢ ဖဲလၢမုၢ်ကၢၢ်အံၤအိၣ်ဒီး တၢ်ကူၣ်အၢကူၣ်သီသ့ၣ်တဖၣ်န့ၣ် အဝဲအတၢ်သးသ့ၣ်တဖၣ်န့ၣ် ဆီတလဲအသးနီၢ်နီၢ်န့ၣ် ပထံၣ်ဘၣ်ဝဲဒၣ်. ဒီးအဝဲန့ၣ် ပမ့ၢ်ဘၣ်တဲအတၢ်အိၣ်မူဆီတလဲအသးဝဲန့ၣ် လၢပဝဲသ့ၣ်တဖၣ်အဂီၢ်န့ၣ် ကဲထီၣ်မး တၢ်ကွၢ်လိ တၢ်လီၤကမၢကမၣ်ဖးဒိၣ်တမံၤ အဝဲပတဲသ့စ့ၢ်ကီးလီၤ. အဃိသတးန့ၣ် ပယီၤဖိအတၢ်ကတိၤဒိအိၣ်ဝဲဒၣ်တဖျၢၣ်တဲဝဲဒၣ်လၢ စစ်ပြောင်းရင် ဘဝကပြောင်း၏ န့ၣ်. အဃိသတးန့ၣ် ပတၢ်အိၣ်မူမ့ၢ် ပတဲလၢပတၢ်အိၣ်မူနီၤ မ့ၢ်ဆီတလဲအသးန့ၣ် ပသူၣ်ပသးစ့ၢ်ကီးန့ၣ် ဆီတလဲအသးလီၤ. အဃိသတးန့ၣ် ပမ့ၢ်က့ၤကွၢ်က့ၤဒ်န့ၣ်အသိး စီၤစီလူးလီၤ. လၢအသီအခါန့ၣ် အဝဲန့ၣ် သးကလဲၤဆူလၢဘူၣ်ဘျီၣ် ဒီးကဖီၣ်န့ၢ်ဝဲဒၣ် ပိာ်မုၣ်မ့ၢ်ဂ့ၤ, ပိာ်ခွါမ့ၢ်ဂ့ၤ, ဒီးကစၢဃာ်ဝဲဝံၤဒီးကဆှၢဝဲဆူယရူၤၡလ့ၣ်န့ၣ်လီၤ. ဒီးဖဲလၢအဝဲလဲၤတၢ်ဖၢမုၢ်တုၤလၢဒၤမ့းစ့းန့ၣ် အဝဲထံၣ်ဘၣ်ဝဲဒၣ်ခရံာ်ဒီးန့ၣ် အဝဲန့ၣ်အသးန့ၣ် ဆီတလဲကွံာ်ဝဲဒၣ်အသးနီၤ. အသးန့ၣ်ဆီတလဲဝဲဒၣ် ဝံၤဒီးအဝဲန့ၣ်တမ့ၢ်လၢ ပှၤလၢအထီဒါက့ၤဝဲဒၣ် ပှၤခရံာ်ဖိသ့ၣ်တဖၣ်လၢၤဘၣ်နီၤ. အဝဲန့ၣ် မ့ၢ်ဘၣ်ကွၢ်ကဲထီၣ်ဝဲဒၣ် ပှၤစိာ်တၢ်သးခုကစီၣ်ဆဲးနီၤတဂၤစ့ၢ်ကီးန့ၣ်လီၤ. ဖဲလၢလံာ်မၤတၢ် 9 အဆၢဖိ 1 တုၤလၢ 30 ဖဲန့ၣ် အဝဲပကထံၣ်ဘၣ်ဝဲဒၣ်သပှၢ်ပှၢ်စ့ၢ်ကီးန့ၣ်လီၤ. အဃိသတးန့ၣ် ပဝဲပတဲလၢ ပကဘၣ်ဃုထံၣ်သ့ၣ်ညါက့ၤ ကစၢ်ယွၤနီၤ. ဒီးဒ်န့ၣ်အသိး တၢ်မၤဘၣ်ဝဲဒၣ်ယွၤအသးဝဲန့ၣ် မ့ၢ်တၢ်မၤန့ၢ်မၤနၢၤအဒိၣ်ကတၢၢ်လီၤ. အဃိသတးန့ၣ် ပဝဲလၢ ပအိၣ်မူလၢမုၢ်မဆါတနံၤအံၤဘၣ်နီၤ, ပမၤဘၣ်လံယွၤအတၢ်ဘၣ်သးလံဧါ ဒ်ဖဲမဟါပဟဲထီၣ်ဝဲဒၣ် Bible study လၢပၢ်သရၣ်ဒိၣ်သိၣ်လိတ့ၢ်ပှၤ ပမၤန့ၢ်မၤနၢၤလံတၢ်တခါခါလံဧါနီၤ. ဒီးဒ်န့ၣ်အသိး လၢ ပဝဲပကဲထီၣ်ပှၤခရံာ်ဖိသ့ၣ်တဖၣ်န့ၣ် ပကဲထီၣ်ပှၤခရံာ်ဖိသးနံၣ်အလါန့ၣ်အိၣ်ဒၣ်ဖးယံာ်ဘၣ်နီၤ. ဘၣ်ဆၣ်သနာ်က့န့ၣ် ပဟးစံၣ်တဲၤတဲလီၤလံတၢ်သးခုကစီၣ်လၢ ပှၤလၢအတစူၢ်က့ၤနာ်က့ၤဒံးဘၣ်ကစၢ်ခရံာ် ဒီးဒ်န့ၣ်အသိး ပှၤလၢအတနၢ်ဟူဒံးဘၣ်တၢ်န့ၣ် ပလဲၤတုၤအီၤဒီးပတဲဘၣ်အီၤလံတဂၤဂၤလံဧါနီၤ. အဃိသတးန့ၣ် အဝဲအံၤန့ၣ် ပကဘၣ်က့ၤဆိကမိၣ်လီၤက့ၤ မ့ၢ်ပမၤဘၣ်လံယွၤအတၢ်ဘၣ်သးလံဧါန့ၣ် တဘျီဘျီန့ၣ် အဝဲန့ၣ် တၢ်ဆိကမိၣ်န့ၣ်အိၣ်ထီၣ်ပၢၢ်ထီၣ်လၢ ပသူၣ်ကံၢ်သးလဲအပူၤအိၣ်ဝဲဒၣ်တဘျီဘျီစ့ၢ်ကီးန့ၣ်လီၤ. အဃိသတးန့ၣ် အဝဲအံၤမ့ၢ်တၢ်ကါဒိၣ်တမံၤလၢပဝဲနၤယၤသ့ၣ်တဖၣ်အဂီၢ်စ့ၢ်ကီးလီၤ. ဒီးလၢခံန့ၣ်အဲၣ်ဒိးတဲလီၤ, တၢ်သ့ၣ်ညါယွၤလီၤ, မ့ၢ်တၢ်သ့ၣ်ညါခဲလၢာ်အဂံၢ်ထံးလီၤ. လံာ်စီဆှံန့ၣ်တဲပှၤလၢ သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိနကျဲလီၤ. အဃိသတးန့ၣ် ပတၢ်ဘူၣ်တၢ်ဘါသိၣ်လိပှၤလၢပကဘၣ်သ့ၣ်ညါယွၤအမံၤအတီ, ဒီးသ့ၣ်ညါယွၤတၢ်ဘၣ်အသးဒီး ဃုထံၣ်ယွၤအတၢ်ဘၣ်အသးဒီး မူထွဲမၤထွဲအီၤန့ၣ်လီၤ. ပမ့ၢ်သ့ၣ်ညါတၢ်အါအါဒ်ဒီး ပကဘၣ်ဘျုးအါအါလီၤ. ပယီၤဖိအတၢ်ကတိၤစံးဝဲဒၣ်လၢ မသိမသာ သိသိသာသာ, မသိသူကျွံသွား သိသူဖော်စားနီၤ. အဝဲန့ၣ် ပမ့ၢ်တသ့ၣ်ညါဒီး ပကလဲၤလၢညါလီၤနီၤ, ပမ့ၢ်သ့ၣ်ညါဒီးပအီၣ်လီၤနီၤ. အဃိသတးန့ၣ် ပမ့ၢ်သ့ၣ်ညါပှၤလၢ ပသ့ၣ်ညါအီၤဒီးဖဲပတုၤတၢ်လီၢ်ဒုဒီး ပအီၣ်လီၤန့ၣ်နီၤ. ပမ့ၢ်တသ့ၣ်ညါဒီး ပကခါဃီၤဆူတၢ်မဲာ်ညါဒီး ပကလဲၤလီၤ. အဃိသတးန့ၣ် အဝဲန့ၣ် ပဘၣ်သ့ၣ်ညါယွၤလၢအမ့ၢ်ဝဲဒၣ် ပကစၢ်လၢအတ့ပှၤ, ဒီးအသးအိၣ်ပှၤ, ဒီးဟ့ၣ်ပှၤတၢ်အုၣ်ကီၤလၢအဘၣ်ထွဲခဲအံၤတဃၣ်ဒီးလၢခဲကိာ်တဃၣ်န့ၣ် သ့ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. အဃိသတးန့ၣ် မုၢ်ဂီၤဒီးကတီၢ်နၣ်ရံၣ်ဝဲန့ၣ် ပမၤလိသကိး ကစၢ်ယွၤကလုၢ်ကထါလၢအမ့ၢ်ဝဲဒၣ် သ့ၣ်ညါယွၤဝဲအံၤန့ၣ် ပဝဲကိးဂၤဒဲး ယနာ်သပှၢ်ကတၢၢ်လၢ သုကနၢ်ပၢၢ်လီၤ. ဒီးဒ်န့ၣ်အသိး ယနာ်သပှၢ်ကတၢၢ်လၢ သုကန့ၢ်ဘၣ်စ့ၢ်ကီး တၢ်ဂံၢ်တၢ်ဘါဒ် ယနီၢ်ကစၢ်ဒၣ်ယဲယဒိးန့ၢ်ဘၣ်တၢ်ဂံၢ်တၢ်ဘါအသိးစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤ ပဝဲယွၤအပိာ်အမုၣ် လၢမဲာ်သကိးမဲာ်မ့ၢ်ဂ့ၤ, လၢပမိၢ်ပပၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢဆဲးကျိးန့ၢ်တီၤပူၤကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢပမိၢ်ပပၢ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်မၤက့ၤ ပသရၣ်မုၣ်ဒီးဖိမုၣ်ဖိခွါသ့ၣ်တဖၣ် လၢတၢ်အိၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤအဃိလီၤ. ဒီးမုၢ်တဂီၤညါအံၤ ပှၤလၢအကဆှၢပှၤ ဘိၣ်ဘံပှၤ လၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. လၢတၢ်ခဲလၢာ် ပစံးဘျုးကစၢ်သးဘိယွၤဒိၣ်နီၢ်မးန့ၣ်လီၤ. မ့ၢ်ဒၣ်ကစၢ်သးဘိယွၤအဘျုးတၢ်ဆိၣ်ဂ့ၤ ထူးထူးတီၤတီၤအဃိန့ၣ် ပနၢ်ဟူဘၣ်တဂီၤဘၣ်တဂီၤ ကစၢ်အကလုၢ်ကထါတၢ်မ့ၢ်တၢ်တီစီဆှံသ့ၣ်တဖၣ်န့ၣ် တီၣ်ထီၣ်ဝဲ ပနၢ်ဟူဘၣ် ဟ့ၣ်ဂံၢ်ဟ့ၣ်ဘါ ဒုးဆူၣ်ထီၣ်က့ၤပသးအဂံၢ်ဘါ ဒီးတကးဒံးဘၣ် မုၢ်တဂီၤညါအံၤဒၣ်လဲာ် ပစံးဘျုးဘၣ်က့ၤ ပသရၣ်မုၣ် လၢအဝဲ ဟ့ၣ်ဂံၢ်ဟ့ၣ်ဘါပှၤ ဒုးသ့ၣ်နီၣ်ပှၤ လၢကစၢ်သးဘိယွၤအကလုၢ်ကထါအဃိ ပစံးဘျုးဘၣ်အီၤ, ဒီးဒ်န့ၣ်အသိးပစံးဘျုးဆိ ပသရၣ်ဒိၣ် လၢကကၢၢ်လၢကဆှၢပှၤ လၢတၢ်ထုကဖၣ် ဒီးတကးဒံးဘၣ် ကဟ့ၣ်က့ၤပှၤလၢတၢ်ဆိၣ်ဂ့ၤအဃိ ပစံးဘျုးဆိအီၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးစံးဖှိၣ်ဘၣ်က့ၤ ပမၤသရၣ်မုၣ်လၢဖီၣ်န့ၢ်ပှၤ စဲးဖီကဟၣ်မ့ၢ်ဂ့ၤ, ဖိမုၣ်ဖိမၢသ့ၣ်တဖၣ် လၢဒိးန့ၢ်ဘၣ်တၢ်ဂီၤမူသ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မး, ဒီးဒ်န့ၣ်အသိးလီၤ ဒိၣ်န့ၢ်အါန့ၢ် စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲးလီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးပဝဲတနီၤလၢဆဲးကျိးန့ၢ်တီၢ်အပူၤလီၤ. တုၤမ့ၢ်မးကစၢ်အဖိမုၣ်ဖိခွါ လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢမုၢ်လၢ်တၢ်လၢကစၢ်သးဘိယွၤအအိၣ်, ပာ်ဂံၢ်ပာ်ဘါကစၢ်သးဘိယွၤ, သန့ၤသးလၢကစၢ်သးဘိယွၤသ့ၣ်တဖၣ်န့ၣ်လီၤ. ကစၢ်သးဘိယွၤကမၤလၢပှဲၤန့ၢ်သုတၢ်မုၢ်လၢ် သုတၢ်တိာ် သုသးတၢ်ထုကဖၣ်သ့ၣ်တဖၣ်, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးထူးတီၤတီၤအါန့ၢ်ကလီၤဘၣ်လၢသုလိၤ, ဒီးဒ်န့ၣ်အသိးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲ ပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ဒီးအခဲအံၤန့ၣ် ပကရူၢ်သကိးပဂီၤထၢၣ်သၢပမီထိၣ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးဘၣ်ဘျါက့ၤအထံအကီၢ်လီၤ. ကဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စံးထွဲ အၤဘၣ်ပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. မ့တမ့ၢ်လၢကစၢ်ယွၤပုၢ်မံပှၤ ပဝဲသ့ၣ်တဖၣ်, မ့တမ့ၢ်လၢကစၢ်ယွၤဒုးဖုးသံနီၢ်ပဝဲသ့ၣ်တဖၣ်, တနံၤညါအံၤ လၢပဂံၢ်ပဘါအဃိ ပအိၣ်မူဒ်လဲၣ်ဘၣ်တသ့ဘၣ်န့ၣ် ပသ့ၣ်ညါကိးဂၤဒဲး, ဒီးအခဲအံၤ ပအိၣ်မူ မ့ၢ်ဒၣ်လၢကစၢ်ယွၤဒုးသါပှၤအဃိ ပအိၣ်မူဘၣ်ပဝဲန့ၣ်လီၤ. ဒီးတနံၤညါအံၤ ပဘၣ်ဘျုးဘၣ်ဆိၣ်ဂ့ၤဆိၣ်ဝါ ပအိၣ်ဒီးတၢ်ဂံၢ်တၢ်ဘါအံၤစ့ၢ်ကီး မ့ၢ်ဒၣ်ယွၤအတၢ်ဆိၣ်ဂ့ၤပှၤန့ၣ်လီၤ. အဃိပသ့ၣ်ညါ တနံၤညါအံၤ မတၤမးတလဲၤခီဖျိဘၣ်ဒံးဘၣ်. ပသ့ၣ်ညါပလဲၤတသ့ဘၣ်အဃိဒီး ပထူးကဆှးလီၤပသးလၢကစၢ်ယွၤအမဲာ်ညါ, ဒ်ကစၢ်အနီၢ်ကစၢ်ဒၣ်ဝဲဒုးနဲၣ်ပၠးပှၤ လၢမုၢ်ဂီၤဒံး တၢ်ခံးဒံးအဆၢကတီၢ်ဒီး အဝဲရ့လိာ်အသးဒီးပၢ်ကစၢ်ယွၤအသိးန့ၣ် ပဝဲပဂံၢ်ပဘါတအိၣ်ဘၣ်, အိၣ်ဒၣ်ကစၢ်အဂံၢ်အဘါအဃိဒီး ပဝဲသ့ၣ်တဖၣ်အံၤ တနံၤအံၤပအိၣ်လၢကစၢ်အမဲာ်ညါလၢ ထုးစုနဲၣ်ကျဲလဲၤတၢ်လၢပမဲာ်ညါ, ဒီးပထူးကဆှးလီၤပသးလၢကစၢ်အမဲာ်ညါလီၤ. ပစံးဘျုးနၤဒိၣ်ဒိၣ်အါအါ လၢတနံၤညါအံၤ ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ် ပဖိပလံၤလၢတၢ်ကဟုကယာ်ကၠိ, တၢ်စးထီၣ်လၢသရၣ်မုၣ်ကၠိခိၣ်, နကဆိၣ်ဂ့ၤဘၣ်သရၣ်သရၣ်မုၣ်သ့ၣ်တဖၣ်, ဃုာ်ဒီးကၠိဖိသ့ၣ်တဖၣ် လၢတၢ်တီခိၣ်ရိၣ်မဲ ဂီၤထၢၣ်သၢတၢ်ဘူၣ်တၢ်ဘါအံၤ, နကဆိၣ်ဂ့ၤအဝဲသ့ၣ်, ဒီးစးထီၣ်လၢတနံၤညါအံၤ အဝဲသ့ၣ်တဖၣ် ဒ်ကစၢ်ယွၤဟ့ၣ်အီၤအခွဲး, ဟ့ၣ်အီၤတၢ်လၢ်, ဟ့ၣ်အီၤတၢ်အိၣ်ဆူၣ်အိၣ်ချ့အသိးန့ၣ်, ကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤအါထီၣ်, ဒီးအဒိၣ်ကတၢၢ် မၤလၤကပီၤဘၣ်ကစၢ်ယွၤဒိၣ်ဒိၣ်မုၢ်မုၢ်, တကးဒံးဘၣ် ဆိၣ်ဂ့ၤဘၣ်တဂီၤညါအံၤသရၣ်မုၣ်လၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, နကဆိၣ်ဂ့ၤအီၤ, ဒ်မ့ၢ်ပှၤလၢအလုၢ်ထီၣ်အသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိး, တနံၤညါအံၤ ဒုးသ့ၣ်နီၣ်ထီၣ်က့ၤပှၤ တၢ်အဒိၣ်ကတၢၢ်တခါ, လၢတနံၤညါအံၤမ့ၢ်တၢ်သ့ၣ်ညါကစၢ်ယွၤ လၢပတၢ်အိၣ်မူပူၤအဃိဒီးတၢ်ဘျုး နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ်သရၣ်မုၣ်လၢပလီၢ်ဆ့ၣ်နီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်ပှၤလၢအလုၢ်ထီၣ်အသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအီၤ, ပအိၣ်ဒီးဖိမုၣ်လၢဆှၢပှၤလၢတၢ်ဒ့ နကဆိၣ်ဂ့ၤဘၣ် တနံၤညါ media team သ့ၣ်တဖၣ်စးလၢ ပဒ့မ့ၢ်အ့စၣ်, ဃုာ်ဒီးဖိလံၤသ့ၣ်တဖၣ်လၢဒိးန့ၢ်တၢ်အဂီၢ်, ဃုာ်ဒီးယွၤအပှၤမုၣ်လၢအိၣ်လၢသရိာ်စိမိပူၤသ့ၣ်တဖၣ်ကိးဂၤဒဲး, လၢ line ဖီခိၣ်ကိးဂၤဒဲး ကစၢ်ဧၢ, တနံၤညါအံၤ ပပာ်ဖှိၣ်ထီၣ်ဘၣ်ပသးဒ်ကစၢ်အကလုၢ်ကထါ, ထဲခံဂၤသၢဂၤ မ့ၢ်ပာ်ဖှိၣ်ထီၣ်သးလၢယမံၤန့ၣ်, ယကအိၣ်လၢအသိအဃိကစၢ်ဧၢ တၢ်ဘျုးဒိၣ်မးလီၤ. ဒ်သိးနအိၣ်ဒီးပှၤကသ့ တနံၤအံၤတၢ်လၢအတြီ ကစၢ်ယွၤအတၢ်ဆိၣ်ဂ့ၤကျဲ လၢအိၣ်လၢပပူၤ လၢကကဲထီၣ်ဝဲဒၣ် တၢ်လၢတဘၣ်ကစၢ်ယွၤအသးခဲလၢာ် ကစၢ်ဧၢ ပဟ့ၣ်နၤခဲလၢာ်ခဲဆ့ လၢပသးပနီၢ်ခိ ဒီးပနီၢ်ခိနီၢ်သးသးသမူခဲလၢာ် ပဟ့ၣ်လၢကစၢ်ယွၤ မၤဒီးကွံာ်ကဆှီအီၤ မျးကယၤပှဲၤပှဲၤကမ့ၢ်လၢကစၢ်ယွၤအဂီၢ်, ဒီးကစၢ်ယွၤကမၤတၢ် အါအါဂီၢ်ဂီၢ်ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, တနံၤအံၤပစံးဘျုးနၤဒိၣ်ဒိၣ်အါအါ လၢပအိၣ်ဒီးတံၤသရၣ်ဘိၣ်ထုအဖိမုၣ်ဖိ တနံၤအံၤအဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ပဆၢဂ့ၤအီၤ ဖိမုၣ်ဖိအံၤဒ်မ့ၢ်ပှၤလၢအသူၣ်ဆူၣ်သးဆူၣ် လၢတၢ်သူၣ်ဝံၣ်သးဆၢစံးထီၣ်ပတြၢၤကစၢ်ယွၤအသိးဆိၣ်ဂ့ၤအီၤ, ဒ်န့ၣ်အသိးပအိၣ်ဒီးဖုဖံခံဂၤလၢတနံၤအံၤချုးန့ၢ်တၢ်တ့တၢ်ဖျီတၢ်စံးဘျုးအနံၣ် 60 ကစၢ်ဧၢ တမ့ၢ်တၢ်အဘီၣ်တလီၢ်ဘု ဘၣ်ဆၣ်ကစၢ်ယွၤဆှၢအဝဲသ့ၣ်, ဒီးပသးခု ဒီးပစံးဘျုးကစၢ်ယွၤဒိၣ်မး ဒီးဆၢဂ့ၤဘၣ်စ့ၢ်ကီးဖုဖံခံဂၤအံၤစ့ၢ်ကီးန့ၣ်လီၤ. ယွၤပကစၢ်ဧၢ, တနံၤညါအံၤပသးခုဒိၣ်မးလၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, ဒီးဒ်နကလုၢ်ကထါဝဲဒၣ်အသိး အိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်သ့ၣ်တဖၣ်အသိးန့ၣ် ကတချုးလၢပဃ့သကွံာ်ညါထီၣ်တၢ်ဆၢဂ့ၤဆၢဝါအဝဲသ့ၣ်ဒီး တၢ်လၢအတြီကစၢ်တၢ်ဆိၣ်ဂ့ၤကျဲလၢအိၣ်လၢပပူၤသ့ၣ်တဖၣ်ခဲလၢာ် တြူာ်ပနံပှၤ, တနံၤအံၤတၢ်ဃ့သကွံာ်ညါ သုတမ့ၢ်တၢ်မၤဝံၤတၢ်အမံၤ ဒီးသုတမ့ၢ်တၢ်ဖျါလၢခိ ဒီးသုတမ့ၢ်စ့ၢ်ကီးတၢ်အသီၣ်တဂ့ၤ, ကမ့ၢ်ဝဲဒၣ်တၢ်လုၢ်လၢမူစီဆှံလၢဟဲလၢသးနီၢ်နီၢ်, ဒီးတၢ်ထုကဖၣ်ခဲလၢာ်အံၤကမ့ၢ်ယွၤအသးစီဆှံနဲၣ်ပှၤ, ဒီးကမ့ၢ်တၢ်လၢအတုၤထီၣ်ထီၣ်ဘၣ်ဆူကစၢ်သးဘိယွၤအအိၣ်, ဒီးကစၢ်သးဘိကလူလီၤတၢ်ဆိၣ်ဂ့ၤသ့ၣ်တဖၣ်ဒီးအတၢ်အၢၣ်လီၤသ့ၣ်တဖၣ် အါအါဂီၢ်လၢကစၢ်ပှၤမုၣ်သ့ၣ်တဖၣ်န့ၣ်တက့ၢ်. ပထံၣ်ဘၣ်မညါတဘိ ကစၢ်သးဘိသးခု လၢမ့ၢ်ကစၢ်ဖိမုၣ်လၢထီဘိမ့ၢ်ပှၤလၢအရ့လိာ်သးဒီးကစၢ်ယွၤ ဒီးခီဖျိလၢအဝဲသ့ၣ်အတၢ်အိၣ်မူတၢ်ဟူးတၢ်ဂဲၤအဃိ ပကွၢ်ဒီးပသးခု ပဘၣ်န့ၢ်စ့ၢ်ကီးတၢ်ဂံၢ်တၢ်ဘါ, ခီဖျိလၢအသးပှၢ်လံ ဘၣ်ဆၣ်တၢ်ရ့ဒီးကစၢ်ယွၤ တလီၤတူာ်လီၤကာ်နီတဘျီဘၣ်, တၢ်ဆူးတၢ်ဆါဒုးအိၣ်ဆ့ၣ်နီၤယံာ်တန့ၢ်ဘၣ်, ဘၣ်ဆၣ်ပထံၣ်ဘၣ် မ့ၢ်ကစၢ်ဖိမုၣ်တဂၤလၢ ထီဘိထူၣ်ကဆှၣ်လီၤသးလၢကစၢ်အမဲာ်ညါ ဃုာ်ဒီးဒူၣ်ဖိထၢဖိဖိလံၤဘၣ်လၢဘၣ်ထွဲဒီးခဲလၢာ်ခဲဆ့, တကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ်ပညါသရၣ်မုၣ်စၢ်လါမုၣ်ကစၢ်ဧၢ ပနၢ်ဟူဘၣ်လၢအခီၣ်လ့ၢ်ခိၣ်က့ၤဆါက့ၤလီၤ. ဒီးအဝဲဒၣ်ကစၢ်သးဘိယွၤဧၢ တနံၤညါအံၤ မ့ၢ်ပှၤတဂၤလၢအဟ့ၣ်လီၤသးလၢတၢ်သးခုကစီၣ်ဘၣ်ဟးဘၣ်က့ၤဘၣ်လဲၤတၢ်ထီဘိအဃိကစၢ်ဧၢ လိၣ်ဘၣ်ဝဲဒၣ် တနံၤအံၤတၢ်စိတၢ်ကမီၤလၢကစၢ်ယွၤအိၣ်လၢအခီၣ်လ့ၢ်ခိၣ်ဆူးဆါတခါအံၤလၢခရံာ်အမံၤ တနံၤအံၤပနီၣ်ထီၣ်ကွံာ်တၢ်ဆူးတၢ်ဆါလၢမၤတံာ်တာ်အီၤခဲလၢာ်ခဲဆ့ဒီး ကအိၣ်ဆူၣ်ချ့ထီၣ်က့ၤ ပထံၣ်ဘၣ်စ့ၢ်ကီးဝဲဒၣ်အဖိဒီးညါန့ၣ်သါ ကိးမုၢ်ဂီၤဒဲးတၢ်ဂၢ်လီၤသးလၢကစၢ်အမဲာ်ညါ နကဆိၣ်ဂ့ၤအီၤ ဒီးအဒိၣ်ကတၢၢ် ဟ့ၣ်အီၤတၢ်အိၣ်ဆူၣ်ချ့ ဆိၣ်ဂ့ၤဘၣ်ဖိလံၤလၢဘၣ်ထွဲဒီးခဲလၢာ်ခဲဆ့ ပအိၣ်စ့ၢ်ကီးဒီးမံနိၣ်မိၢ် ကစၢ်သးဝဲစ့ၢ်ကီး ပထံၣ်ဘူၣ်သကိးဘါသကိးတၢ်တပှၤကိးမုၢ်ဂီၤလီၤ. ဒီးပစံးဘျုးယွၤဒိၣ်မး လၢအဝဲဟဲက့ၤအိၣ်ဘူးဒီးပှၤအဃိ ပသးခု ကစၢ်သးဘိယွၤဧၢ, ပထံၣ်ဘၣ်လၢမ့ၢ်မိၢ်တဂၤလၢအဲၣ်ယွၤပျံၤယွၤဒိၣ်မး ဒီးတကးဒံးဘၣ် မ့ၢ်ပှၤတဂၤလၢထီဘိသုးဘူးသးစ့ၢ်ကီးလၢကစၢ်ယွၤလီၤ. နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖိသ့ၣ်တဖၣ်လၢကစၢ်ဟ့ၣ်သါအီၤဒိၣ်ကတၢၢ် ဟ့ၣ်အီၤတၢ်အိၣ်ဆူၣ်ချ့ တၢ်ဂံၢ်တၢ်ဘါခီဖျိသးလၢနၤ မၤထုကဖၣ်စ့ၢ်ကီးလၢပတံၤသကိးဖးဖိ အမါလီၤ. ပထံၣ်ဘၣ်အမါကိးမုၢ်ဂီၤဒဲးလၢတၢ်ရ့ဒီးကစၢ်ယွၤ, ပထံၣ်ဘၣ်အီၤလၢသရိာ်စိမိၤပူၤလီၤ. ကစၢ်တၢ်လၢခီဖျိဒုးအိၣ်ဝးသးဘိအိၣ်လၢလီၢ်မံခိၣ် အိၣ် 6 နံၣ်ဘျဲၣ်လံ, ဒီးအဝဲဘၣ်အံးထွဲကွၢ်ထွဲဝဲဒၣ်, ပထံၣ်ဘၣ်မ့ၢ်မိၢ်တဂၤလၢကဲထီၣ်ဒိၣ်ထီၣ်ထီစ့ၢ်ကီးလၢပှၤလၢတၢ်အံးထွဲကွၢ်ထွဲဝးတသီၣ်တသဲနီတဘီဘၣ်. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒီးကစၢ်ဧၢ လၢပှၤနစၢ်ဖိယ့ၣ်ၡူးခရံာ်မံၤ နမ့ၢ်တၢ်သ့တၢ်လၢာ်လၢဟဲဒီးလၢဟီၣ်ခိၣ်ချၢဒီးဒုးထူၣ်ထီၣ်ဂဲၤထီၣ်ဒုးထူၣ်ဖျဲးထီၣ်က့ၤ ပှၤသံတခီပၤသ့ၣ်တဖၣ်အသိးန့ၣ် ပနာ်လၢပတံၤသကိးဖးဖိစ့ၢ်ကီး ကစၢ်ယွၤပာ်မူအီၤက့ၤ ကစၢ်ကအိၣ်ဒီးတၢ်လၤတၢ်တိာ်တမံၤမံၤလၢယွၤအလၤကပီၤကအိၣ်ဖျါထီၣ်လီၤ. ပမၤဘျါက့ၤအီၤ တကးဒံးဘၣ်ပအိၣ်စ့ၢ်ကီးဒီးဖံဘဲ ကိးမုၢ်ဂီၤဒဲး ပထံၣ်ဘၣ်လၢကစၢ်အမဲာ်ညါလီၤ. အဝဲစ့ၢ်ကီး ကစၢ်စးထီၣ်လၢကလံၤမၤတံာ်တာ်အီၤဝံၤန့ၣ် အဝဲဒၣ်ဘၣ်ဟးဆှဲးတၢ်အါမး နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးမၤပူအမိၢ်, ပထံၣ်ဘၣ်အဖံ ကစၢ်သးမ့ၢ်ပှၤလၢခုဘါယွၤ, ဒီးမ့ၢ်ပှၤလၢပာ်လီၤယွၤလၢအမဲာ်ညါတထံၣ်ဃီ ပဆၢဘၣ်ဖံ ကစၢ်မ့ၢ်ပှၤလၢအိၣ်ဆူၣ်အိၣ်ချ့ခုခုဆါဆါ, ဒီးကစၢ်ဧၢ တၢ်ဆူးတၢ်ဆါလၢမၤတံာ်တာ်မ့ၢ်အိၣ် ကစၢ်လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤခဲလၢာ်ခဲဆ့ တကးဒံးဘၣ် ကစၢ်သးဝဲသးခုဒိၣ်မးလၢပအိၣ်ဒီးကၠိကရၢမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်တကးဒံးဘၣ်, ကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးခိၣ်နၢ်သ့ၣ်တဖၣ်လၢမၤသကိးတၢ်ဒီးပှၤထီဘိ ကစၢ်တဘျီဘျီလၢတၢ်ဂ့ၢ်အါမံၤအဃိ ပမ့ၢ်တထံၣ်ဘၣ်လၢပသိးကျါဘၣ်ဆၣ် နကဆိၣ်ဂ့ၤဝဲသ့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး အမိၢ်လၢဒ့န့ၢ်ပှၤတၢ် နကဟ့ၣ်အီၤတၢ်ဂံၢ်တၢ်ဘါ အဝဲအိၣ်ဒီးတၢ်သးအံၣ်တဆံးတက့ၢ် ကစၢ်ကမၤဘျါက့ၤဒီးဟ့ၣ်အီၤတၢ်ဂံၢ်တၢ်ဘါ ဆၢဘၣ်ပတံၤစတဲထုကဖၣ် ကစၢ်သးဘိယွၤဘါထုကဖၣ်လၢအဂီၢ်လီၤ. မ့ၢ်ပၢ်တဂၤလၢထီဘိတဘိအံၤဃီအိၣ်လၢကစၢ်အမဲာ်ညါလီၤ. နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤဟံၣ် ဒူၣ်ဖိထၢဖိ ဖိလံၤလၢဘၣ်ထွဲဒီးခဲလၢာ်ခဲဆ့စ့ၢ်ကီးန့ၣ်တက့ၢ် ကစၢ်ဧၢ ဘါထုကဖၣ်တံၤညိ မ့ၢ်ပှၤတဂၤလၢထီဘိပထံၣ်ဘၣ်လီၤ ကစၢ်သးလၢတၢ်ဂ့ၢ်အါမံၤ မ့တမ့ၢ်လၢတၢ်လဲၤတၢ်က့ၤအိၣ်ကိးမုၢ်ဂီၤလၢကစၢ်အမဲာ်ညါလီၤ. သရၣ်တၢ်န့ၣ်သါ အိၣ်ဒီးတၢ်လဲၤတၢ်က့ၤ အဝဲစ့ၢ်ကီးပထံၣ်ဘၣ်မ့ၢ်ပှၤလၢအသုးဘူးသးလၢကစၢ်အမဲာ်ညါထီဘိ တကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီးဖိစၢသ့ၣ်တဖၣ် မ့တမ့ၢ်လၢတၢ်လဲၤတၢ်က့ၤ ပထံၣ်ဘၣ်အဝဲသ့ၣ်ဟဲသုးဘူးသးကိးဂၤဒဲးလီၤ. နကဆိၣ်ဂ့ၤအီၤ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကစၢ်ဧၢ တၢ်ဘျုးဒိၣ်မး ပကွၢ်ကဒီးလၢ Zoom meeting အပူၤ ပထံၣ်ဘၣ်မိၢ်ပၢ်ခိၣ်နၢ် သရၣ်သမါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ကစၢ်သးလီၤဆီဒၣ်တၢ်အါန့ၢ်နီၢ်လု တလါညါအံၤ ကစၢ်သးဘိယွၤဝဲချုးန့ၢ်ပျဲၢ်ဆၢက့ၤ ဒီးကစၢ်ဧၢ ပသ့ၣ်ညါလၢအိၣ်တဆူၣ်အါအါဘၣ် ဘါထုကဖၣ် တၢ်ဂံၢ်စၢ်ဘါစၢ်လၢမၤတံာ်တာ်အီၤ ဒီးတၢ်ဆူးတၢ်ဆါလၢမၤတံာ်တာ်အီၤတမံၤလၢ်လၢ်လၢခရံာ်အမံၤ ကစၢ်ကမၤဘျါက့ၤအီၤဒီးဆိၣ်ဂ့ၤဘၣ် တၢ်ဖံးတၢ်မၤလၢဖံးမၤဝဲဒ်မ့ၢ်မိၢ်တဂၤလၢပာ်လီၤသးလၢကစၢ်အမဲာ်ညါတထံၣ်ဃီသိးကဘၣ်ဆိၣ်ဂ့ၤလၢနၤ ဒီးတကးဒံးဘၣ်ဖိလံၤလၢန့ၢ်သါသ့ၣ် ဖိခွါဒိၣ်လၢယိၤကီၢ်တကးဒံးဘၣ် ဖိမုၣ်ဒိၣ်လၢမၤသကိးတၢ်ဒီးအီၤတကးဒံးဘၣ် ဖိမုၣ်ဆံး လၢလဲၤမၤလိတၢ်လၢထံဂၤကီၢ်ဆိၣ်ဂ့ၤအီၤ ဒီးတၢ်ဖံးတၢ်မၤလၢဖံးမၤခဲလၢာ်ခဲဆ့ ဆူၣ်ဒီးပှၤလၢအမၤသကိးတၢ်ဒီးခဲလၢာ် ကမ့ၢ်ပှၤလၢအနာ်န့ၢ်ဝဲသ့ ဒီးကမ့ၢ်ပှၤသ့ၣ်တဖၣ်လၢမၤသကိးတၢ်ဒီးတၢ်ဖံးတၢ်မၤကဒိၣ်ထီၣ်ဆူညါကွ့ၢ်ကွ့ၢ် ပအိၣ်စ့ၢ်ကီးဒီးဖံဖံဟ့ၣ်စံ အဝဲစ့ၢ်ကီးတလါညါချုးန့ၢ်နုာ်ပျဲၢ်ဆၢက့ၤစ့ၢ်ကီးလီၤ. ဖံဟ့ၣ်စံဒီးဖုပီမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ယွၤဒိၣ်မးတကး မ့ၢ်ပှၤလၢအဲၣ်သဆၣ်သးဘီၣ်အဲၣ်တၢ်ကူၣ်ဘၣ်ကူၣ်သ့ ဆၢဂ့ၤဘၣ်ဖုဖံခံဂၤလၢ လီၤဆီဒၣ်တၢ်ဖုအဝဲအိၣ်ဒီးကီၢ်ပတၢ်ဆါခါအံၤ ကစၢ်ကမၤဘျါက့ၤအီၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်စ့ၢ်ကီးလၢ ဖံဖံလဲၤသီ ပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ အိၣ်ဒီးကီၢ်လုၢ်ကစၢ်တဆံးတက့ၢ်. ဘါထုကဖၣ်လၢကစၢ်ကမၤဘျါက့ၤဃုာ်ဒီးပိာ်မုၣ်လၢမ့ၢ်ဘၣ်စးအဲၣ်လၢအဝဲဒၣ်အိၣ်ဒီးသွံၣ်ထီၣ်တၢ်ဆါ ကစၢ်ကမၤဘျါက့ၤ ဒီးကီၢ်တလံၣ်တခါအံၤ ကစၢ်ကမၤဘျါက့ၤဃုာ်ဒီးအပုၢ်လၢမ့ၢ်ပတံၤ former ဘါထုကဖၣ်လၢအဂီၢ်လီၤ. ကစၢ်ပထံၣ်ဘၣ်ဖံဖံစ့လိာ်ဒီးဒူၣ်ဖိထၢဖိ ဘါသကိးတၢ်ဒီးပှၤ ဘါထုကဖၣ်ဖံဝဲကွဲးဃာ်အမဲာ်ချံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်သးဘိယွၤအအိၣ် ဒီးတကးဒံးဘၣ် ဘါထုကဖၣ်စ့ၢ်ကီးတၢ်ဘၣ်လီၤဘၣ်စးကမၤသးဒီးခဲလၢာ် ဆိၣ်ဂ့ၤဘၣ်တံၤဒီမံၤပှၤပိာ်မုၣ်စ့ၢ်ကီး နကဆိၣ်ဂ့ၤအီၤ ဆိၣ်ဂ့ၤတံၤဒီဒီမါခံဂၤ ကိးမုၢ်ဂီၤဒဲး ပထံၣ်ဘၣ်လၢတၢ်ဂၢ်လီၤသးလၢကစၢ်အမဲာ်ညါ ဒီးမ့ၢ်ပှၤလၢအဲၣ်ဘူၣ်ထူဘါယွၤသူၣ်ခုသးခု ပမ့ၢ်ဘၣ်ထွဲဒီးအဝဲသ့ၣ်တဖၣ်ဒီး ပတၢ်ကတိၤတဘျီဂ့ၤတဘျီဂ့ၤ ကစၢ်မ့ၢ်ပှၤလၢသူၣ်ဆူၣ်သးဆူၣ်အဃိ နကဆိၣ်ဂ့ၤအဝဲသ့ၣ်တဖၣ် ဒီးဖိသ့ၣ်တဖၣ်အိၣ်ထဲမုၣ်ကနီၤဖိသၣ်ခွါလီၤ ကစၢ်ဒီးဒူပျဲၢ်ဒီးတၢ်လ့ပစီကလုာ်ကလုာ် ဒီးကစၢ်ဧၢ နကဆိၣ်ဂ့ၤအဝဲသ့ၣ်တဖၣ်ကိးဒ်နီၢ်ဂၤဒဲးလၢတၢ်ဖံးတၢ်မၤဒၣ်ဝဲအပူၤစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးဖံဖံလီၤအဲၣ်ထူဒီးဒူၣ်ဖိထၢဖိသ့ၣ်တဖၣ်လီၤ. ဖံဖုခံဂၤစ့ၢ်ကီး နဆိၣ်ဂ့ၤအီၤ လၢယွၤအဘျုးအဃိ လဲၤဃဲၤဘၣ်တၢ်နံၣ် 50 ဘျဲၣ်လံ. ဆိၣ်ဂ့ၤဘၣ်ဖံဖု ဒီးဖိလံၤလၢဘၣ်ထွဲဒီးခဲလၢာ်ခဲဆ့, ဘါထုကဖၣ်လၢဖံဖုပှဲၤဖီလီၤ. ကစၢ်သးဘိယွၤမ့ၢ်ကိးဘိဒဲး မ့ၢ်ပှၤလၢအဂၤလိာ်သး ကစၢ်မ့ၢ်ယၤဒီးပကမၢကမၣ်တခါ လၢကစၢ်ဧၢ ပဝဲပအိၣ်ဒံးဂီၤထၢၣ်သၢလီၤ. ဘၣ်ဆၣ်ပဒီပုၢ်ဝဲၢ်တနီၤလၢဘူၣ်သကိးဘါသကိးတၢ်ဒီးပှၤ တနီၤမ့ၢ်ဖးဖီမုၢ်, တနီၤနီၤမ့ၢ်ဝဲဒၣ်လၢဟးခီဆၢကတီၢ်အဃိ ကစၢ်ဧၢ ဘါထုကဖၣ်လၢပဒီပုၢ်ဝဲၢ်သ့ၣ်တဖၣ်လၢထံလီၢ်ကီၢ်ပူၤ ထံလီၢ်ထံဂၤကီၢ်ဂၤကိးဂၤဒဲး, ဖံပှဲၤဖီဒီးဟံၣ်ဖိဃီဖိ နကဆိၣ်ဂ့ၤအီၤလီၤဆီဒၣ်တၢ်အဖိလၢအမ့ၢ်ဒၣ် Bradley အမိၢ် ဘါထုကဖၣ်လၢနကဆိၣ်ဂ့ၤဘၣ် Bradley ဖိအံၤ လၢတၢ်ဆူးတၢ်ဆါလၢဟးတသ့ဘၣ်အံၤ ကစၢ်ကမၤဘျါက့ၤ ဒီးကစၢ်နကဒုးဟးထီၣ်က့ၤအီၤလၢခရံာ်အမံၤ ပနာ်သပှၢ်ကတၢၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံးမါမုၢ်အမူ ဒီးဖိမုၣ်ဖိခွါဒီးဒူၣ်ဖိထၢဖိဒီးဘၣ်ထွဲဒီးခဲလၢာ်ခဲဆ့စ့ၢ်ကီးန့ၣ်တက့ၢ်ညါ, ဘါထုကဖၣ်ညါသ့ၣ်ဖီ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဒ်န့ၣ်အသိး သုသးရဲၣ်ထူ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးလီၤ. ပအိၣ်စ့ၢ်ကီးဒီးဘၣ်နီၢ်ဖီ ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်ဆိၣ်လၢဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့တကးဒံးဘၣ် ပအိၣ်စ့ၢ်ကီးဒီးသရၣ်မုၣ်ဖလူ ဒူၣ်ဖိထၢဖိထံၣ်ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပဒီပုၢ်ခွါအီၣ်ကီၢ်ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤဘၣ်ပၢ် နကဆိၣ်ဂ့ၤအမိၢ်လၢသးပှၢ်အတီ ဆိၣ်ဂ့ၤအီၤ ယံာ်ထီၣ်ဒီးပၢဆှၢဘၣ်စ့ၢ်ကီးဒ်အဖံဖုခံဂၤအံၤ ကအိၣ်ဆူၣ်အိၣ်ချ့ဘၣ်ဘၣ်ဆှၢနၤဒီးတကးကိးကီး ဒီးဟံၣ်ဖိဃီဖိဒူၣ်ဖိထၢဖိလၢစီၤဖိခွါဖိ Jordan ဘါထုကဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပစံးဘျုးနၤဒိၣ်မးလၢပအိၣ်စ့ၢ်ကီးဒီး ပဒူၣ်ဖိထၢဖိသ့ၣ်တဖၣ်အကျါ ပထံၣ်ဘၣ်စ့ၢ်ကီးဝဲဒၣ် ပကတုၤဒီးမၤစၢ်ဒူၣ်ဖိထၢဖိလီၤ. အဝဲသ့ၣ်ဒ်မ့ၢ်ပှၤလၢဘၣ်ကွၢ်လိဒူၣ်ဖိထၢဖိကျါပၢ် ခံဂၤခံဂၤလၢကစၢ်အမဲာ်ညါ ပထံၣ်ဘၣ်ကိးမုၢ်ဂီၤလၢနကစၢ်ကတုၤအိၣ်ဒီးတၢ်ဖံးတၢ်မၤဘၣ်နီၢ်နံၤသထ့သိလ့ၣ်အိၣ်, မၤစၢ်အိၣ်ဒီးတၢ်ဖံးတၢ်မၤသ့ၣ် ဘၣ်ဆၣ်မ့ၢ်ပှၤလၢချုးလၢတၢ်ရ့ဒီးကစၢ်ထီဘိအဃိဆိၣ်ဂ့ၤအီၤ ဆိၣ်ဂ့ၤဘၣ်ဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးန့ၣ်တက့ၢ်. အိၣ်ဒီးပတံၤသရၣ်ဒိၣ်စိဘါသကိးတၢ်ဒီးပှၤကိးမုၢ်ဂီၤလီၤဒီးကစၢ်ဧၢ မ့ၢ်ခိၣ်နၢ်တဂၤလၢကလုာ်ဒိၣ်ပှ့ၤဒိၣ်ဒိၣ်မးလၢဘၣ်မၤလိတၢ်လၢအိၣ်လၢတၢ်ကျဲးစၢးတၢ် တၢ်ဟ့ၣ်ခီဟ့ၣ်နီၤတၢ် တၢ်ဃုထံသ့ၣ်ညါတၢ်ပာ်စီဆှံသး ဒီးကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဖံသရၣ်မုၣ် လၢဘၣ်ဆဲးဝဲဒၣ်ခံမိၢ်တဘျီဘၣ်တဘျီ, ဟ့ၣ်အီၤတၢ်ဂံၢ်တၢ်ဘါဒီးဘါထုကဖၣ်လၢကစၢ်နကဟ့ၣ်အီၤတၢ်စိတၢ်ကမီၤဒီးပနာ်လီၤ. ကစၢ်သးဘိနကဒုးအိၣ်မူဃဲၤ အဝဲသ့ၣ်တဖၣ် ဒီးကလဲၤသကိးဘၣ်တၢ်ထွဲဘၣ်ထွဲဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးတကးဒံးဘၣ်နကဆိၣ်ဂ့ၤဘၣ်စ့ၢ်ကီးဒံး တံၤသရၣ်ဒိၣ်ဝဲဒၣ်အိၣ်စ့ၢ်ကီးဒီး တၢ်ဆါလၢအမ့ၢ်ဒၣ်ကလံၤတၢ်ဂံၢ်စၢ်ဘါစၢ်ဘၣ်ဝဲကသံၣ်ကသီ ကစၢ်ကမၤဘျါက့ၤဒီးကစၢ်ကဒုးအိၣ်ဆူၣ်အိၣ်ချ့ထီၣ်က့ၤအီၤပှဲၤဒီးတၢ်သးခုဒီးမၤလၤကပီၤနၤဆူညါ ဘါထုကဖၣ်လၢပုၢ်ဒ့ခွါအဲၣ်တၢ်မူဒီးဟံၣ်ဖိဃီဖိနကဆိၣ်ဂ့ၤအီၤ ဆိၣ်ဂ့ၤမိၢ်ပၢ်ဒူၣ်ဖိထၢဖိလၢပှၤလၢအဘၣ်ထွဲဒီးစ့ၢ်ကီးအဝဲသ့ၣ်လၢတၢ်သးခုကစီၣ်တၢ်ဖံးတၢ်မၤ ဘါထုကဖၣ်စ့ၢ်ကီးလၢပအိၣ်ဒီးမး ပတံၤသရၣ်ဒိၣ်ဆၣ်တုၤဂီၤဘါသကိးတၢ်ဒီးပှၤကိးမုၢ်ဂီၤလီၤ. ပတံၤသရၣ်ဒိၣ်မ့ၢ်ပခိၣ်ပနၢ်တဂၤလၢပစံးဒံးဆၢကတီၢ်ဒၣ်လဲာ် တုၤဆူနဲၣ်တဝဲဒီးခဲအံၤစ့ၢ်ကီး ဘါလၢနတၢ်သးခုကစီၣ်တၢ်ဖံးတၢ်မၤလီၤ. ဟ့ၣ်အီၤတၢ်အိၣ်ဆူၣ်အိၣ်ချ့အဃိဒီးဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့ကအိၣ်ဆူၣ်အိၣ်ချ့ဒီးအဒိၣ်ကတၢၢ်လၢတၢ်ဖံးတၢ်မၤပူၤစ့ၢ်ကီးန့ၣ်တက့ၢ်. ဘါထုကဖၣ်မၤထူစ့ဖီဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, နီၢ်အဲၣ်ရိၣ်ဒီးဒူၣ်ဖိထၢဖိသ့ၣ်တဖၣ်တကးဒံးဘၣ်, မၤဒူဒီးဒူၣ်ဖိထၢဖိသ့ၣ်တဖၣ်တကးဒံးဘၣ် ကစၢ်ဧၢ, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ဘါထုကဖၣ်စီၤညါအါထူ မၤအါထူဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤနကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိယွၤအအိၣ် တကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပပုၢ်ဒ့မုၢ်ဝါစတံအမိၢ် ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤဘၣ် မၤဝဲဒၣ်ဘၣ်လဲၤလီၤဝံၤတကုာ်မၤဟါက့ၤဒီးဘၣ်လဲၤပျးက့ၤအသးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးအဖံ နကဟ့ၣ်အီၤတၢ်ဂံၢ်တၢ်ဘါဝဲစ့ၢ်ကီး ဘၣ်လဲၤခီဖျိစ့ၢ်ကီးတၢ်ကွဲးတၢ်ကါလီၤ. ကစၢ်ဘျုးဖှိၣ်အဃိ ကစၢ်သးဘိကအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ်ခဲလၢာ်ခဲဆ့ ဒီးတကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢဘူၣ်သကိးဘါသကိးတၢ်ဒီးပှၤ ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢ မၤစနိဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိယွၤအအိၣ် တကးဒံးဘၣ် ယွၤပကစၢ်ဧၢ ပအိၣ်ဒီးဒူၣ်ဖိထၢဖိ လၢပတသ့ၣ်ညါလၢဘူၣ်သကိးဘါသကိးတၢ်လၢ Zoom meeting သ့ၣ်တဖၣ်စ့ၢ်ကီး နကဆိၣ်ဂ့ၤအီၤ ဒီးတကးဒံးဘၣ် ပထံၣ်ဘၣ်ဖံထူဂ့ၤ ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်သးဘိယွၤအအိၣ် နံၣ်လီၤလၢ 89 လံ နကဆိၣ်ဂ့ၤအီၤတကးဒံးဘၣ် ဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့တကးဒံးဘၣ် ယွၤဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢစီၤထံဖံဖရံ ဘါသကိးတၢ်ဒီးပှၤ နကဆိၣ်ဂ့ၤအီၤတကးဒံးဘၣ် ဖံခးရံၣ်ဖိ ဘါသကိးတၢ်ဒီးပှၤ 80 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် နကဆိၣ်ဂ့ၤအီၤဖံသီထူ ဒီးဒူၣ်ဖိထၢဖိပနၢ်ဟူလၢအဝဲသ့ၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. ပဆၢဂ့ၤဆၢဝါလၢတၢ်ထုကဖၣ်ဒီးကဘၣ်ဘျုးဘၣ်ဆိၣ်လၢနၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ပအိၣ်ဒီးပတံၤမၤမၤဒီးဒူၣ်ဖိထၢဖိသ့ၣ်တဖၣ် ကစၢ်သးဘိဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်သးဘိယွၤ ပတံၤအံၣ်စဲးဒီးဒူၣ်ဖိထၢဖိသ့ၣ်တဖၣ် ဒီးအဒိၣ်ကတၢၢ်တံၤလၢကလံၤ မၤတံာ်တာ်နကမၤဘျါက့ၤ တကးဒံးဘၣ် ပအိၣ်စ့ၢ်ကီးဒီးပတံၤအဲၣ်ဒံ ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအမါလၢကလံၤမၤတံာ်တာ် ကစၢ်ကမၤဘျါက့ၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ပအိၣ်ဒီးဖံစၢ် ဟ့ၣ် ဖံဖံမိၢ်ဒိၣ် ဘါသကိးတၢ်ဒီးပှၤကိးမုၢ်အီၤ ဆိၣ်ဂ့ၤအီၤ ဆိၣ်ဂ့ၤဘၣ်တၢ်လဲၤတၢ်က့ၤ တၢ်ဖံးတၢ်မၤဒိၣ်ဒၢးလၢတၢ်သးခုကစီၣ်, ဒ်သိးဖံမိၢ်ကၠံဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤစ့ၢ်ကီးအီၤ ဆိၣ်ဂ့ၤဘၣ်စ့ၢ်ကီး ဖံလူဝ့ၢ်ထံၣ်ဘါသကိးတၢ်ဒီးပှၤလီၤ ဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ် ဖိလံၤလၢဒူၣ်ဖိထၢဖိလၢဘၣ်ထွဲဒီးခဲ နကစၢ်လၢထံလီၢ်ကီၢ်ပူၤထံဂၤကီၢ်ဂၤကိးဂၤဒဲး ဖံမဲ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပသးခု လၢပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢကစၢ်သးဘိယွၤဧၢ, သးပှၢ်ကအဲၣ်ဒိးဟဲဘါယွၤလၢအနီၢ်ကစၢ်လီၤ. ဘၣ်ဆၣ်ခီဖျိလၢတၢ်ဂံၢ်တၢ်ဘါအဃိမ့ၢ်ဂ့ၤ, ခီဖျိလၢဂီၤကီအဆၢကတီၢ်မ့ၢ်ဂ့ၤ, ဟဲမံတတုၤဘၣ်ဆၣ် ပထံၣ်ဘၣ်လၢ Zoom meeting မ့ၢ်ဂ့ၤ, လၢ Facebook Live Stream လၢ YouTube ပထံၣ်ဘၣ်, ပထံၣ်ယိၤၡူ အဝဲပျိာ်ဆါဆ့ၣ်နီၤ ယတန့ၢ်အီၤ ဘၣ်ဆၣ်ဘါသကိးတၢ်ဒီးပှၤ ဒ်န့ၣ်အသိး ပအိၣ်စ့ၢ်ကီးဒီးမၤမုာ်ဆိအမိၢ်သးပှၢ်လံ, ကစၢ်ပထံၣ်ဘါသကိးတၢ်ဒီးပှၤ ပဒဲခွါသးမုာ်အမိၢ်သးပှၢ်လံ, နကဆိၣ်ဂ့ၤအီၤတကးဒံးဘၣ် ပထံၣ်ဘၣ် Sophia ဖံဖုဘါသကိးတၢ်ဒီးပှၤလီၤ. ဘါထုကဖၣ်လၢဖံဖု နကဆိၣ်ဂ့ၤအီၤ ပှဲၤပှဲၤဘါ လီၤဆီဒၣ်တၢ်လံၤမုၣ်ဖိလၢဘၣ်တြီဝဲဒၣ်အသွံၣ် တလါတဘျီတလါတဘျီန့ၣ် ကစၢ်အပူၤကွံာ်ဒ်ပတုာ်ဘၣ်ဝဲတလါခံလါညါ ဘၣ်ဆၣ်ပနၢ်ဟူလၢဘၣ်က့ၤတြီက့ၤအဃိ ဘါထုကဖၣ်လၢဝဲဒၣ်အဂီၢ် တကးဒံးဘၣ်ပအိၣ်စ့ၢ်ကီးဒီး ပဖိခွါ Sunshine အဝဲစ့ၢ်ကီးတလါတဘျီဘၣ်တြီသွံၣ် ဘါထုကဖၣ်လၢအဂီၢ်ဒ်ကီးသးဖိ အဝဲစ့ၢ်ကီးတလါတဘျီဘၣ်တြီသွံၣ်တကးဒံးဘၣ် ယွၤပကစၢ်ဧၢ ပအိၣ်ဒီးဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးသွံၣ်တၢ်ဂံၢ်စၢ်ဘါစၢ်အံၤ ကစၢ်လၢပှၤနစၢ်ဖိယ့ၣ်ၡူးခရံာ်အမံၤ နကဆီတလဲကွံာ် ဒီးအဝဲသ့ၣ်ကဒိးန့ၢ်က့ၤတၢ်အိၣ်ဆူၣ်အိၣ်ချ့ ဒီးအဒိၣ်ကတၢၢ်ကစၢ်တၢ်သးခု ဘါထုကဖၣ်နီၢ်မုၢ်မုၢ် ဘါသကိးတၢ်ဒီးပှၤ နကဆိၣ်ဂ့ၤအီၤန့ၢ်က့ၤတၢ်ဂံၢ်တၢ်ဘါ အဝဲစ့ၢ်ကီးကစၢ်အဘျုးအဖှိၣ်အဃိ အိၣ်ဆူၣ်အိၣ်ချ့ဒီးဂ့ၤဘၣ်အဃိပသးခု ဘါထုကဖၣ်ဖံလါရ့ၣ် ဘါသကိးတၢ်ဒီးပှၤကိးမုၢ်လီၤ နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ခီဖျိကစၢ်သးဘိန့ၣ်တက့ၢ်. ပဘါထုကဖၣ်စ့ၢ်ကီးလၢပညီဂ့ၤဖဲလၢအဂီၢ်လီၤ. ကစၢ်သးဘိယွၤဧၢ ပထံၣ်ဘၣ် အဝဲစ့ၢ်ကီးအိၣ်ဒီးတၢ်ဂံၢ်စၢ်ဘါစၢ် အမံၤလၢမၤတံာ်တာ်လီၤ. ဘၣ်ဆၣ်တၢ်အိၣ်လၢကစၢ်မဲာ်ညါတလီၤတူာ်လီၤကာ်နီတဘျီ နကဆိၣ်ဂ့ၤအီၤ ပအိၣ်စ့ၢ်ကီးဒီး ပဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ် ပဘါထုကဖၣ်လၢမၤဒိရၤခ့ တလါညါအံၤလီၤ. ဖိခွါဖိသ့ၣ်အိၣ်ဒီးအဝဲဒၣ်ချံးတနံၤအိၣ်ဖျဲၣ်ဆၢက့ၤ ပဆၢဂ့ၤအီၤ ကဘၣ်ဆိၣ်ဂ့ၤလၢနၤ ကမ့ၢ်ဖိခွါတဂၤလၢဘၣ်လုၢ်ဘၣ်စး အဝဲဖျဲးတကပၤဖျဲးဒိၣ်မး ဘၣ်ဆၣ်ကစၢ်သးဘိယွၤဧၢ မ့ၢ်ဖိဆံးလၢအဃိန့ၣ် တၢ်လၢလိၣ်ဒီးခဲလၢာ်ကစၢ်ကမၤပှဲၤဆိၣ်ဂ့ၤဘၣ်မိၢ်ပၢ်လၢတၢ်ဆါတၢ်ပှ့ၤ နကဆိၣ်ဂ့ၤအီၤဒီးဒီပုၢ်ဝဲၢ်ဖိကိးဂၤဒဲး ဒီးအဒိရၤခ့အဝဲၢ်ခွါဒီးဟံၣ်ဖိဃီ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤပဒီပုၢ်ဝဲၢ်ခွါၡၢထူ မ့ၢ်ပှၤလၢဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤန့ၢ်က့ၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိဒီးတၢ်မံလိာ်တခါဂ့ၤတခါ ပထံၣ်ဘၣ်မ့ၢ်ပှၤသ့ၣ်တဖၣ်လၢဘါသကိးတၢ်အဂ့ၤဒီး ဘါထုကဖၣ်ပဒီပုၢ်ဝဲၢ်ခွါမၤမၤ ပထံၣ်ဘါသကိးတၢ်ဒီးပှၤလီၤ. ကစၢ်အိၣ်ဒီးမဲာ်ချံဃ့ထီ ဘါထုကဖၣ် လၢကစၢ်ဧၢ နကဆိၣ်ဂ့ၤအီၤပအိၣ်ဒီးဖိပလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ချံတၢ်ဂံၢ်စၢ်ဘါစၢ်သ့ၣ်တဖၣ်အိၣ်အါမး ကျါန့ၣ် ပထံၣ်မၤမၤ ကစၢ်ဧၢ မၤဘျါက့ၤအီၤန့ၣ်တက့ၢ်. ပဒီပုၢ်ဝဲၢ်ခွါမနၤၡ့လၢအဝဲဒၣ်မဲာ်ချံမ့ၢ်စံၣ်လီၤဟး ကစၢ်ကမၤဘျါက့ၤ ဒ်နၢထူဝဲဒၣ်အိၣ်ဒီးမဲာ်ချံတၢ်ဂံၢ်စၢ်ဘါစၢ် ကစၢ်ကမၤဘျါက့ၤတကးဒံးဘၣ် ပအိၣ်စ့ၢ်ကီးသရၣ်ကျိာ် အဟံၣ်ဖံသးပှၢ်လၢဟဲကွဲးဃာ်အမဲာ်ချံ ဒီးတကးဒံးဘၣ် ယွၤပကစၢ် ပဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဖိခွါလၢဖိ လၢလဲၤကွဲးဃာ်အသးလၢဝ့ၢ်တကူၣ် ဒီးကစၢ်ဟဲက့ၤတုၤမၤက့ၤဂ့ၤဘၣ်အဃိပသးခုလီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒီးကစၢ်ဧၢ ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢအါတက့ၢ်ဘၣ်ကွၢ်ဆၢၣ်မဲာ်ချံတၢ်ဂံၢ်စၢ်ဘါစၢ်သ့ၣ်တဖၣ် ဘါထုကဖၣ်လၢနကဆိၣ်ဂ့ၤအီၤန့ၢ်က့ၤအီၤတၢ်ဂံၢ်တၢ်ဘါ ဒီးကထံၣ်ထီၣ်က့ၤတၢ်ပှဲၤဒီးတၢ်သးခုလၢပှဲၤကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီး လၢတနံၤညါအံၤ ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤ ကစၢ်ဧၢ နကဆိၣ်ဂ့ၤဝဲသ့ၣ်တဖၣ် မၤဟဲ ပနီၢ်ဟဲသံးန့ၢ်က့ၤအီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိယွၤအအိၣ် တကးဒံးဘၣ် ယွၤပကစၢ်ဧၢ ဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးပတံၤသး David Line ဒီးဟံၣ်ဖိဃီဖိဘါသကိးတၢ်ဒီးပှၤ ပတံၤသးမလၤထူစီဒီးဒူၣ်ဖိထၢဖိထံၣ်ဘါသကိးတၢ်ဒီးပှၤ တကးဒံးဘၣ် ယွၤပကစၢ်ဧၢ ပအိၣ်ဒီးခိၣ်နၢ်ဒူၣ်ဖိထၢဖိအါမးလၢပယဲၢ်ထီၣ်တၢ်ဒီးတမ့ၢ်ကဘၣ်ကိးဒံးအါမးလၢကစၢ်သးဘိယွၤဧၢ လၢ line ဖီခိၣ်သ့ၣ်တဖၣ်လၢတၢ်ရ့လိာ်မုာ်လိာ်သး နကဆိၣ်ဂ့ၤသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်လၢဖံဘံမ့ၢ် နကဟ့ၣ်အီၤတၢ်ဂံၢ်တၢ်ဘါ လီၤဆီဒၣ်တၢ် ဘါထုကဖၣ် လီၤဆီဒၣ်တၢ်ကိၢ်မှံ အဝဲဒ်ကစၢ်နဘျုးနဖှိၣ်အဃိ ပစံးဘျုးနၤလၢပာ်တ့ၢ်တၢ်အူတၢ်အီသ့ၣ်တဖၣ်အဃိ ကစၢ်ကပာ်တ့ၢ်ဝဲဒၣ်ကန့ၢ်ထီဘိအီၤမၤစၢၤဘၣ်န့ၣ်တက့ၢ်. ဆၢဂ့ၤဘၣ်စ့ၢ်ကီးဖံမ့ၢ်ရံ အစုတလံာ်တခါအံၤ ကစၢ်ကမၤဘျါက့ၤ ဒီးနကဟ့ၣ်အီၤတၢ်ဂံၢ်တၢ်ဘါ အဝဲစ့ၢ်ကီးကစၢ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ် ကစၢ်ကမၤဘျါက့ၤ ပအိၣ်စ့ၢ်ကီးဒီးဖံဖံဖီဒံးလံစၢ်လီၤ. ဘါထုကဖၣ်မၤက့ၤစံးဆၢသူၣ်ဆၢထီၣ်ဖးအါဒီးကစၢ်အကစၢ်ဒၣ်လဲာ် သးပ့ၤနီၣ်ဘၣ်အသးလီၤ. ဘၣ်ဆၣ်နဘျုးနဖှိၣ်အဃိ အိၣ်ဆူၣ်အိၣ်ချ့ထီၣ် ဆိၣ်ဂ့ၤဘၣ်အမါဖိလၢအမ့ၢ်ပတံၤစ့ၣ်ခါ အိၣ်လၢလီၢ်မံခိၣ် 6 နံၣ်လံ. ဘါထုကဖၣ် ကစၢ်သးဘိယွၤဧၢ ဆိၣ်ဂ့ၤဘၣ် နီၢ်လၢအံးထွဲကွၢ်ထွဲအီၤစ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ပအိၣ်ဒီးဖံဆါ 96 ကစၢ်ဖံဆါဒ်မ့ၢ်ပှၤတဂၤလၢလီၤကမၢကမၣ်လၢကစၢ်ယွၤပာ်မူအီၤ, အိၣ်ဒီးတၢ်ဂံၢ်တၢ်ဘါလဲၤစ့ ကစၢ်ကဲဖီအီၤကဲသးဝံၣ်တၢ်ကဲလဲၤဘါယွၤတုၤကိးဘျီဒဲး ဆိၣ်ဂ့ၤဖံဆါဒီးဖံဝါ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်ဖံမုၢ်ကၠိ နကဆိၣ်ဂ့ၤအီၤ ဖံသူမဲ နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီးကစၢ်ဧၢ, ပအိၣ်စ့ၢ်ကီးဒီး ဘါထုကဖၣ်လီၤဆီဒၣ်တၢ်လၢပအိၣ်စ့ၢ်ကီး အါန့ၢ်မူးမူး ဘါသကိးတၢ်ဒီးပှၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်သးဘိအိၣ်ဒီးသွံၣ်ထီၣ်တၢ်ဆါ ကစၢ်ကမၤဘျါက့ၤ ဆိၣ်ဘၣ်မၤမလၤပှဲၤ ပထံၣ်ဘါသကိးတၢ်ဒီးပှၤလီၤ. အိၣ်စ့ၢ်ကီးဒီးအဝဲအဒၢလီၢ်အပူၤ ကစၢ်သးဘိအိၣ်ဒီးယံာ်အံၤ ဒီးတၢ်တခါအံၤတမ့ၢ်ထဲပမးတဂၤအံၤဘၣ်. ပသ့ၣ်ညါဘၣ်လၢပ သရၣ်မုၣ်နိၣ်ရ့ ဘါထုကဖၣ်လၢအဂီၢ်လီၤ. ဒီးကစၢ်ဒၢလီၢ်လၢအဒၢလီၢ်ပူၤအိၣ်ဒီးယံာ်အံၤတခါ သုတဒိၣ်ထီၣ်ဒီးသုတကဲထီၣ်တၢ်ကီတၢ်ခဲတဂ့ၤန့ၣ် ကစၢ်ဧၢ ပဝဲဒ်ပနၢ်တပၢၢ်ဘၣ် ဘၣ်ဆၣ်ပကစၢ်ယွၤလၢတ့ သ့ၣ်ညါခဲလၢာ်ခဲဆ့လီၤ. ပနၢ်ဟူစ့ၢ်ကီး လၢပအိၣ်စ့ၢ်ကီးဒီးပမၤတၢ်မလၤပှဲၤမူစ့ၢ်ကီး အဒၢလီၢ်ပူၤအိၣ်ဒီးယံာ်အံၤတကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးမၤမုၢ်ဆ့ဖီ ပနၢ်ဟူလၢအဝဲဒၣ်အဒၢလီၢ်ပူၤ ခဲအိၣ်ဟူးသးဒၣ်လဲာ်လီၤ. ကစၢ်အိၣ်ဒီးယံာ်အံၤ မၤမုၢ်ဆ့ လၢအဒၢလီၢ်ပူၤအိၣ်ဒီးယံာ်အံၤအဃိ ဘါထုကဖၣ်လီၤကစၢ်ဧၢ ပဝဲဒ်အိၣ်ဒၣ်သးတမံၤ လၢဟဲစိာ်အဝဲသ့ၣ်လၢကစၢ်အမဲာ်ညါ ပှၤလၢကမၤဘျါတၢ်ဒီးကစၢ်ကထံၣ်ပတၢ်နာ်ဒီးမၤဘျါက့ၤအဝဲသ့ၣ်တဖၣ်တၢ်ဆူးတၢ်ဆါခဲလၢာ်လၢခရံာ်အမံၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီး အါန့ၢ်မ့ၢ်ရံ အဝဲဒၣ် ကစၢ်သးအိၣ် 88 နံၣ်လၢ 86 လံ ဘၣ်ဆၣ်ပထံၣ်အအိၣ်ဆူၣ်ချ့ဒီးအဝဲဒၣ်ဒ်သဲက့ၤကၠီတဲာ်တၢ်ဆူးတၢ်ဆါအိၣ် ကစၢ်ကမၤဘျါက့ၤ ဆိၣ်ဂ့ၤဘၣ်လံာ်ဖိလၢမ့ၢ်ဒဲနၤ အဝဲဒၣ်ဘၣ်အစါထူဝဲဒၣ် ကလံၤဒီးကစၢ်သးဘိထံၣ်ဘၣ်လၢအိၣ်ဆူၣ်ချ့အဃိ ကစၢ်သးခုဒိၣ်မး နကဆိၣ်ဂ့ၤအီၤ ဒီးတကးဒံးဘၣ်ဘါထုကဖၣ်စ့ၢ်ကီး လၢနကဆိၣ်ဂ့ၤဘၣ်ညါအ့ၣ်ဆူၣ် အပူၤကွံာ်စံးဆၢသူၣ်ဆၢတၢ်ဆါ မၤတံာ်တာ်ဘၣ်ဆၣ် နမံၤဖိအိၣ်ဆူၣ်ချ့ နကဆိၣ်ဂ့ၤဘၣ် ဆိၣ်ဂ့ၤဘၣ်ညါပီၣ်ၡံမိၢ် ဒီးတဂၤညါသရၣ်မုၣ်ခ့ကမျၢၢ်သ့ၣ်တဖၣ် နကဆိၣ်ဂ့ၤအီၤလၢသးပှၢ်ဆၢကတီၢ်န့ၣ်တက့ၢ်. ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးညါဟူမိၢ်မိၢ် ကစၢ်သးဘိယွၤဟ့ၣ်အီၤတၢ်ဂံၢ်တၢ်ဘါ မ့ၢ်မိၢ်တဂၤလၢထီဘိဘိၣ်ဘံဖိသ့ၣ်တဖၣ်လၢတၢ်ထုကဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်သးဘိအိၣ်ဆူၣ်ဖိမုၣ်ဖိခွါ လီၤဆီဒၣ်တၢ်လံာ်မုၣ်ဖိတလါညါအံၤ ဘၣ်ကတနံၤ အမုၢ်ဆလါ အဝဲဒၣ်စ့ၢ်ကီးချုးန့ၣ် နံၤအိၣ်ဖျဲၣ်ဆၢက့ၤ ပသးခုလၢနကဆိၣ်ဂ့ၤဖိမုၣ်ဖိအံၤ ကစၢ်သးခုအိၣ်လၢဝ့ၢ်တကူၣ် လၢတၢ်မၤလိမၤဒိးပူၤစ့ၢ်ကီး နကဆိၣ်ဂ့ၤအီၤ ဒီးကဘၣ်ဆိၣ်လၢနၤန့ၣ်တက့ၢ်. ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး တံၤသရၣ်ဒိၣ်ဆၣ်မူ ထံၣ်ဘါသကိးတၢ်ဒီးပှၤကိးမုၢ် နကဆိၣ်ဂ့ၤတံၤသရၣ်ဒိၣ်ဃုာ်ဒီးမၤသးဘိလၢကီၢ်လ့ၢ်ခိၣ်ဆါ ဘါထုကဖၣ်စ့ၢ်ကီး ပသရၣ်မုၣ်ဆၢ အဲၣ်ကုၢ်ဘါသကိးတၢ်ဒီးပှၤကိးမုၢ်လီၤ ဆိၣ်ဂ့ၤဘၣ်အဝၤလၢအိၣ်ဒီးတၢ်ဆါလၢမံတန့ၢ် ကစၢ်ကမၤဘျါက့ၤဒီးဆိၣ်ဂ့ၤဘၣ်ဖိမုၣ်ဖိခွါသ့ၣ်တဖၣ် အဒိၣ်တၢၢ်လၢတၢ်သးခုကစီၣ်တၢ်ပတၢ် ဆိၣ်ဂ့ၤမၤစၢၤဘၣ်ကိးဂၤဒဲးန့ၣ်တက့ၢ်. ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးအညါအထံကီၢ်ပူၤ ကစၢ်ဧၢ ပတထံၣ်အီၤယံာ်လံ ဘၣ်ဆၣ်အဝဲလၢ line ဖီခိၣ်ဘါသကိးတၢ်ဒီးပှၤကိးမုၢ် နကဆိၣ်ဂ့ၤအီၤ အိၣ်ဒီးသွံၣ်ထီၣ်တၢ်ဆါ ကစၢ်ကမၤဘျါက့ၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိယွၤအိၣ်ဒီး နကဆိၣ်ဂ့ၤမၤစၢၤစ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးမၤနူဖိပၢ် လၢကလံၤတၢ်မၤတံာ်တာ်အီၤ ကတိၤတၢ်တပံာ်ဒံးဘၣ် ဒီးကတိၤတၢ်တန့ၢ်ဒံးဘၣ်အဃိ ကစၢ်လၢခရံာ်အမံၤတၢ်အဆူၣ်သ့ၣ်တဖၣ်ခဲလၢာ် ကလီၤကဆှၣ်ကွံာ်ဝဲဒၣ်လၢခရံာ်အမံၤ ကတိၤထီၣ်က့ၤတၢ်ကသ့ ဆိၣ်ဂ့ၤသရၣ်ဖီကဘီအမိၢ် အက့ဒ်က့ၤအိၣ်လၢသဝီလီၤ. နကဟ့ၣ်အီၤတၢ်ဂံၢ်တၢ်ဘါတၢ်ဆိၣ်တြဲၤ ခီဖျိကစၢ်သးဘိယွၤအိၣ် ဘါထုကဖၣ်သရၣ်မုၣ်ဒ်စဲမၢဖီအမိၢ် အဝဲဒၣ်ဒုးဘၣ်ကွၢ်ဆၢၣ်မဲာ်ဒီး ကစၢ် cancer တၢ်ဆူးတၢ်ဆါလီၤ. အဃိဘါထုကဖၣ်လၢနကဆိၣ်ဂ့ၤဒီးမၤဘျါက့ၤလၢပှၤကစၢ်ဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီး ပအိၣ်ဒီးဖိလ့တအိၣ်ဖုဖုသ့ၣ်တဖၣ်လီၤ. ကစၢ်မ့ၢ်ပှၤသူၣ်က့သးပှၢ်လၢလီၤကွၢ်လိ နကဆိၣ်ဂ့ၤဝဲသ့ၣ်တဖၣ် နကလံၤထီၣ်တနၢ်ဟူတၢ်ဂ့ၤဘၣ် ဘၣ်ဆၣ်နဘျုးနဖှိၣ်အဃိ အဝဲသ့ၣ်အိၣ်ဆူၣ်ချ့ ဆိၣ်ဂ့ၤဘၣ်သရၣ်မုၣ်ကၠံနၢစၣ်ပၢ် နကဟ့ၣ်တၢ်ဂံၢ်တၢ်ဘါလၢနလီသွံကၠီက့ ကစၢ်ကမၤဘျါက့ၤဒီးဆိၣ်ဂ့ၤဘၣ်ဒူၣ်ဖိထၢဖိတဒူၣ်အံၤစ့ၢ်ကီး ကဘၣ်ဆိၣ်လၢနၤလၢနတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. ညါဖီမုၢ်သ့မုၢ်ဒီးဒူၣ်ဖိထၢဖိဘူၣ်သကိးဘါသကိးတၢ်ဒီးပှၤလီၤ. ကစၢ်သးပသ့ၣ်ညါဒၣ်ဖိဒိၣ်မုၣ် လၢအမ့ၢ်ဝဲဒၣ်မုၢ်ဂ့ၤဖီဝဲဒၣ်ဘၣ်လဲၤဖးက့ၤဝဲဒၣ်အသး လၢန့ၣ်ပံၤဒီး ဒီးပနာ်လၢကစၢ်သးမ့ၢ်ဖးဘၣ်လံဧါတဖးဘၣ်လံဧါဒ်ပတသ့ၣ်ညါဒံးဘၣ် ဘၣ်ဆၣ်ပသ့ၣ်ညါလၢအဝဲကအိၣ်လၢတၢ်ဆါဟံၣ်အဖၢမုၢ်လီၤ. ဒီးကစၢ်ဧၢ နကတဲာ်ကတီၤတၢ်ဆိၣ်ဂ့ၤ တၢ်လီၤဘုၣ်လီၤစ့ဒ်အါမးလီၤ. ဘၣ်ဆၣ်ကစၢ်ဧၢ တၢ်ဘူၣ်က့ၤဘျါက့ၤလၢခရံာ်အမံၤ ကစၢ်ကတဲာ်ကတီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ညါအဝဲဒၣ်အိၣ်စ့ၢ်ကီးဒီးဘၣ်အိၣ်ဝဲဒၣ်ကလံၤတၢ်ဟ့ၣ်ဂံၢ်ဘါကသံၣ် နကဆိၣ်ဂ့ၤအီၤ တကးဒံးဘၣ်ဒူၣ်ဖိထၢဖိလၢဘၣ်ထွဲဒီးကိးဒ်နီၢ်ဂၤဒဲး နကဆိၣ်ဂ့ၤအီၤ ဒီးတကးဒံးဘၣ် ဘါထုကဖၣ်စ့ၢ်ကီး လၢ မၤညါဝါစၢ်ဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ ဒီးတကးဒံးဘၣ်ပဆၢဂ့ၤဆၢဝါဘၣ်စ့ၢ်ကီးဒ် အိၣ်ဒီးပတံၤသကိးသ့ၣ်ဖီထူ အဝဲဒၣ်စ့ၢ်ကီး သဲက့ၤကၠီတဲာ် နကဆိၣ်ဂ့ၤအမါလၢအိၣ်ဒီးနလိအါနဲ နကဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်လၢပအိၣ်စ့ၢ်ကီးဒီး ကစၢ်သးဘိ နကဆိၣ်ဂ့ၤမၤစၢၤစ့ၢ်ကီး တီကလုာ်တူဖံ ဘါထုကဖၣ်လၢအဂီၢ်လီၤ. အိၣ်ဒီးစုခုၣ်ခီၣ်ခုၣ် ကစၢ်ကမၤဘျါက့ၤ တကးဒံးဘၣ်ယွၤကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒ်ဒီး ပတံၤလူၢ်မီၢ် ခီၣ်လ့ၢ်ခိၣ်ဆါ အဲၣ်ဒိးဟဲဘါယွၤ ကစၢ်ဟဲတကဲဘၣ်အဃိ ပအိၣ်ဒီးဖိလၢခီၣ်လ့ၢ်ခိၣ်ဆါသ့ၣ်တဖၣ်အိၣ်အါမး ပညါန့ၣ်သးဆူမိၢ် တံၤဖိကူ တံၤသးဒ့အမါ ပညါသရၣ်မုၣ်စၢ်လါမုၣ် ဒီးတကးဒံးဘၣ် အါတက့ၢ်ပှၤသူၣ်က့သးပှၢ်သ့ၣ်တဖၣ် တၢ်လၢဘၣ်ကွၢ်ဆၢၣ်မဲာ်ခီၣ်လ့ၢ်ခိၣ်ဆါတခါအံၤ ကစၢ်ဧၢ တနံၤညါအံၤ နကတဲာ်ကတီၤန့ၢ်စီၤကၤလံး လၢအဝဲဒၣ်အသးအိၣ် 80 ဘျဲၣ်လံ ဘၣ်ဆၣ်ကစၢ်ဧၢ ပသ့ၣ်ညါတၢ်ဂံၢ်တၢ်ဘါတလီၤစှၤဘၣ်အသိးန့ၣ် ကစၢ်ဧၢ ပှၤလၢအိၣ်ဒီးခီၣ်လ့ၢ်ခိၣ်ဆါသ့ၣ်တဖၣ်အံၤခဲလၢာ်လၢခရံာ်အမံၤ ကစၢ်ကမၤဘျါက့ၤဒီးဟးထီၣ်က့ၤလီၤက့ၤကဖှံ ဒီးကသးခုဘၣ်က့ၤ ဒီးတၢ်လၢအလိၣ်ဒီးအဝဲသ့ၣ်တဖၣ်လၢဘၣ်ဘါစ့ၢ်ကီး နဲၣ်န့ၢ်အီၤကျဲဒီးကသးခုဘၣ်ထီဘိ လၢတနံၤတနံၤလၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဖီလာ်ဒီးမၤလၤကပီၤဘၣ်ကစၢ်ယွၤစ့ၢ်ကီးန့ၣ်တက့ၢ်. ကစၢ်ဧၢ ဘါထုကဖၣ်တံၤယံၤနၢ်ဖီပၢ် နကဟ့ၣ်အီၤတၢ်ဂံၢ်တၢ်ဘါ ဘၣ်ဆၣ်တလါညါအံၤ ကစၢ်သးဘိၣ်စ့ၢ်ကီး ပတံၤသရၣ် Diamond အိၣ်ဝဲဒၣ်ချုးနံၤဖျဲၣ်ဆၢက့ၤလီၤ. ဒီးကစၢ်သးဘိယွၤအိၣ်ဆိၣ်ဂ့ၤဘၣ် တမ့ၢ်ထဲအဝဲတဂၤဘၣ် ဃုာ်ဒီးသရၣ်မုၣ်ထံဆၢဘၣ်ထုကဖၣ်စ့ၢ်ကီး လၢတၢ်ချုးနံၤဖျဲၣ်ဆၢက့ၤ နကဆိၣ်ဂ့ၤဝဲသ့ၣ်တဖၣ် ဘၣ်ဆူးလၢနၤ တံၤဒၣ်အံၤလၢတၢ်ဟးလၢကလုာ်ဂၤသ့ၣ်တဖၣ်အကျါဒီး ဟ့ၣ်ခီဟ့ၣ်နီၤကစၢ်လၢဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. ကစၢ်သးဟ့ၣ်အီၤတၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်တက့ၢ်. ဘါထုကဖၣ်လၢပအိၣ်စ့ၢ်ကီးညါ Andrew မိၢ်ဝဲဒၣ်စ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါ ကစၢ်သးဘိယွၤအိၣ်ဒီးတၢ်ဂံၢ်စၢ်ဘါစၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ တကးဒံးဘၣ်ညါထူပှဲၤမိၢ် ဟ့ၣ်အီၤတၢ်ဂံၢ်တၢ်ဘါ ကစၢ်ပတထံၣ်ဘၣ်ယံာ်လၢတၢ်မၤလိ Bible study ဟဲတတုၤယံာ်လံ နကဆိၣ်ဂ့ၤအီၤကအိၣ်ဆူၣ်အိၣ်ချ့ တကးဒံးဘၣ် ဘါထုကဖၣ်စ့ၢ်ကီးညါဆၢဖိမိၢ် ကအိၣ်ဆူၣ်အိၣ်ချ့ ဘၣ်လုၢ်ဘၣ်စၢၤလၢနၤ တကးညါဒါ နကဟ့ၣ်အီၤတၢ်ဂံၢ်တၢ်ဘါ မၤအ့ခါအမိၢ် လၢသးပှၢ်ဆၢကတီၢ်ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ကအိၣ်ဆူၣ်အိၣ်ချ့ တကးဒံးဘၣ် ဘါထုကဖၣ် ပဖိဒၣ်ထံအမိၢ်စ့ၢ်ကီး ကစၢ်ဧၢ ပထံၣ်ဘၣ်လၢလိၣ်တၢ်ဂံၢ်တၢ်ဘါ ကစၢ်နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဒီးအဝဲဒ်မ့ၢ်ပှၤလၢပာ်လီၤသးလၢကစၢ်အပူၤတလၢမုၢ်ဆှုလီၤ. နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢပနဲၣ်ရွဲၣ် ခ့ဒံးဘၣ်အိၣ်ယံၤဒီးပှၤ ခီဖျိတၢ်အိၣ်သးအဃိလီၤ ဆိၣ်ဂ့ၤအီၤဒီးပနၢ်ဟူလၢအိၣ်လီၤမၢ်အဂ့ၤ တၢ်ဃိပသးခု ဆိၣ်ဂ့ၤဘၣ်အမိၢ် ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ ပဆၢဘၣ်ညါအဲၣ်ဂ့ၤမိၢ် ကစၢ်ခ့စံးဆၢသူၣ်ဆၢမၤတံာ်တာ်အီၤ ပထံၣ်ဘၣ်လၢ အဝဲဒၣ်ဘၣ်တနါစိၤဟး နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးကစၢ်ညါကနဲထူမိၢ် ဘျုးနဖှိၣ်မၤကတံၤ ပထံၣ်ဘၣ်အသးခု လၢပလဲၤမၤလိကစၢ်အကလုၢ်ကထါ နကဆိၣ်ဂ့ၤမၤစၢၤစ့ၢ်ကီးညါက့မိၢ် ဝဲဒၣ်စ့ၢ်ကီးသဲကၠီတဲာ် နကဆိၣ်ဂ့ၤမၤဘျါက့ၤ သရၣ်မုၣ်လ့လ့ၣ်အမိၢ်ဒီးအဖံသ့ၣ်တဖၣ် နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဘါထုကဖၣ်ညါမိၢ်ပှၢ်မိၢ်တံၤမိၢ်ပှၢ်ပၢ် တံၤမိၢ်ပှၢ်ဟဲဘါယွၤတုၤ အနၢ်ဒုးနကတိၤတၢ်ဒီးတနၢ်ဟူအရှဲလီၤ. ဟိစၢ်ဘါထုကဖၣ်လၢနကဆိၣ်ဂ့ၤအဖံ ဖုခံဂၤလၢတၢ်ဂံၢ်တၢ်ဘါ ဆိၣ်ဂ့ၤညါစၢ်တူၢ်အမိၢ်စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါ ကၠံမိၢ် သးပှၢ်လံ ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်သးဘိအိၣ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး သရၣ်မုၣ်ခးဖီ လၢဘၣ်ကူစါဘျါသးတကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်အမိၢ်ပၢ်လၢသးပှၢ်တီ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ သရၣ်မုၣ်ဒါအမံၤပှၢ်ပိာ်ခွါ နကဆိၣ်ဂ့ၤအီၤလၢတၢ်အံးထွဲကွၢ်ထွဲ မံၤပှၢ်နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီး ညါအဲၣ်မူမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးစၢၤအဂ့ၤ စၢၤအခုၣ်အမိၢ်လၢသးပှၢ်တီဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်လၢသုးက့သးပှၢ်သ့ၣ်တဖၣ်အဂီၢ်လီၤဆီဒၣ်တၢ် နကဆိၣ်ဂ့ၤဒီးမၤစၢၤမၤမုၢ်ဆ့ၣ်မံၤပှၢ်ပိာ်မုၣ် နကဆိၣ်ဂ့ၤအီၤ ဆၢဘၣ်စ့ၢ်ကီးနၢမူပှဲၤမိၢ် အဝဲဒၣ်စ့ၢ်ကီးအိၣ်ဒီးသးအသွံၣ်ကျိၤတဘိန့ၣ် ကစၢ်ကသံၣ်သရၣ်ဒ်န့ၣ် တအါယၤဘၣ် ဘၣ်ဆၣ်ကစၢ်အဝဲဒ်သးဖှံ နကဟ့ၣ်အီၤတၢ်ဂံၢ်တၢ်ဘါ တကအိၣ်ဆူၣ်အိၣ်ချ့ လၢသးခုတနံၤတနံၤအဃိ ကစၢ်ကဘၣ်ဆိၣ်ဂ့ၤဆိၣ်ဝါလၢနၤ ဘါထုကဖၣ်စ့ၢ်ကီး ပအိၣ်ဒီးတၢ်ဝၤပၢၤလီၢ်ဆ့ၣ်နီၤ နကဟ့ၣ်အီၤတၢ်ဂံၢ်တၢ်ဘါ အဝဲအိၣ်ဒီးသွံၣ်ပံာ်တၢ်ဆါ ကစၢ်ကမၤဘျါက့ၤဃုာ်ဒီး မၤသးဘိကအိၣ်ဆူၣ်အိၣ်ချ့ ဒီးဖိလံၤလၢဘၣ်ထွဲဒီးခဲလၢာ်ခဲဆ့ ဘါထုကဖၣ်စ့ၢ်ကီးလၢတၢ်ဝၤပၢၤလီၢ်ဆ့ၣ်နီၤခံဂၤတဂၤစ့ၢ်ကီး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်အဝဲသ့ၣ်ဒီးဒူၣ်ဖိထၢဖိလၢဘၣ်ထွဲဒီးအီၤ ကစၢ်သးဘိယွၤဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်သးဘိယွၤအိၣ်န့ၣ်တက့ၢ်. ပအိၣ်စ့ၢ်ကီးဒီး ပဖုလၢအမ့ၢ်ဒၣ် ပဖုပှၤလုၢ်ကွံာ်အဖု ကစၢ်ဘါထုကဖၣ်အိၣ်ဒီးစံးက့ ကစၢ်ဃိးစံးဘျဲၣ်လီၤမတၤဘၣ်တကနၣ်လၢကကွဲးကကါလၢၤဘၣ်ဆၣ်အဝဲသ့ၣ်တဖၣ်ဘၣ်တူၢ်ဝဲဒၣ်အိၣ် ဒီးတမ့ၢ်ထဲအဖုတဂၤဘၣ် ပအိၣ်စ့ၢ်ကီးဒီး ပဘါထုကဖၣ်လၢ ပပုၢ်ဒ့ခွါပှၤလုၢ်ကွံာ်အဖုလၢအိၣ်ဒီးစံးက့တၢ်ဆါဆါ ဘါထုကဖၣ်စ့ၢ်ကီးလၢန့ၢ်တၢ်ဂ့ၢ်အဖု လၢအိၣ်ဒီးစံးက့တၢ်ဆါဆါတကး ပတံၤသရၣ်သးဒံအိၣ်ဒီးစံးက့တၢ်ဆါဆါ ဘါထုကဖၣ်လၢကစၢ်သးဘိယွၤကမၤဘျါက့ၤဒီးကတဲာ်ကတီၤက့ၤတၢ်ဆိၣ်ဂ့ၤ ပဆၢဂ့ၤဘၣ်ပတံၤသရၣ်ဒိၣ်ဖိလံာ်တလါတဘျီ ဘၣ်ဟဲဆဲးက့ၤအသးလီၤ. ဘါထုကဖၣ်လၢနကဆိၣ်ဂ့ၤဒီမါခံဂၤလၢသးပှၢ်လံ ဟ့ၣ်အီၤတၢ်ဂံၢ်တၢ်ဘါဒီးဆိၣ်ချ့လၢပှဲၤ တကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးသရၣ်မုၣ်ထံမူအမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိယွၤအအိၣ်လၢသးပှၢ်အတီၤစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဖံဖံ ဘါထုကဖၣ်လၢနကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဖံဖဲထူမိၢ် နကဟ့ၣ်အီၤတၢ်ဂံၢ်တၢ်ဘါ စးစုခုၣ်တခါလၢတြီဃာ်စတံ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်ဝဲဖိဖံဖုသ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့လၢပှဲၤ ကးဒံးဘၣ်ဘါထုကဖၣ်ညါကျိာ်ကွဲမိၢ် သးပှၢ်ဒီးလံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်သးဘိယွၤအအိၣ် ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးထံကွံလၢ်ၡံပၤ ဟ့ၣ်အီၤတၢ်ဂံၢ်တၢ်ဘါ တကးဒီးတၢ်အိၣ်ဆူၣ်အိၣ်ချ့ ဃုာ်ဒီးသရၣ်မုၣ်သဲလမၣ်အမိၢ် ဘါထုကဖၣ်လၢအဂီၢ်လီၤ. သီဖိဖံ ဟ့ၣ်ဒုးက့ၤလၢသဝီ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ သရၣ်မုၣ်စံၣ်ကၠီၤအမိၢ်ပၢ်သ့ၣ်တဖၣ်လၢသးပှၢ်တီဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ်လီၤဆီဒၣ်တၢ် ကစၢ်နကဆိၣ်ဂ့ၤဘၣ်သုလုၢ်ဖိဒိၣ်အမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိယွၤအအိၣ် တကးဒံးဘၣ်ကစၢ်သးဘိယွၤဧၢ ဆိၣ်ဂ့ၤဘၣ်ဖံကအိၣ်ဆူၣ်အိၣ်ချ့ တကးဒံးဘၣ်ညါပစံးဘၣ်မိၢ် ဃုာ်ဒီးကစၢ်သးဘိယွၤဧၢ ဖံဖံ ဘါထုကဖၣ်ဖံမၤမါ နကဟ့ၣ်အီၤတၢ်ဂံၢ်တၢ်ဘါ အဝဲသ့ၣ်တဖၣ်ဃိးဆံဘျဲၣ်ခံဂၤလဲၣ်လၢနကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဘါထုကဖၣ်တံၤ Walter ပၢ် နကဟ့ၣ်အီၤတၢ်ဂံၢ်တၢ်ဘါ အိၣ်လၢတၢ်သးသူၣ်တၢ်ဆါ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်ညါထံဖီ ဘါထုကဖၣ်လၢအဝဲဒၣ်အဂီၢ် ကစၢ်သးဘၣ်တြီဃာ်အသးလၢစဲးလီၤ နကဆိၣ်ဂ့ၤအီၤန့ၣ်တက့ၢ်. ဒီးပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတနီၤဘၣ်တြီဃာ်အသးလၢစဲးအိၣ် ဒီးပတံၤသရၣ်ဝဲၢ်သရၣ်ကီၢ်ဂ့ၤအမါစ့ၢ်ကီး ပသ့ၣ်ညါလၢအဝဲဒၣ်နလိအါန့ၢ်ဒီးကဘၣ်တြီဝဲဒၣ်လၢစဲးလီၤ. အဃိကစၢ်ဘါထုကဖၣ်လီၤ. တၢ်သ့ၣ်တဖၣ်ဒ်ပဝဲပနၢ်တပၢၢ်ဘၣ် ဘၣ်ဆၣ်ပကစၢ်ယွၤလၢတ့ပှၤသ့ၣ်ညါတၢ်ခဲလၢာ် ဒီးဂ့ၤန့ၢ်စဲးန့ၣ်လီၤ. အဃိကစၢ်ဘါထုကဖၣ် နကဆိၣ်ဂ့ၤမၤစၢၤဘၣ်ပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးဘၣ်သါဝဲဒၣ်လၢစဲးသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ညါထံဖီအပုၢ်လၢကလံၤမၤတံာ်တာ် နကဆိၣ်ဂ့ၤအီၤန့ၣ်တက့ၢ်. ကြၢးဒ်သကိးဖးလံ ကစၢ်သးဘၣ်ထုကဖၣ်လၢအမ့ၢ်ပှၤပိာ်မုၣ်တက့ၢ် အီၤတၢ်ဂံၢ်တၢ်ဘါ 90 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤတံၤသကိး ဒီးအမါသးဘိလၢတၢ်အံးထွဲကွၢ်ထွဲ မ့ၢ်ပှၤတကးဒံးဘၣ်အဝဲသ့ၣ်တဖၣ်စ့ၢ်ကီး ဒ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ တၢ်သးအံးတၢ်ဆူးတၢ်ဆါ ကစၢ်ကမၤဘျါက့ၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိယွၤအိၣ်ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးညါထွံအမိၢ် ကစၢ်ဧၢ အဝဲဒ်မဲာ်ညါအိၣ်ဒီးစံးဆၢသွံၣ်ဆၢ ဘၣ်ဆၣ်လၢခံကစၢ်သးဘၣ်သ့ဝဲဒၣ်အကလံၤ ကစၢ်သးဝဲဘါထုကဖၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးကစၢ်သးဘိယွၤအိၣ်တကးဒံးဘၣ် ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်ညါစီၤသီမိၢ်စ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါ အဝဲဒီးပျိာ်ဆါတခါ ကစၢ်ကမၤဘျါက့ၤစ့ၢ်ကီးန့ၣ်တက့ၢ်. ဘါထုကဖၣ်မၤဝါစထံအမိၢ် ကစၢ်သးဝဲတမ့ၢ်ဒ်ပှၤစူၢ်က့ၤနာ်က့ၤတၢ်သရၣ်ဖီလာ်အမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ညါစၢ်လါမိၢ် နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီး လၢပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢဘၣ်ထွဲဒီးပှၤလၢပသ့ၣ်ညါခဲလၢာ်ဒ်ပမ့ၢ်တသ့ၣ်ညါဘၣ်ဆၣ် ဖဲပသ့ၣ်ညါ ကစၢ်ဧၢ ဘါထုကဖၣ်ဆၢဂ့ၤဆၢဝါအဝဲသ့ၣ်တဖၣ်လၢကပှဲၤပှဲၤဘၣ်အိၣ်ဆူၣ်အိၣ်ချ့ ဒီးတကးဒံးဘၣ် ကစၢ်ပအိၣ်စ့ၢ်ကီးကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ဆၢတဲာ်တၢ်တထံၣ်ဂ့ၤဂ့ၤ ဒီးတၢ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်ကူစါဘျါခဲလၢာ် ကပူၤလၢတၢ်ကမူကမၣ် ဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး. ပအိၣ်ဒီးကသံၣ်သရၣ်ဒူၣ်ဖိထၢဖိအါမးလၢမၤသကိးတၢ် ဒီးဟ့ၣ်လီၤအသးဒီးအဝဲသ့ၣ်တဖၣ်မၤဂ့ၤန့ၢ်ဒံးတၢ်လၢပဆိကမိၣ်ပတဲသ့ဒံးအဃိ နကဆိၣ်ဂ့ၤအဝဲသ့ၣ်ကဘၣ်ဆိၣ်ဂ့ၤလၢနၤဒိၣ်ဒိၣ်မုၢ်မုၢ် ဒီးတကးဒံးဘၣ် ကမၤလၤကပီၤနၤဆူညါကွ့ၢ်ကွ့ၢ်. ပအိၣ်ဒီးဖိလံၤသ့ၣ်တဖၣ်လၢမၤလၢ NGO တၢ်ဖံးတၢ်မၤဘၣ်လဲၤဘၣ်က့ၤသ့ၣ်တဖၣ် ဆိၣ်ဂ့ၤအဝဲသ့ၣ် ဆိၣ်ဂ့ၤဖိလံၤသ့ၣ်တဖၣ်လၢကွံာ်လဲၤမၤကၤ ကစၢ်သးဆိၣ်ဂ့ၤအဝဲသ့ၣ်တဖၣ်တၢ်လဲၤတၢ်က့ၤခဲလၢာ် ဒီတဒၢန့ၢ်အီၤတနီၤဘၣ်လဲၤ မၤဝဲဒၣ်သိလ့ၣ်တၢ်ဖံးတၢ်မၤ တနီၤကစၢ် မ့ၢ်ပှၤသ့ၣ်တဖၣ်လၢမၤမုာ်ဆိၣ်မုာ်ဘၣ်ဆၣ်မ့ၢ်ကွံာ်လဲၤမၤကၤ နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး ဆါတၢ်ပှ့ၤတၢ်သ့ၣ်တဖၣ် နကဆိၣ်ဂ့ၤအီၤဒီးဖိပလံၤလၢမၤလၢတၢ်ခူၣ်ထူ ကစၢ်ဧၢ ခဲဒ်ပသ့ၣ်ညါ ပတၢ်ဆူၣ်လီၤလံအဃိန့ၣ် ပဒီပုၢ်ဝဲၢ်လၢခူၣ်ထူဒီးတခူၣ်ဝဲဒၣ်ခဲသ့ၣ်တဖၣ် ကစၢ်သးဘိယွၤဧၢ တၢ်ကီတၢ်ခဲအိၣ်သ့လီၤ. ဘါထုကဖၣ်ဒီဒၢဝဲသ့ၣ်တဖၣ် ကစၢ်နကဆိၣ်ဂ့ၤအီၤဒီးကပူၤလၢတၢ်လီၤပှီၢ် ကပူၤလၢတၢ်ကွဲးကၠီၣ်သီဒီးတၢ်တနါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဖိပလံၤသ့ၣ်တဖၣ်ဘၣ်လုၢ်အီၣ်သးသမူတနီၤ ကစၢ်သးဘိယွၤဧၢ မ့ၢ်ဘၣ်ဝဲ မ့ၢ်တၢ်တခါလၢအိၣ်ဒီး ဘၣ်တၢ်ဝဲဒၣ်ဒီးသးသမူအိၣ်ဝဲဒၣ်စ့ၢ်ကီးအဃိ ဘါထုကဖၣ်လၢနကဒီဒၢဝဲသ့ၣ်တဖၣ် ဖိလၢလဲၤဖံးလဲၤမၤလၢထံဆၢကီၢ်ဆၢ ထံအါကီၢ်အါသ့ၣ်တဖၣ် တနီၤမၤဘၣ်တၢ်ဂ့ၤဘၣ်ဟိသးခုသိး တနီၤအိၣ်လၢ overstay လီၤ. ဘါထုကဖၣ် ပဖိခံဂၤလၢပဘါထုကဖၣ် အကျါတဂၤဒ်ဟဲက့ၤတုၤလံ အမၤပိာ်တ့ၢ်အိၣ်အဃိ တဂၤဒ်ဟဲက့ၤတသ့ဒံးဘၣ်. ဘါထုကဖၣ် ဒီးတကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်ဧၢ ပကွၢ်တၢ်သးကညီၤဆူနၤဒီးဘါထုကဖၣ်စ့ၢ်ကီး လၢပထံၣ်အီၤမၤအံၤမူဘါသကိးတၢ်ဒီးပှၤလီၤ. တၢ်သးအံၣ်တၢ်ဆူးတၢ်ဆါဒီးစံးဆၢကီၢ်ဆၢဆါ ကစၢ်ကမၤဘျါက့ၤ ဒီးတကးဒံးဘၣ် ပအိၣ်စ့ၢ်ကီးဒီးဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢအိၣ်လၢတၢ်ဖံးတၢ်မၤအလီၢ်သ့ၣ်တဖၣ် ကိးဂၤဒဲးဆိၣ်ဂ့ၤဝဲသ့ၣ်တဖၣ် ကဘၣ်ဆိၣ်ဂ့ၤဆိၣ်ဝါလၢနၤကိးဒံနီၢ်ဂၤဒဲး ကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်ဒီးဖိလံၤသ့ၣ်တဖၣ် လၢလဲၤဖံးလဲၤမၤလၢထံအါကီၢ်အါကိးဂၤဒဲး နကဆိၣ်ဂ့ၤအီၤတကးဒံးဘၣ် ကအိၣ်ဆူၣ်အိၣ်ချ့ ဒီးတၢ်ဘၣ်ထွဲဒီးခိၣ်နၢ် ဒီးဒိၣ်ကတၢၢ်ဝဲသ့ၣ်တဖၣ် ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဒီးကစၢ်ဒိၣ်ကတၢၢ်မ့ၢ်ပှၤလၢအရ့ဒီးနၤဖဲတုၤတၢ်လီၢ်ကိးဂၤဒဲး ဒီးကဘၣ်ဆိၣ်ဂ့ၤဆိၣ်ဝါလၢနၤသပှၢ်ပှၢ်ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးဒံး ပှၤကညီဘျၢထံခဝ့ၡၢၣ်ခိၣ်နၢ်သ့ၣ်တဖၣ် လၢဘၣ်ပဲာ်ဘၣ်သုးကျဲၤနီၤဖးတၢ် ဟ့ၣ်အဝဲသ့ၣ်တဖၣ်တၢ်စိတၢ်ကမီၤ ဟ့ၣ်အဝဲသ့ၣ်တၢ်ဂံၢ်တၢ်ဘါ ဒီးဘါထုကဖၣ်လၢခိၣ်နၢ်သ့ၣ်တဖၣ်ကိးဂၤဒဲး ကစၢ်ဒ်ကစၢ်ပာ်ထီၣ်ထီသ့ၣ်လီၤလၢတၢ်သးခုကစီၣ်ဒ်ခိၣ်နၢ်သ့ၣ်တဖၣ်အသိးန့ၣ် ဟ့ၣ်စ့ၢ်ကီးတၢ်ထံၣ် ဒီးအဝဲသ့ၣ်တဖၣ်စ့ၢ်ကီး ကစၢ်သးဝဲယွၤအလၤကပီၤကအိၣ်ဖျါလၢအဝဲသ့ၣ်တၢ်အိၣ်မူတဂၤဘၣ်တဂၤကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. တနွံညါအံၤပစံးဘျုးနၤဒိၣ်မး လၢပအိၣ်ဒီးဖုသးပၠူၣ် ဒီးပနၢ်ဟူဘၣ် ကစၢ်သးဘိယွၤဧၢ ပမ့ၢ်ဖုသးပၠူၣ်ဖိလံၤသ့ၣ်တဖၣ် ခီဖျိလၢဖုသးပၠူၣ်ဟ့ၣ်ခီဟ့ၣ်နီၤပှၤတၢ်နာ်အဃိ တနွံညါအံၤပဝဲသ့ၣ်တဖၣ် ပဂဲၤဆၢထၢၣ် လၢနတၢ်သးခုကစီၣ်တၢ်ဖံးတၢ်မၤ ဘၣ်ဆၣ်ထဲအီၤဒ်ပမၤတထီၣ်ဘးဒံးဘၣ်ကစၢ်ဧၢ အဃိဘါထုကဖၣ်လၢတနွံညါအံၤပဝဲဖုသးပၠူၣ်ဖိလံၤသ့ၣ်တဖၣ် လၢတနွံညါအံၤတၢ်မၤလၤကပီၤဂ့ၤကစၢ် နကဆိၣ်ဂ့ၤမၤစၢၤ တနွံညါအံၤပအိၣ်ဒီးခရံာ်တၢ်အိၣ်ဖှိၣ် တဖုအံၤ ပအိၣ်ဒီးပသရၣ်ဒိၣ် လုၢ်ဟဲမ့ၢ်ဖ့ၣ်ဒီမါဝၤခံဂၤ လၢအဝဲသ့ၣ်ကဟဲအိၣ်သကိးပှၤ နကဆိၣ်ဂ့ၤဘါထုကဖၣ်ဆိ တၢ်လၢကဟဲ နဲၣ်ဒီးကတိၤတၢ်ဒီးပဝဲသ့ၣ်တဖၣ် ကတိၤတၢ်ဒီးပဝဲသ့ၣ်တဖၣ်ခီဖျိအီၤ ဒီးတကးဒံးဘၣ် နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ခံဂၤလၢအဝဲသ့ၣ်တဖၣ်ကအိၣ်ဆူၣ်အိၣ်ချ့ ဃုာ်ဒီးဒူၣ်ဖိထၢဖိဒီးတၢ်သးခုကစီၣ်တၢ်ဖံးတၢ်မၤ တကးဒံးဘၣ် နတၢ်အိၣ်ဖှိၣ်တဖုလီၤ. ကစၢ်သးဘိပအိၣ်ဒီးပခိၣ်နၢ်သ့ၣ်တဖၣ် အါမးအဒိၣ်ကတၢၢ်ဒ်ခရံာ်တၢ်အိၣ်ဖှိၣ်တဖုအခိၣ် မ့ၢ်ဒ်ပတၢ်အိၣ်ဖှိၣ်သရၣ်မ့ၢ်ကစၢ်ခရံာ်လီၤ. ပဝဲသ့ၣ်တဖၣ်လၢတနၢၤလၢတဒ်သိးဘၣ် ကစၢ်ဟ့ၣ်ပှၤတၢ်လၢ်လၢပကမၤသကိးတၢ်လီၤ. အဃိဆိၣ်ဂ့ၤမၤစၢၤပိာ်မုၣ်ကရၢခိၣ်နၢ်သ့ၣ်တဖၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပှၤမၤသကိးတၢ် ဃုာ်ဒီးကျဲးစၢးကရၢခိၣ်နၢ်သ့ၣ်တဖၣ် သးစၢ်တၢ်အိၣ်ဖှိၣ်သရၣ် နကဆိၣ်ဂ့ၤအီၤ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအီၤ အိၣ်စ့ၢ်ကီးဒီး ခးတၢ်သရၣ်သရၣ်မုၣ်သ့ၣ် ပစံးဘျုးဒီးသရၣ်မုၣ်ဒါက့ၤတဂ့ၤဂ့ၤဘၣ်ဘၣ် ဒီးတကးဒံးဘၣ် ပအိၣ်စ့ၢ်ကီးဒီးကစၢ်ဧၢ တယံာ်လၢဘၣ်ပအိၣ်ဒီးပ ukulele ဒီး violin သ့ၣ်တဖၣ် တၢ်ပျၢ်ကၠိလၢကစၢ်လါလၢအနွံ ဒီးတၢ်တနွံညါအံၤမ့ၢ်စ့ၢ်ကီး ခွ့ၡၢၣ်ပိာ်မုၣ်အမုၢ်နံၤ ဘါထုကဖၣ် ကစၢ်နကဆိၣ်ဂ့ၤဖိဆံးသ့ၣ်တဖၣ် ဒီးသရၣ်သရၣ်မုၣ်သ့ၣ်တဖၣ်လၢဟ့ၣ်ခီဟ့ၣ်နီၤတၢ်ကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢနၤအဒိၣ်ကတၢၢ် တၢ်မုၢ်လၢ်ဒ်မ့ၢ်ဒၣ်ဖိသ့ၣ်တဖၣ် ဖဲအဖျိထီၣ်ဒီးမုၢ်တနံၤက့ၤက့ၤ မၤသကိးတၢ်လၢတၢ်အိၣ်ဖှိၣ်ပူၤလၢတၢ်ဒ့လၢဖိသၣ်သနၢၣ်စ့ၢ်ကီး နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဘါထုကဖၣ် ဒီးကတဲာ်ကတီၤစ့ၢ်ကီးတၢ်ဆိၣ်ဂ့ၤဆိၣ်ဝါတၢ်လၢာ်ဘူၣ်လၢာ်စ့ဒ်ကအိၣ်အါမးလီၤ. ဘၣ်ဆၣ်ကစၢ်ဧၢ ပဝဲသ့ၣ်တဖၣ်ဒ်နဆိၣ်ဂ့ၤတ့ၢ်လံပဝဲသ့ၣ်တဖၣ်ဒီး ပနာ်ကစၢ်လၢကမၤတၢ် လၢအါန့ၢ်ဒံးတၢ်လၢပဃ့သ့အဃိ ကစၢ်ဧၢ ဆိၣ်ဂ့ၤမၤစၢၤဖိဆံးသ့ၣ်တဖၣ် ဒီးတၢ်ခဲလၢာ်, ဒီးအဒိၣ်ကတၢၢ် ယွၤအလၤကပီၤကအိၣ်ဖျါထီၣ်လၢတၢ်သနၢၣ်ကိးသနၢၣ်ဒဲးကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ် လီၤဆီဒၣ်တၢ်ပအိၣ်ဒီးတၢ်မၢလီၤတတီၤလၢပလဲၤကွၢ်ထွဲအီၤဒ်တတုၤဒံး တတုၤအိၣ်လံတလါခံလါလံ, နကဆိၣ်ဂ့ၤမၤစၢၤသရၣ်သရၣ်မုၣ်လၢဟ့ၣ်လီၤအသး နကဆိၣ်ဂ့ၤအဝဲသ့ၣ် ဒီးဟံၣ်ဖိဃီဖိအဒိၣ်ကတၢၢ်တၢ်ဘၣ်ထွဲဒီးပှၤကိးဂၤဒဲး, အဒိၣ်ကတၢၢ်ဖံမလ့ၡါ ပသ့ၣ်ညါလၢဟဲက့ၤဒီးအဝဲသ့ၣ် နကဆိၣ်ဂ့ၤအီၤ ဒီးတၢ်ခဲလၢာ်ကဘၣ်လီၤဘၣ်စးအသး, ကစၢ်ဧၢ ဘါထုကဖၣ်လီၤ. နကဆိၣ်ဂ့ၤမၤစၢၤဘၣ်ပခရံာ်တၢ်အိၣ်ဖှိၣ်လၢအမူန့ၣ် ကဘၣ်မၤတၢ်သးခုကစီၣ်လီၤ. အဃိကစၢ် ပဝဲသ့ၣ်တဖၣ် ပသုမ့ၢ်ပှၤသ့ၣ်တဖၣ် ထဲလၢခရံာ်တၢ်အိၣ်ဖှိၣ်ပူၤန့ၣ် တၢ်လၢပမၤအီၤသ့လီၤ. ကစၢ်သးဘိတၢ်လီၢ်လၢပှၤတထံၣ်သ့ၣ်ညါလီၤ သူပဝဲသ့ၣ်တဖၣ်ဒ်နတၢ်ပီးတၢ်လီလၢနသူအီၤမုာ်ဒီးဒိးသူဒိးပၢဒိးဆှၢသးကိးဂၤဒဲးကသ့န့ၣ် အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် လီၤဆီဒၣ်တၢ်ပအိၣ်စ့ၢ်ကီးဒီးပှၤမၤသကိးတၢ်သ့ၣ်တဖၣ် လၢပသိပကျါကစၢ်သးဘိ ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဆီၣ်ထွဲမၤစၢၤပှၤထီဘိတဘိယူၢ်ဃီလၢတၢ်ထုကဖၣ်မ့ၢ်ဂ့ၤ လၢတၢ်မၤဘူၣ်မၤတီၢ်မ့ၢ်ဂ့ၤ လၢတၢ်သးဆိလၢလါလဲဆိကတၢၢ်လၢတၢ်ဆံဆဲၣ်အပူၤ တနီၤကစၢ်တၢ်လၢအလိၣ်သ့ၣ်တဖၣ်ဒီးကစၢ်ပထံၣ်ဘၣ်မၤ ဒီးပသးခုဒီးကအိၣ်ဒီးပှၤမၤသကိးတၢ်သ့ၣ်တဖၣ်လီၤ. ပသ့ၣ်ညါလၢပှၤမၤသကိးတၢ်သ့ၣ်တဖၣ်အကျါ ပပုၢ်ဒ့ခွါသရၣ်စၣ်စံး အဝဲဒၣ်အဖိခွါဖိ မၤကဘၣ်ထီၣ်တစဲးခီဖျိလၢလူဘီၣ်လီၤ. ဘါထုကဖၣ်ကစၢ်သးဘိယွၤကစံးလီၤဘၣ်က့ၤဂ့ၤဘၣ်ဒီးကစၢ်ကမၤဘျါက့ၤတၢ်ဆၢဆၢခဲလၢာ်ခဲဆ့လၢပှၤနစၢ်ဖိယ့ၣ်ၡူးခရံာ်အမံၤ တကးဒံးဘၣ် လၢပသိပကျါပအိၣ်စ့ၢ်ကီးဒီးပဖိ လၢမ့ၢ်ဝဲဒၣ် ရှဲမမဒီးရှဲဒိၣ်သ့ၣ်တဖၣ်အမိၢ်ကစၢ်ကိးက့ၤလီၤ. ဘါထုကဖၣ်တနံၤညါခွံနၣ်ရံၣ်အိၣ်ဒီးတၢ်ပာ်လီၤက့ၤ ဒ်အဃိ ဘါထုကဖၣ်တကးဒီးတနံၤညါတနၣ်ရံၣ်အိၣ်စ့ၢ်ကီးဒီးတၢ်မၤမုာ်က့ၤတၢ်ဘူၣ်တၢ်ဘါ ဘါထုကဖၣ် ဒူၣ်ဖိထၢဖိဒီးဒီပုၢ်ဝဲၢ်တနီၤဒ်ဟဲက့ၤတုၤ နီၣ်က့ၤတုၤဘၣ် နကဆိၣ်ဂ့ၤဘၣ်ဒူၣ်ဖိထၢဖိတဒူၣ်အံၤစ့ၢ်ကီး ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်သကူသးခုဒိၣ်တမၤပှဲၤက့ၤတၢ်လီၤဟိသ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ်ခရံာ်တၢ်အိၣ်ဖှိၣ်တဖုအံၤ ကစၢ်သးဘိပှၤဖံးအီၣ်မၤအီၣ်အါဒုးသ့ၣ်ပှၢ်ကဆီတၢ်ဖံးတၢ်မၤလီၤ. ကစၢ်ဧၢ ဆိၣ်ဂ့ၤမၤစၢၤဘၣ်ဆၣ်ဖိကိးဖိသ့ၣ်တဖၣ်ကိၣ်ဆူၣ်ချ့ ဒီးတကးဒံးပှၤလၢအမၤတၢ်က့တၢ်ဆူးတၢ်ဆါအဃိ ဘၣ်အိၣ်လၢပှၢ်ကျါန့ၣ် ကစၢ်ဒုးလၢတၢ်ဆါဒီတဒၢအီၤ ဒီးဖံးအီၣ်မၤတၢ်ဂ့ၤဘၣ်ဘၣ် ဒီးဒုးလၢတၢ်လ့ပစီသ့ၣ်တဖၣ် ဒီးဒိၣ်ကတၢၢ်ကစၢ်သးဘိတနီၤမၤလၢဆီၣ်ကရၢၢ်တၢ်ဖံးတၢ်မၤ ဆိၣ်ဂ့ၤသ့ၣ်တဖၣ်တၢ်ဖံးတၢ်မၤ ဒီးတနီၤကစၢ်သးဘိယွၤဖံးတၢ်မၤတၢ် လၢဘၣ်ဃးဒီး တၢ်ထူစံးမၤဝဲလီၤ. ဆိၣ်ဂ့ၤဝဲသ့ၣ်တဖၣ် ပူၤလၢတၢ်ခိၣ်ဆူနၢ်အံၤ တၢ်မဲာ်ဖျ့သၢအဒိၣ်ဒီးအဝဲသ့ၣ်ကထူဘၣ်စံး ကပူၤဖျဲးဒီးတၢ်ပိာ်ဖးအကလုာ်ကလုာ်ဒီးဒိၣ်ကတၢၢ် ကစၢ်သးဘိခဲအံၤ ပထံဖိကီၢ်ဖိသ့ၣ်တဖၣ် ကစၢ်သးဘိအါတက့ၢ်လၢကစၢၢ်ခိၣ်ကဝီၤသ့ၣ်တဖၣ် လီၤဆီပကီၢ်ဆီထံး လၢကီၢ်ဖးပိာ် ဒီးတကးဒံးဘၣ် လၢပအိၣ်စ့ၢ်ကီးလၢကီၢ်ထးခီ ဒီးကီၢ်ကယၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒံးဒီးတၢ်လဲၤခးလၢကဘီယူၤဖၢမုၢ်လီၤအဃိ ကစၢ်ဧၢ မ့ၢ်တၢ်ကီတၢ်ခဲ ဒီးတၢ်စူၤလီၤလံအဃိ ကစၢ်ဧၢ ဘါထုကဖၣ်ဒီဒီဖိလံၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒိၣ်ကတၢၢ် ကစၢ်သးဘိ တနံၤညါအံၤ ခရံာ်တပၢဒံးတၢ်လၢထံကီၢ်တဘ့ၣ်အဃိဒီး တၢ်ဒ်အိၣ်လီၤ. ဖဲခရံာ်ပၢတၢ်လီၤ တၢ်မုာ်ခဲလၢာ်လီၤ. အဃိကစၢ်ဧၢ တနံၤညါအံၤ ပတလိၣ်တၢ်ဃူတၢ်ဖိးဘၣ် ပလိၣ်ကစၢ်ခရံာ် လၢကပၢက့ၤထံကီၢ်တဘ့ၣ်အံၤ လၢကစၢ်သးဘိယွၤကမၤက့ၤတၢ်ခဲလၢာ်ခဲဆ့ဒီး ပှၤကိးဂၤဒဲးကမ့ၢ်ပှၤလၢချံးလီၤက့ၤကသးလၢကစၢ်မဲာ်ညါကိးဂၤဒဲးကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် တနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢအဒိၣ်ကတၢၢ် ခဲမုၢ်မဆါဒ် ပှၤဘၣ်ပှၤပျံၤအီၤဒိၣ်ကတၢၢ်ဒ်မ့ၢ် cancer တၢ်ဆူးတၢ်ဆါလီၤ. ဘါထုကဖၣ်တ့ၢ်လီၤ. ပအိၣ်ဒီးဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါ ဘၣ်ဆဲးဝဲဒၣ် chemo သ့ၣ်တဖၣ် ပဝဲဝဲၤကွာ်ကိာ်အူ ပုၢ်ဒ့မုၣ် ဘၣ်ဆဲး chemo အဝဲစ့ၢ်ကီးဘၣ်အူဝဲဒၣ်ကသံၣ်ကသီလီၤ. ပဝဲၤကွာ်ကိာ်အူစ့ၢ်ကီး ဒ်သိးသရၣ်ဒိၣ်စိမါဘၣ်ဆဲးဝဲဒၣ် chemo နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် မၤဝါစတံအမိၢ် အဝဲဒၣ်ဘၣ်ဆဲးဝဲဒၣ် chemo စ့ၢ်ကီး နကဆိၣ်ဂ့ၤအီၤ တကးဒံးဘၣ် ပအိၣ်စ့ၢ်ကီးဒီး ပဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ် ပပုၢ်ဒ့မုၣ်စၢ်လီၤအဲၣ် ဝဲၤခွါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါတကးဒံးဘၣ် ယွၤကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပမါလၢအမ့ၢ်ဒၣ်မၤမူနၤ အဝဲစ့ၢ်ကီးဘၣ်ကွၢ်ဆၢၣ်မဲာ်ဒီး အစၢ်အံၤ cancer ဖးနးညါ ဘၣ်လဲၤခီဖျိဖးနးပတံဒိၣ်ထု ဘၣ်ကွၢ်ဆၢၣ်မဲာ်ဒီး အခး cancer ကွဲးဝဲတဘျုးဘျီ ဘၣ်ကးသးက့ နကဆိၣ်ဂ့ၤအီၤ မၤစမီလၢဖိ အဝဲဒ်လဲၤခီဖျိတ့ၢ်ဝံၤလံ ဘၣ်ဆၣ်ကစၢ်သးဝဲ ဘၣ်ကတီၤသးလၢတၢ်ကိးမံၤဒဲးလီၤ. တံ number နကဆိၣ်ဂ့ၤအီၤတကးဒံးဘၣ် မၤအတလၢာ်ဖီ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဖိတၢ်ထံးမိၢ် မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့တကးဒံးဘၣ် ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် လီၤဆီပုၢ်ဒ့ ပဝဲၤကွာ်ကိာ်အဲၣ်ဒိၣ်ဝါ ဘၣ်က့ၤဆဲးက့ၤ chemo လိၣ်တၢ်ဂံၢ်တၢ်ဘါလၢခီဖျိသးလၢကစၢ်လီၤ. ကစၢ်မၤအဂၤမၤတသ့အတၢ်လၢမၤသ့ဒုးဘါထုကဖၣ်လီၤ. ဒီးပဘါထုကဖၣ်လၢ တၢ်ထူၣ်ကဆှၣ်လီၤသးအဃိဒီးကစၢ်ဧၢ စီၤပၤဃံးစကံယၤ ကစၢ်စံးဆၢတၢ်ထုကဖၣ်ချ့သဒံးအသိးန့ၣ် ပဝဲသ့ၣ်တဖၣ်မံလိာ်လၢတၢ်ဘါထုကဖၣ်ထီဘိဒီးကစၢ် လၢတၢ်သးစၢၢ်ဆၢပူၤကဘါထုကဖၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် ကဒိးန့ၢ်တၢ်ထူၣ်ဖျဲးကိးဂၤဒဲးကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးတၢ်ဆူးတၢ်ဆါ လၢခံပှၤအါတက့ၢ်ကစၢ် ပထံၣ်ဘၣ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ဖိမုၣ်ကလုာ်မုၣ်တဟဲဘါယွၤအိၣ် 2 နွံ လံကစၢ်ပသုကွၢ်ဒီးသ့ၣ်ညါအဝဲဒၣ်ဘ့ၣ်ကိၢ်ဒီးကစၢ်အိၣ်ဒီးအယံာ်ဘျါလ့ပနၢ် အနီၢ် 17 နံၣ်န့ၣ် ကဘၣ်အိၣ်ဒီးဖံးဒီးညၣ်ဘၣ်ဆၣ်ခဲအံၤအဝဲဃဲၤ တကးဒီးပဒီပုၢ်ဝဲၢ်နိနိ အဝဲစ့ၢ်ကီးအိၣ်ဒီးယံာ်ပျါလ့ပနၢ် ဘါထုကဖၣ်လၢကစၢ်ကမၤဘျါက့ၤ ပအိၣ်စ့ၢ်ကီးဒီး ပမၤသရၣ်မုၣ်နီၢ်ဆၣ်ယဲၢ် အဝဲဒုးကစၢ်နဘျုးနဖှိၣ်ဘၣ်ယံာ်ပျါလ့ပနၢ်စၢ် အိၣ်ကသံၣ်ဒီးကတဲာ်ကတီၤဆိသးအဃိ ကစၢ်ပထံၣ်အီၤအိၣ်ဆူၣ်ချ့ ဒီးပထံၣ်ဘၣ်စ့ၢ်ကီးဝဲဒၣ် ပအိၣ်ဒီးဖိလိလိစ့ၢ်ကီး အိၣ်ဒီးယံာ်ပျါလ့ပနၢ်တကးဒံးဘၣ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသရၣ်အံစဝါ သွ့လ့ပနၢ် ဒီးတကးဒံးဘၣ်ပဒီပုၢ်ဝဲၢ်ရိစူၤသ့ ဘါထုကဖၣ်ညါသးဖီ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပညါစံးအံမိၢ် တကးဒံးဘၣ်ယွၤပကစၢ်ဧၢ ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးယံာ်ပျါလ့ပနၢ် သွ့လ့ပနၢ်တကးဒံးဘၣ် သရၣ်လုၢ်ဒိၣ်အမါလၢအိၣ်ဒီးယံာ်ပျါထူးတၢ်ဆၢဆါဘၣ်ဒီးမုာ်ဒၣ်လဲာ်တန့ၢ်ဘၣ် ဘါထုကဖၣ်တၢ်ဆါတခါအံၤ ပနၢ်ဟူဘၣ်ဘၣ်အါထီၣ်အါထီၣ်အဃိကစၢ်ဧၢ တနံၤအံၤလၢပှၤနစၢ်ဖိယ့ၣ်ၡူးခရံာ်အမံၤ ပနီၣ်ထီၣ်ဒီးဝံတၢ်ဆူးတၢ်ဆါတခါအံၤ လၢကစၢ်ဖိမုၣ်ခွါသ့ၣ်တဖၣ်အကျါ ဒ်နကလုၢ်ကထါအၢၣ်ဒၣ်အသိး မၤယွၤသုကစၢ်တၢ်တဂ့ၤ ကဆိၣ်ဂ့ၤသုကိၣ်ဒီးသုထံတကးဒံးဘၣ် တၢ်ဆူးတၢ်ဆါ လၢပှၤကလုာ်ဂၤသ့ၣ်တဖၣ်ဘၣ်န့ၣ် တဘၣ်သုဘၣ်အဃိဒီးကစၢ် ဘါထုကဖၣ်ဘိၣ်ဘံက့ၤပှၤနစၢ်ဖိယ့ၣ်ၡူးခရံာ်အမံၤ ဘိၣ်ဘံက့ၤဖိလံၤသ့ၣ်တဖၣ်ကိးဂၤဒဲး လၢကစၢ်ခရံာ်အသွံၣ်စီဆှံန့ၣ်လီၤ. တကးဒံးဘၣ် ခဲအံၤပကွၢ်လၢဟီၣ်ခိၣ် ဘၣ်ကွၢ်ဆၢၣ်မဲာ်ဒီး hantavirus ကစၢ်သးဘိယွၤ တၢ်ဆါတခါအံၤစ့ၢ်ကီး တမ့ၢ်တၢ်လၢအဘီၣ်တလီၢ်တခါဘၣ် ဘၣ်ဟံး quarantine ဒၣ်လဲာ် အသီ 40 ဘျဲၣ်ညါ အဃိနကဆိၣ်ဂ့ၤမၤစၢၤ ဒူၣ်ဖိထၢဖိသ့ၣ်တဖၣ် ကစၢ်သးဘိ တၢ်ဆူးတၢ်ဆါတခါအံၤ သုတဒိၣ်ထီၣ်အါထီၣ်လံ ကစၢ်ကမၤဟါမၢ်ကွံာ် ဒီးတကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးတနံၤအံၤ ကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်ကလံၤတၢ်မၤတၢ်တခါလၢတမ့ၢ်တၢ်လၢအဘီၣ်တလီၢ်တကိးလီၤအမိၢ် ဆိၣ်ဂ့ၤဒီးမၤစၢၤညါစၢ်ရူ တကးဒံးဘၣ် ဘါထုကဖၣ်မၤ သရၣ်မုၣ်စၢ်လါမုၣ်အပုၢ်ဒ့မုၣ်လၢအစုတခီကလံၤမၤတံာ်တာ်တကးဒံးဘၣ် ပအိၣ်စ့ၢ်ကီးဒီးမၤဖီနၢမူ ဒ်ဘါထုကဖၣ်လၢကစၢ်နကဆိၣ်ဂ့ၤမၤစၢၤဘၣ်စ့ၢ်ကီး ဘါထုကဖၣ်စ့ၢ်ကီး ပတံၤ LY နက့ၤအီၤတၢ်ဂံၢ်တၢ်ဘါ အဝဲစ့ၢ်ကီးအိၣ်လၢလီၢ်မံခိၣ်လၢကလံၤမၤတံာ်တာ်တကးဒံးဘၣ် ဘါထုကဖၣ်တ့ၢ်လၢပညါ ထံ ပ မၤထံဖီအပုၢ်ဒ့မုၣ် ဒီးတကးဒံးဘၣ် ယွၤပကစၢ် ပအိၣ်ဒီးတံၤသကိးဖးဝ့ၢ်ဖိ တရံး S 10 ပၢ် အဝဲဒ်တမ့ၢ်ကလံၤမၤတံာ်တာ်ဘၣ်ဆၣ်စးလၢအကွဲးအသးအူကွဲးအကလံၤဝံၤန့ၣ် ကစၢ်ပတထံၣ်ဟးထီၣ်က့ၤလီၤလၢနကဆိၣ်ဂ့ၤအီၤ ဒီးတကးဒံးဘၣ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးဖံဖံဖီဂ့ၤ ဘါထုကဖၣ်လၢဝဲဒၣ်အဂီၢ် ဒီးတကးဒံးဘၣ် ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်သ့ၣ်တဖၣ် ဒ်န့ၣ် ကစၢ်သးနကဆိၣ်ဂ့ၤမၤစၢၤမၤဘျါက့ၤခဲလၢာ်လၢပှၤနစၢ်ဖိယ့ၣ်ၡူးခရံာ်မံၤ ဒီးကိၣ်ဆူၣ်ချ့ဒီးက့ၤပှဲၤက့ၤဒီးတၢ်ဂံၢ်တၢ်ဘါ ဒီးဒိၣ်ကတၢၢ်ဟးထီၣ်က့ၤလီၤက့ၤကန့ၢ်ကသ့လၢကစၢ်အမံၤအဂီၢ် သ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ပဆၢဂ့ၤဘၣ်စ့ၢ်ကီး ပဒ့မုၣ်ဆိဖိပိာ် အဝဲဒၣ်အိၣ်ဒီးဟုသး ပဒ့မုၣ်စ့ဖီအိၣ်ဒီးဟုသးတကးဒံးဘၣ် ပအိၣ်စ့ၢ်ကီးညါပံလံလၢအိၣ်ဒီးဟုသးတကးဒံးဘၣ် ပအိၣ်စ့ၢ်ကီး ပဒ့မုၣ်ယ့ၣ်တနၤအီၤ အဝဲစ့ၢ်ကီးခဲအံၤဟုသးအိၣ်သီသံၣ်ဘှဲ နကဆိၣ်ဂ့ၤအီၤတကးဒံးဘၣ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဖိလံၤသ့ၣ်တဖၣ် ပဒ့မုၣ် နဝလးလၢအဝဲဒၣ် တယံာ်လၢၤဘၣ်ကဘၣ်ဆံးစၢ် နကဆိၣ်ဂ့ၤဖိသ့ၣ်တဖၣ် တုၤဆၢကတီၢ်ဘၣ်ဒီးကထံၣ်ဘၣ်ဖိမဲာ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ပကွၢ်ဒီးသးကညီၤဆူနၤ ဒီးဘါထုကဖၣ်လီၤဆီဒၣ်တၢ် ပအိၣ်ဒီးပဒ့ခွါအဲၣ်ကျၢၤ အဝဲဒၣ်မၤလိလံာ်စီဆှံကၠိ ဒီးပနၢ်ဟူလၢဟဲက့ၤတုၤဒီး ခ့ပသ့ၣ်ညါလၢအဝဲဒၣ်အစးအံၤပူၤန့ၣ် အပူၤလီၢ်အိၣ် ကစၢ်ပျံၤတၢ်ဖးဒိၣ်ညါ မၤဒ့ကဘၣ်က့ၤလီၤက့ၤကၠိအဃိ ဘါထုကဖၣ်လၢဖိခွါအဲၣ်ကျၢၤ ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဒီးကမၤလိမၤဒိးဘၣ်ဒံးတၢ်ဒီးမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဘၣ်ဟံးမဲာ်တဂဲၤဆၢကၤထီဘိသ့ၣ်တဖၣ်စ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်လၢပခိၣ်ပနၢ်သ့ၣ်တဖၣ်အကျါ ကစၢ်သးစီဆှံဘၣ်ညါအဲၣ်ထူ အဝဲဒၣ်အိၣ်ဒီး cholesterol တကးဒံးဘၣ် အိၣ်ဒီးအယိပှာ်တၢ်ဆူးတၢ်ဆါတကးဒံးဘၣ် ညါစံးလၢဟဲမ့ၢ်အိၣ်ဒီးစၢၤသူၣ်ဆၢ ပတံၤသရၣ်ဒိၣ်ပနၢ်ဒိၣ် အိၣ်ဒီးစၢၤသူၣ်ဆၢ ကစၢ်ကမၤဘျါက့ၤ ဃုာ်ဒီးကစၢ်သးဘိယွၤ ပတံၤသရၣ်ဒိၣ်ဝီလ့စမၠး အဝဲစ့ၢ်ကီးစၢၤသူၣ်ဆၢအိၣ်လီၤ. ဘါထုကဖၣ်စ့ၢ်ကီးလၢနကစၢ်သရၣ်မုၣ်ဂ့ၤဒိၣ် ဘါထုကဖၣ်လၢအဂီၢ် ဃုာ်ဒီးပဝဲခွါခိၣ်ရှ့လၢနီၢ်နံၤတၢ်အိၣ်ဖှိၣ်သိလ့ၣ် နကဆိၣ်ဂ့ၤအီၤ ဘါထုကဖၣ်လၢမၤကဲအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ညါလ့ၤပတံၢ် ညါစၢ်ယွၤအဲၣ် ညါကဘျၣ်ဖဲ နကဆိၣ်ဂ့ၤလီၤဆီ ညါကဘျၣ်ဖဲအဖိမုၣ်ဖိ လၢဘၣ်အိၣ်ထံလၢအကပၤ နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီးဝဲလၢဘၣ်ကွၢ်ဆၢၣ်မဲာ်ဒီးစၢၤသူၣ်ဆၢသ့ၣ်တဖၣ်လၢအလၢဒိၣ်ညါသးဒူမိၢ်ဘါသကိးတၢ်ဒီးပှၤကိးမုၢ် နကမၤဘျါက့ၤစၢၤသူၣ်ဆၢတခါအံၤလၢခရံာ်အမံၤ ဒီးတကးဒံးဘၣ် ကစၢ်သးဘိဖိလံၤသ့ၣ်တဖၣ်လၢဘၣ်ကွၢ်ဆၢၣ်စၢၤသူၣ်ဆၢတၢ်ဆူးတၢ်ဆါခဲလၢာ် ကစၢ်မံၤအဃိ ကစၢ်ကမၤဘျါက့ၤခဲလၢာ်ခဲဆ့ ဒီးဟ့ၣ်က့ၤအီၤတၢ်ထူၣ်ဖျဲးဒီးတၢ်သးခုလၢပှဲၤစ့ၢ်ကီးန့ၣ်တက့ၢ်. ကစၢ်ဧၢ ပကွၢ်ဒီးသးကညီၤဆူနၤဒီးဘါထုကဖၣ်စ့ၢ်ကီး တနံၤအံၤကစၢ်ဖိမုၣ်ခွါသ့ၣ်တဖၣ်လၢအိၣ်ဒီးတၢ်ထီၣ်တၢ်ဆူးတၢ်ဆါမၤတံာ်တာ် ပဒ့မုၣ်ဆၢဂ့ၤဝါ ပဒ့မုၣ်ဖီလီၤအဲၣ် ဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့လၢပှဲၤ ခီဖျိကစၢ်သးဘိယွၤအိၣ်တကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်သ့ၣ်တဖၣ် လၢတနံၤအံၤအိၣ်ဒီးနလိသွ့ယီၤက့ သရၣ်မုၣ်နၤၡ့မိၣ် ဘါထုကဖၣ်လၢသရၣ်မုၣ် ပသရၣ်ဟ့ၣ်သါအမံၤပှၤပိာ်မုၣ် ဘါထုကဖၣ်နလိသွ့ယီၤက့တကးဒံးဘၣ် ပဝဲခွါကိးအီၤကစတံ နကဆိၣ်ဂ့ၤအီၤတဂၤ စီၤဖိဒါမိၢ် ဟ့ၣ်အီၤတၢ်ဂံၢ်တၢ်ဘါ တကးသရၣ်အဲၣ်ဝါ အိၣ်ဒီးနလိသွ့ယီၤက့ တၢ်ဆူးတၢ်ဆါသ့ၣ်တဖၣ်အံၤ ကစၢ်ကမၤဘျါက့ၤ လၢပှၤနစၢ်ဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်သးဘိယွၤဧၢ ပကွၢ်ဒီးသးကညီၤဆူနၤဒီးဘါထုကဖၣ်စ့ၢ်ကီး တနံၤအံၤပအိၣ်ဒီးပဒီပုၢ်ဝဲၢ်တနီၤ လၢအိၣ်လၢပသိးပကျါဒီးဘူၣ်သကိးဘါသကိးတၢ်တနီၤလၢကစၢ်သးဘိယွၤဧၢ ဘၣ်ဒိဘၣ်ထံး ဒီးလီၤဆီပဒိၣ်ဖိခွါ Raphael လၢအဝဲဒၣ်အခီၣ်တခါန့ၣ် ထးဝဲတန့ၢ်ဂ့ၤဒံးဘၣ် နကဆိၣ်ဂ့ၤအီၤ, ဒီးကတဲာ်ကတီၤတၢ်ဆိၣ်ဂ့ၤလၢအဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါ တနံၤအံၤ လီၤဆီဒၣ်တၢ်သူၣ်စၢ်သးဘီၣ်သ့ၣ်တဖၣ်အဂီၢ်စ့ၢ်ကီးလီၤ. ပသ့ၣ်ညါတလါညါသူၣ်စၢ်သးဘီၣ်တနီၤအိၣ်ဒီးတၢ်ဒိးစဲး ဘါထုကဖၣ်လၢအဝဲသ့ၣ်တဖၣ်အဂီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးကဒိးစဲးဘၣ်တၢ်ဂ့ၤဘၣ်မၤစၢၤဘၣ်န့ၣ်တနီၤ တယံာ်လၢၤဘၣ် ကၠိက့ၤထီၣ်လီၤ. ဘါထုကဖၣ်လၢအဝဲသ့ၣ်တဖၣ်အဂီၢ် နကဆိၣ်ဂ့ၤဖိသၣ်သ့ၣ်တဖၣ် လၢကဘၣ်က့ၤမၤလိမၤဒိးကိးဂၤဒဲး ဆိၣ်ဂ့ၤအီၤတကးဒံးဘၣ် ဘါထုကဖၣ်စ့ၢ်ကီး လၢဖိသ့ၣ်တဖၣ်လၢက့ၤလီၤလံာ်စီဆှံကၠိ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ပှၤလၢအဆှၢအဝဲသ့ၣ်တဖၣ်လံာ်စီဆှံကၠိကိးဂၤဒဲး ဆိၣ်ဂ့ၤအဝဲသ့ၣ်ဒ်အမ့ၢ်တၢ်သးခုကစီၣ်တခါအသိးန့ၣ် စးသိး မ့ၢ်ပှၤသ့ၣ်တဖၣ်လၢထံၣ်ဘၣ်အသူအသးအဂ့ၤကတၢၢ်ကိးဂၤဒဲးကသ့ဒီးဆိၣ်ဂ့ၤဘၣ် ပှၤလၢအဆှၢအဝဲသ့ၣ်တဖၣ်လၢလံာ်စီဆှံကၠိကိးဂၤဒဲး တၢ်ဖံးတၢ်မၤသ့ၣ်တဖၣ် ကဘၣ်ဆိၣ်ဂ့ၤဆိၣ်ဝါလၢနၤသပှၢ်ကသ့န့ၢ်အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးနၤဒိၣ်မးလီၤ. နတၢ်အိၣ်ဖှိၣ်တဖုအံၤ ပမ့ၢ်အိၣ်လၢတၢ်အသနၢၣ်ဘၣ်ဆၣ်ပသးခု လၢပမၤသကိးဘၣ်တၢ် ဒီးပှၤကိးဂၤဒဲးလီၤ. ခရံာ်တၢ်အိၣ်ဖှိၣ်လၢဘၣ်ထွဲဒီးပဝဲသ့ၣ်တဖၣ် ပှၤတဂၤဘၣ်တဂၤလၢဘၣ်ထွဲဒီးပှၤကိးဂၤဒဲး ဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. အဘူၣ်ထီၣ်ဘှီၣ်ထီၣ်တၢ်ခုကယာ်ကၠိဖိသ့ၣ်တဖၣ် လၢမၤသကိးတၢ်ဒီးပှၤ နကဆိၣ်ဂ့ၤအီၤ ဒ်န့ၣ်အသိး စးထီၣ်ပအိၣ်ဒီးကီၢ်လၢအဘၣ်ထွဲဒီးပဝဲသ့ၣ်တဖၣ်စ့ၢ်ကီး ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် တနံၤညါအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤညါအံၤလဲၤတၢ်ဒီးပှၤဆိၣ်ဂ့ၤပှၤပၢပၢပှၤ တၢ်လၢပဖံးမၤခဲလၢာ်ကမ့ၢ်လၢကစၢ်လၤကပီၤ တနံၤညါအံၤ ဒီပုၢ်ဝဲၢ်လၢအိၣ်ဒီးတၢ်လဲၤတၢ်က့ၤကိးဂၤဒဲးဆိၣ်ဂ့ၤအီၤ ဒီပုၢ်ဝဲၢ်လၢအိၣ်ဒီး appointment သ့ၣ်တဖၣ် နကဆိၣ်ဂ့ၤအီၤ ဒီပုၢ်ဝဲၢ်လၢအိၣ်ဒီးဒ့ၣ်ကူၣ်ကမၣ်ဂီၤဒီးတၢ်စၢဃာ်ဃံးဃံးသ့ၣ်တဖၣ်အံၤ ကစၢ်ဧၢ, ကတဲာ်ကတီၤတၢ်ဆိၣ်ဂ့ၤဖိပလံၤသ့ၣ်တဖၣ်လၢတၢ်အူတၢ်အီၣ် ဘါထုကဖၣ်လီၤ. ထူၣ်ဖျဲးထီၣ်က့ၤတကးဒံးဘၣ် တနီၤလၢတၢ်ကသူကသံၣ်ကသူကသီဒီးလၢ games တၢ်စၢဃာ်သ့ၣ်တဖၣ် ဘါထုကဖၣ်လီၤ. ကစၢ်ဧၢ, တၢ်တခါအံၤပှၤမၤထူၣ်ဖျဲးန့ၢ်အီၤဒီး မၤတဲာ်န့ၢ်အီၤသ့န့ၣ်မ့ၢ်ဒၣ်ကစၢ်ယွၤလီၤ. ဆိၣ်ဂ့ၤဘၣ်ဖိလံၤသ့ၣ်တဖၣ်ကိးဂၤဒဲး လၢဘၣ်ကွၢ်ဆၢၣ်မဲာ်တၢ်စၢဃာ်အကလုာ်ကလုာ်န့ၣ်တက့ၢ်. အဒိၣ်ကတၢၢ်ခရံာ်တၢ်အိၣ်ဖှိၣ်တဖုအံၤ ကစၢ်သးဘိယွၤဧၢ, နလၤနကပီၤကအိၣ်ဖျါထီၣ် အဒိၣ်ကတၢၢ် တၢ်အိၣ်ဖှိၣ်ဖိကိးဒံနီၢ်ဂၤဒဲး ကမ့ၢ်ပှၤလၢအမၤန့ၢ်ခရံာ်ဒီးကဲထီၣ်ပှၤအုၣ်သးကသ့န့ၢ်အီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပကွၢ်တၢ်သးကညီၤဆူနၤဒီးဘါထုကဖၣ်လၢပဆၣ်ပၢၢ် ပက့ၤထီၣ်က့ၤလီၤတတုၤဘၣ်, ဘၣ်ဆၣ်ကစၢ်သးဝဲ ပသ့ၣ်နီၣ်ဘၣ်တၢ်ထုကဖၣ်တဂၤဒီးတဂၤလၢလီၢ်ကျဲသနၢၣ် ဆိၣ်ဂ့ၤဘၣ်န့ၣ်တက့ၢ်. ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ထွဲဒီးပှၤဘူးဘူးတံၢ်တံၢ်ကိးဒံနီၢ်ဂၤဒဲး လၢကစၢ်သးဘိယွၤတနံၤဘၣ်တနံၤ လၢတၢ်ရ့လိာ်မုာ်လိာ်သး ဒီးအဒိၣ်ကတၢၢ် တနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ် လၢတနံၤညါအံၤ ကဘၣ်ဟ့ၣ်ခီဟ့ၣ်နီၤတၢ် ဒီးတနီၤကစၢ်သးဘိ ကမ့ၢ်ပှၤသ့ၣ်တဖၣ်လၢအိၣ်ဒီး တၢ်ပၢတၢ်ဆှၢသ့ၣ်တဖၣ် ဘါထုကဖၣ်လီၤ. တၢ်သုးကျဲၤတကတီၢ်ဘၣ်တကတီၢ်တခါဘၣ်တခါ ဆိၣ်ဂ့ၤအီၤ ဆိၣ်ဂ့ၤပှၤကလုာ်ပှၤကညီသ့ၣ်တဖၣ် အိၣ်ဒီးတၢ်ဃူတၢ်ဖိး ကစၢ်ဘါထုကဖၣ်လၢကမ့ၢ်ပှၤလၢအမၤန့ၢ်ကစၢ်ယွၤ ဒီးအဒိၣ်ကတၢၢ်တၢ်ပာ်ဒိၣ်နၤလၢတၢ်ကိးမံၤဒဲးကသ့ ပှၤတၢ်သးကညီၤဆူနၤလီၤ. ကစၢ်သးဝဲစံးဘျုးနၤဒိၣ်မး မ့တမ့ၢ်ကစၢ်ဘၣ်ဒီးဘၣ်တသ့ဘၣ် ပဂံၢ်စၢ်ဘါစၢ်ပတလၢတပှဲၤဘၣ် ဘၣ်ဆၣ်နမ့ၢ်တၢ်ခဲလၢာ် လၢပဝဲသ့ၣ်တဖၣ်ပဂီၢ် နမ့ၢ်တၢ်စံးဆၢ အဃိပသးခုလၢပဂၢ်လီၤဘၣ်ပသးလၢကစၢ်အမဲာ်ညါလီၤ. တၢ်တစီတဆှံ တၢ်တတီတလိၤလၢအတြီကစၢ်တၢ်ဆိၣ်ကျဲလၢအိၣ်လၢပဝဲတဂၤဘၣ်တဂၤပူၤ သရူးကွံာ်န့ၢ်ပှၤ ဒီးဘၣ်ကစၢ်ယွၤအသးဒ်လဲၣ် လၢတနံၤအံၤပကဘၣ်အိၣ်မူန့ၣ် ထုးစုနဲၣ်ကျဲပၢပၢပှၤ ဒီးအဒိၣ်ကတၢၢ်လဲၤတၢ်လၢပမဲာ်ညါ ပကကွၢ်နၤဒီးလဲၤသကိးတၢ်ဒ်ကစၢ်တၢ်နဲၣ်ပှၤကျဲအသိးကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, တမ့ၢ်လၢပတၢ်ဂ့ၤတၢ်ဝါအဃိပဃ့ထီၣ်တၢ်ဘၣ်. ကစၢ်အိၣ်ဒီးတၢ်အဲၣ်လီၤလၢစံးပှၤ သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ တနံၤအံၤပတၢ်ထိၣ်စှၤလီၤပသးဒီးကွၢ်တၢ်သးကညီၤဆူနၤ တမ့ၢ်လၢပတၢ်ဂ့ၤတၢ်ဝါနီတခါဘၣ်. ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤ ဘါထုကဖၣ်စံးဘျုးနၤ ဒိးပၢဒိးဆှၢအးလီၤတၢ်ခဲလၢာ်လၢယွၤအလၤကပီၤခီဖျိ ခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပၢ်မူစီဆှံယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢကျဲစ့ၢ်ကီး ဖဲဒၣ်နသးတက့ၢ်. အိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. လၢပကမၤဒ်ပျၢ်အံၤပှၤကမၤ အိၣ်ဒီးပှၤအသိးတက့ၢ်. ဒ်လၢနပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, မ်မုၢ်အိၣ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. ဆူနၤပသးခုချ့ထီၣ်မ့ၢ် လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤဧၢ, နဒိးစၢ်ဧၢ, ပတၢ်မုၢ်လၢ် ပလၢပလ့ပဒိးဘ့ၣ်နၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, အတၢ်ဂံၢ်တၢ်ဘါအံၤ, ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါလၢ အအိၣ်ဒီးတၢ်ဝံတၢ်ယိးဒီးထိၣ်ကဆှၣ်လီၤသးလၢကစၢ်မဲာ်ညါလၢကစၢ်ကမၤဖှံထီၣ်န့ၢ်အီၤကိးဂၤဒဲးအလိၤ, ကစၢ်ကလဲၤတၢ်လၢအမဲာ်ညါဒီးကပိာ်သကိးကစၢ်ခံလၢတနံၤအံၤတၢ်မၤနၢၤဃုာ်တၢ်ဒီးအီၤ, ကစၢ်ဖိမုၣ်ခွါလၢချုးန့ၣ်နံၣ်သးခုသ့ၣ်တဖၣ်ကဘၣ်ဆိၣ်ဂ့ၤ, ဒီးဘၣ်ဘျုးဘၣ်ဆိၣ်လၢနၤအါထီၣ်, ဖိလံၤသ့ၣ်တဖၣ်လၢတနံၤအံၤလိၣ်တၢ်ဂံၢ်တၢ်ဘါ ကစၢ်ကမၤပှဲၤက့ၤအီၤ ဘၣ်ဆူးဘၣ်ဆါ ကစၢ်ကမၤဘျါက့ၤလၢဟံၣ်လၢဃီလၢတၢ်ဆါဟံၣ်ဆါဒၢးခဲလၢာ်ခဲဆ့ ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးတနံၤအံၤကစၢ်ပှၤမုၣ်လၢအိၣ်လၢသရိာ်စိမိပူၤ Zoom န့ၣ် Facebook Live Stream YouTube ကိးဒံနီၢ်ဂၤဒဲးလၢဂၤလီၤသးလၢကစၢ်အမဲာ်ညါ, ကစၢ်ကမၤပှဲၤက့ၤဒူၣ်ဖိထၢဖိလၢဘၣ်ကွၢ်ဆၢၣ်တၢ်လၢမုၢ်လီၤမၢ်သ့ၣ်တဖၣ်, ဒီးဒုးတနံၤအံၤတၢ်လၢဖံးမၤခဲလၢာ်ခဲဆ့ ယွၤအစိကမီၤကပၢပၢပှၤဒီးတၢ်ခဲလၢာ်ကမ့ၢ်လၢယွၤအလၤကပီၤ, တၢ်အိၣ်မူလၢပၢဒံးထံကလ့ၢ်ဒံးမဲာ်သိးမၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. စးဘၣ်မုၢ်နံၤသီတနံၤ Happy New Day to you. Happy New Day to you. Happy New Day to you all. Happy New Day to you. May God bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုး.